ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး, တနံၤညါတိၢ်နီၣ်လီၤတၢ်ဒီး Karen Library လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ်နီၤ ကတဲနီၤသုဘၣ်ဃးလၢတၢ်ဃဲၤပူတယုၢ်မးနီၤ, တၢ်ဃဲၤပူတယုၢ်ခိၣ်တီန့ၣ် ဖိၣ်ဃဲဒီပုၢ်ဝဲၢ်မုၣ်ခံဂၤဒီး ခ့ယုၢ်ဝံနါနီၤ, ဘၣ်ဃးလၢဖိၣ်ဃဲဒီပုၢ်ဝဲၢ်မုၣ်ခံဂၤဒီး ခ့ယုၢ်ဝံနါအံၤ, ပကတဲဝဲဂ့ၢ်ကျိၤတတီၤဘၣ်တတီၤတဆီဘၣ်တဆီမးနီၤ, အဃိန့ၣ် ဘၣ်မနုၤဃိလဲၣ်ဒီပုၢ်ဒီဝဲၢ်, ဘၣ်ဃးလၢတၢ်တဲနီၤ အိၣ်ဒီးစဲးသ့ၣ်တဖၣ်န့ၣ် ပှၤဆှၢထီၣ်န့ၢ်ယၤဒုးတုၤဒံးဘၣ်နီၤ, ပှၤဆှၢန့ၢ်ယၤမ့ၢ်တုၤဒီးကတဲလီၤန့ၢ်သုဘျီဃီလီၤမးနီၤ, အဃိန့ၣ် ပတဲတဲကလီၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲဘျးဖိ ပှၤတၢ်နးတၢ်တဲဝဲလၢပျၢၤတဘျီနီၤ, တဝီဖိအိၣ်ဝဲတဖျၢၣ်နီၤ, တဝီဖိဖျၢၣ်န့ၣ် အိၣ်သူၣ်လီၤသုပှၢ်ယိာ်ပူၤလီၤ တဲဝဲ, တဝီဖိဖျၢၣ်န့ၣ်ပူၤန့ၣ်နီၤ ပှၤဆၢကတီၢ်ဖဲန့ၣ် ပှၤဘၣ်ပျံၤဘၣ်ဖုးတၢ်ဒုးအမျိုးမျိုးလီၤတဲဝဲ, ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ လဲၤလၢသံၣ်လဲၤလၢဃုာ်မ့ၢ်ဂ့ၤနီၤ အိၣ်ဆိးလီၢ်ကျဲမ့ၢ်ဂ့ၤတဲဝဲ, ကဘၣ်ပျံၤဘၣ်ဖုးဒ်လဲၣ်န့ၣ်နီၤ ပှၤနါဒီးအါထီၣ်က့ၤ ဆၢကတီၢ်ဖဲန့ၣ်တဲဝဲ ဘၣ်ပျံၤဘၣ်ဖုးယၤဒီး ဘီသိၣ်တၢ်ကဝဲၤနီၤ တၢ်ဖိတၢ်လံၤလၢအဒူအဒူသ့ၣ်တဖၣ်န့ၣ်မးနီၤ, ခံမံၤမံၤနီၤန့ၣ်နီၤ ဘၣ်ပျံၤဘၣ်ဖုးယၤဒီး ခ့ယုၢ်ဝံနါတဲဝဲ, တၢ်လၢခ့ယုၢ်ဝံနါဒီး ပကတဲစတဲ ဟဲသးဒ်သိး ခ့ယုၢ်ကျိာ်ကျဲန့ၣ်မးနီၤ, နာ်က့န့ၣ် တၢ်လၢခ့ယုၢ်ဝံနါန့ၣ်နီၤ လိၣ်ထီၣ်သးလၢပှၤကညီသ့လီၤနီၤ, နာ်က့န့ၣ် တဝီတဖျၢၣ်ဘၣ်တဖျၢၣ်န့ၣ်နီၤ နကနုာ်ထီၣ်သးလၢဒူပူၤတဝီပူၤန့ၣ် တမ့ၢ်တၢ်ညီဘၣ်တဲဝဲ နာ်က့န့ၣ် တချုးလၢနလဲၤဟးလၢပှၤတဝီလံဘၣ်မးနီၤ နကဘၣ်တဲပီၣ်တၢပီ မ့ၢ်ဝံၤမး နကဘၣ်ဟဲမးနီၤ, သနာ်က့နအိၣ်အိၣ်နလဲၤဒ်န့ၣ်တဲဝဲ ပှၤဒုးအိၣ်နၤလၢတဝီပူၤဘၣ် ပှၤဒုးအိၣ်နၤလၢဘျီၣ်ပူၤ, မ့တမ့ၢ်ဘၣ်န့ၣ်နီၤ ပှၤသူၣ်ထီၣ်န့ၢ်နၤတၢ်လီၢ်လီၤဆီလၢတဝီဃၢၤမးနီၤ, သနာ်က့န့ၣ် တဲဝဲပှၤဒုးနုာ်လီၤလၢတဝီပူၤတဘျီဃီဘၣ်နီၤ, ဘၣ်မနုၤဃိလဲၣ် ဆၢကတီၢ်ဖဲန့ၣ် ပှၤပျံၤပှၤဖုးတၢ်တဲဝဲ နာ်က့ဖဲတဝီဖျၢၣ်န့ၣ်ပူၤန့ၣ်နီၤ အိၣ်ဒီးဖိၣ်ဃဲဒီပုၢ်ဝဲၢ်မုၣ်ခံဂၤနီၤ, ဖိၣ်ဃဲဒီပုၢ်ဝဲၢ်မုၣ်ခံဂၤန့ၣ်နီၤ လုၢ်အီၣ်သးသမူဒ်န့ၣ်လီၤတဲဝဲ, အမိၢ်ပၢ်တ့ၢ်န့ၢ်အီၤဒီးဃဲၤထီးလံာ်တဂၤတဘ့ၣ်နီၤ, အမိၢ်ပၢ်န့ၣ်သံသဒၣ်အီၤလၢ ပကတဲမးနီၤ အဝဲနီၢ်ဆံးခါလံတဲဝဲ, နာ်က့န့ၣ်နီၤ အနီၢ်န့ၣ်လုၢ်ဒိၣ်ထီၣ်အီၤနီၤ, သနာ်က့အနီၢ်ဒုးမၤသးဒိၣ်တုာ်ခိၣ်ပှဲၤထီၣ်ကယီကယီလံနီၤ, သနာ်က့န့ၣ် အနီၢ်တဂၤန့ၣ် ဘၣ်တၢ်ကိးမံၤလၢနီၢ်ဆၢတဲဝဲ အပုၢ်တဂၤန့ၣ်နီၤ ဘၣ်တၢ်ကိးမံၤလၢနီၢ်ခါ နီၢ်ခါတဲဝဲ, နာ်က့တၢ်လၢနီၢ်ဆၢဒီးနီၢ်ခါန့ၣ်နီၤ အါစှၤထီၣ်သးဒုး 5 နံၣ် 6 နံၣ်ညါမးနီၤ, နာ်က့အနီၢ်တဂၤဒုးမ့ၢ်ပှဲၤဖဲ 26 နံၣ်, အဒ့မုၣ်တဂၤဒုးကအိၣ်ဖဲ 20 တၢ်တကွံၢ်တကွီၢ်န့ၣ်နီၤ လိၣ်ဘီဘိထီၣ်လံတဲဝဲ နာ်က့နၤဖဲတဝီဖျၢၣ်တပူၤန့ၣ်နၤ ဘၣ်လၢပှၤမၤဃုာ်မၤသံၣ်ဆၢကတီၢ်မးနီၤ, ဘၣ်လၢပှၤမၤဃုာ်မၤသံၣ်ဆၢကတီၢ်လီၤနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ နၤဖံးအီၣ်ယၤမၤအီၣ်လီၤနီၤ, ပှၤဒူဖိတဝီဖိသ့ၣ်တဖၣ်န့ၣ် အိၣ်ဒီးတၢ်တိစၢၤမၤစၢၤလိာ်သးဂ့ၤမးတဲဝဲ, ဘၣ်ဃးလၢနီၢ်ဆၢဒီးနီၢ်ခါန့ၣ်နီၤ ပှၤတမၤဃုာ်ဝဲသ့ၣ်ဘၣ်နီၤ, ဘၣ်မနုၤဃိလဲၣ် ပှၤကွၢ်ဝဲနီၢ်ပိာ်မုၣ်ပိာ်မၢၤ ပှၤမၢအီၣ်ဝဲသ့ၣ်အါတူၢ်အါယၤယံၣ်ဘၣ်နီၤ ပှၤမ့ၢ်လဲၤမၤစၢၤဝဲသ့ၣ်န့ၣ်နီၤ ကဟဲမၤစၢၤပှၤညီအဂီၢ်ဒုးတဝံၤထီၣ်ထီၣ်ဘၣ် ဘၣ်မနုၤဃိလဲၣ် ဂံၢ်စၢ်ဘါစၢ်, ပှၤဆိကမိၣ်ဆံးဝဲသ့ၣ်နီၤ, ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ တရ့လိာ်ဝဲသ့ၣ်ဒ်သိးပှၤဃၣ်ဃၢၤဘၣ်မးနီၤ, နာ်က့ဒီးအဝဲသ့ၣ်ဒီး တဆိကမိၣ်ဆိကမးနီတမံၤယဲၢ်ဘၣ်, ဒ်သိးအမိၢ်ပၢ်တ့ၢ်န့ၢ်အီၤနီၤ တၢ်ချံတၢ်သၣ်နီၤ ဘုဟုသ့ၣ်တဖၣ်ဒီးဂဲၤအီၣ်ဂဲၤအီဝဲဒ်န့ၣ်လီၤတဲဝဲ မၤဝဲဒ်န့ၣ်လီၤနီၤ, တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မးနီၤ, တၢ်တနံၣ်န့ၣ် တၢ်လၢနီၢ်ဆၢဒီးနီၢ်ခါန့ၣ်နီၤ အဝဲမၤဝဲဃုာ်တဘ့ၣ်န့ၣ် မၤသးဒ်သိးပကတဲမး အဝဲသ့ၣ်ဒီးဒိၣ်တုာ်ခိၣ်ပှဲၤအီၤလံဒီး အမိၢ်ပၢ်တ့ၢ်န့ၢ်အီၤဃုာ်တက့ၢ် တမ့ၢ်လၢလဲၣ်ဘၣ်, ကလဲၤတိၢ်အါထီၣ်ဝဲဃုာ်လၢသီတက့ၢ်နၤ, တၢ်တနံၤတဲထီၣ်ဝဲဒ့မုၣ်လီၤနၤ, ကဲဒ့မုၣ်ဧၢနီၤ အဝဲအံၤဒီးပမုၣ်ကနီၤထီၣ်မူးမူးနီၢ်နီၢ်လံနီၤ, အဝဲအံၤဒီးပကလဲၤမၤအီၣ်ဃုာ်လၢသီတက့ၢ်နီၤ လၢမုၢ်ထီၣ်ကလံၤထံးတခီန့ၣ်, နီၢ်ထံနီၢ်ပာ်စၢၤတၢ်လီၢ်ဖဲတကွဲး ဒ့မုၣ်, တၢ်လီၢ်တီၤန့ၣ်ဂ့ၤမးနီၤ, ဘၣ်ယိၣ်လၢပှၤဒူဖိတဝီဖိကကလဲၤမၤဝဲဒီးနီၤ လၢမိၢ်မိၢ်ပၢ်ပၢ်အိၣ်တ့ၢ်ခါလံနီၤ, စးထီၣ်ဖဲသးနီၢ်ဆံးခါန့ၣ်နီၤ နၤဒုးနကျၢၤဒိၣ်ဒိၣ်ဒံးဘၣ် ဒ့မုၣ်, တၢ်လီၢ်တက့ၢ်န့ၣ်နီၤ တၢ်လီၢ်ဂ့ၤမး, သနာ်က့ဘုဒုးကဖးဂ့ၤယါနၤ, ဆိကမိၣ်သးပကလဲၤကွၢ်ကွၢ်တဘျးဖိဧါ ဒ့မုၣ် တမံၤတမံၤဝဲဒီးကွၢ်လၢနၤယါနီၤ, သနာ်က့ဒီးနမ့ၢ်လဲၤဒီးဒ့မုၣ်ဒုးပိာ်လၢခံလီၤနီၤ, ဒ့မုၣ်ဒုးတၢ်တဲပူတၢ်တဲအါနီၤ ဘၣ်ဃးလၢကတဲနၤဒုးတအိၣ်နီတဘျီဘၣ်, နမ့ၢ်ဝံၤဒုးဝံၤလီၤနီၤဧၢ တဲဝဲနီၤ မိၢ်ဒီးပာ်နၤလီၤ ပၢ်ဒီးပာ်နၤလီၤနီၤ နီၢ်ခါန့ၣ် တုၤလၢတဲဆၢထီၣ်ဝဲအနီၢ်နီၢ်ဆၢဒ်န့ၣ်လီၤန့ၣ်နီၤ နီၢ်ဆၢန့ၣ်တဂ့ၢ်လိာ်အဒ့မုၣ်လီၤယဲၢ်ဘၣ်နီၤ, တၢ်တနံၤန့ၣ် ဒီပုၢ်ဝဲၢ်မုၣ်ခံဂၤန့ၣ် မံဝဲဆိမး တဲဝဲ ဘူးထီၣ်လၢ မုၢ်ဝါထီၣ် 3 နၣ်ရံၣ်တၢ်တကွံၢ်တကွီၢ်န့ၣ်နၤ ဂဲၤထီၣ်ဖီတံၢ်အီၣ်တၢ်လံ ကျီကျါကျီကျါနီၤ, ပှၤကညီလၢညါသ့ၣ်တဖၣ်န့ၣ်နီၤ ဖံးမၤတၢ်ဂဲၤထီၣ်ဂီၤမးတဲဝဲ, ပှၤသးပှၢ်တဲဝဲကလဲၤတၢ်ဂီၤလဲၤဘၣ်တၢ်ခုၣ်ဒ်န့ၣ်မးနီၤ. ခဲန့ၣ်ဘျီန့ၣ် တဲဝဲနီၤ ဖီတ့ၢ်အီၣ်မတၤမံလၢာ်လီၤဒီး အီၣ်မ့ၤအီထံမတၤဝံၤလၢာ် ဒီပုၢ်ဝဲၢ်မုၣ်တဂၤန့ၣ် ဝံၤထီၣ်ဝဲဒီး မဲာ်ဘိၣ်ထံဘိၣ်နီၤ ဒီးကူဒီးဃဲၤထီၣ်လံာ်တဘ့ၣ်တဲဝဲ လဲၤထီၣ်ဝဲလၢတၢ်လီၢ်တက့ၢ်န့ၣ်လီၤနီၤ. တဘိဒီးပှၤခူပှၤကညီတၢ်လီၢ်ကြီဘၣ်တဲဝဲတၢ်တီၤန့ၣ် လဲၤလီၤတဲဝဲ လဲၤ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 နၤ ပှၤမုၢ်ထူၣ်ထီၣ်ယံၤနီၤ ကွၢ်ကၠိတၢ်လီၢ်တက့ၢ်န့ၣ်ဖျါလံနီၤ ဒ့မုၣ်တၢ်လီၢ်တက့ၢ်န့ၣ်လီၤနီၤ. မိၢ်မိၢ်ပၢ်ပၢ်မၢလီၤတ့ၢ်ယၤ အဃိန့ၣ် ပလဲၤမဲာ်တုၤဒီး ပကအိၣ်ဘှံးအိၣ်သါနီၤ ပကအီန့ၢ်ထံအီန့ၢ်နိ တၢ်လီၢ်တက့ၢ်န့ၣ်ဒုး ဘူးဒီးထံဘူးနၤနိလီၤ. ဒီပုၢ်ဝဲၢ်ခံဂၤန့ၣ် အိၣ်ဘှံးအိၣ်သါဝဲတကၠိၢ်ဒီး လဲၤလီၤက့ၤဝဲတုၤဖဲတၢ်လီၢ်တီၤန့ၣ်နီၤ အီဝဲထံအီဝဲနိနီၤ အိၣ်ခုၣ်လီၤကပၢၤကဝီၤလီၤန့ၣ် ဒီပုၢ်ဝဲၢ်ခံဂၤန့ၣ် စးထီၣ်ဖဲးခုးလီၤတဲဝဲ ဖဲးလီၤနၤ နီၢ်ဖဲး ပုၢ်ဖဲး ပုၢ်ဖဲး နီၢ်ဖဲးနၤ နါဖဲး ယါဖဲးနၤ ပှၤလီၤဝဲတက့ၢ်ယံၤနီၤ. ပှၤပိာ်မုၣ်ပိာ်မၢၤလၢညါန့ၣ်နီၤ ခုမး ဂဲၤအီၣ်ဂဲၤအီနၤ တလီၤဆီဒီးပိာ်ခွါယံၤဘၣ်. သနာ်က့တၢ်တဲဝဲအပိၢ်န့ၣ် တၢ်လၢအနီၢ်တဂၤန့ၣ်နီၤ သးလီၤပိာ်ခွါကယီကယီနီၤ ဂ့ၢ်န့ၣ် ဂ့ၢ်ဂ့ၤဘၣ်ဂ့ၤမး တၢ်လၢတၢ်ပိာ်မုၣ်တဂၤန့ၣ်ဝဲ ဖဲးဝဲတဖျၢၣ်လီၤနၤ ပှၤကနၣ်ဝဲတၢ်လီၢ်တဂ့ၤနီၤ. က့ဒ့မုၣ်ဧၢ ပကတ့ထီၣ်ဆိဒဲတဖိတဖျၢၣ်မးနီၤ သနာ်က့တ့ထီၣ်ဒဲဖိမ့ၢ်လီၤဒီး ပကထိလီၤခိၣ်လီၢ်တဝီဒုး မုၢ်ကဟါလီၤတဲဝဲ. ဒီပုၢ်ဝဲၢ်မုၣ်ခံဂၤန့ၣ်နီၤ တ့ထီၣ်ဝဲဒဲဖိတဖျၢၣ်နီၤ ပှၤကညီလၢညါန့ၣ် သူၣ်ထီၣ်ဝဲဒဲခီၣ်ထီမး ဘၣ်မနုၤဃိလဲၣ် ပျံၤဘၣ်ဖုးဘၣ်ဝဲတၢ်ဖိတၢ်လံၤလၢအဒူဒူတဲဝဲ ဖဲပကတဲမး ဖဲဝဲဃုာ်မတၤနီၤ သူၣ်ထီၣ်ဝဲဒဲမတၤဝံၤဘျီန့ၣ်နီၤ ခဲန့ၣ်ဒၣ်ကနၣ်ဒီး က့ၤမ့ၢ်တုၤလၢတဝီဒုးမုၢ်ဟါမူဟါနီၢ်နၤ. ကဲဒ့မုၣ်ဧၢနီၤ ပကမၤကရီလီၤနီၤ အဝဲဒီးပကအီၣ်မ့ၤအီထံဝံၤလီၤဒီး ပကဖျိးလီၤနီၤ ပက့ၤလၢတဝီပူၤဒုး ပတအီၣ်မ့ၤအီထံလၢၤဘၣ်အီၤ. နာ်က့န့ၣ် ပကမံဂီၤဂီၤခဲမုၢ်ဆ့ၣ်မးနီၤ ပကဝံၤထီၣ်ဒီးဟုဘ့ၣ်ဟုသးတပၢၤနီၣ်ဒိလီၤန့ၣ် ပကဲထီၣ်တဝီလီၤ. ဒီပုၢ်ဝဲၢ်မုၣ်ခံဂၤန့ၣ် အီၣ်ဝဲမ့ၤဘိၣ်ထံဘိၣ်မတၤဝံၤလီၤန့ၣ် ထိလီၤခိၣ်ဒီးဟဲက့ၤဝဲလီၤနီၤ. ဟဲက့ၤ ဟဲက့ၤနၤ ဘူးထီၣ် ဘူးထီၣ် ဘူးထီၣ်တဝီဘၢၣ်စၢၤန့ၣ် အိၣ်ဒီးပှၢ်ဖိတဘ့ၣ်ယံၤနီၤ ပှၢ်ဖိတဘ့ၣ်န့ၣ်နီၤ မုၢ်မ့ၢ်ဟါန့ၣ် ပှၤတလ့ၣ်လူၤကြီလၢၤဘၣ်တဲဝဲ. ပှၤလ့ၣ်လူၤကြီဘၣ်မနုၤဃိလဲၣ်န့ၣ် တဝီပူၤန့ၣ်ဒီး ဘၣ်မနုၤဃိလဲၣ် ပှၤလ့ၣ်လူၤလ့ၣ်ထီၣ်မုၢ်နၤတၢ်ခံးနီၤ ပှၤဆိကမိၣ်ကမၣ်နၤလၢပှၤနါသ့ၣ်ဝံၤလီၤမးဒီး အဝဲသ့ၣ်န့ၣ်ဟဲက့ၤလီၤန့ၣ်နီၤ ပှၤမုၢ်ဟါချုးန့ၣ် အဝဲသ့ၣ်နီၤ ဟဲက့ၤတုၤလၢတဝီလီၤ မုၢ်ဟါမူဟါနီၢ်ယံၤ ပှၤဒူဖိတဝီပူၤဒီးထံၣ်ဝဲပှၤဒီပုၢ်ဝဲၢ်ခံဂၤအံၤနီၤ ကိးဘျီဒဲးကိးဘျီဒဲးန့ၣ်နီၤ တမ့ၢ်လၢပကတဲမၤဖံးတၢ်မၤတၢ်လဲၤလၢသံလဲၤလၢဃုာ်မ့ၢ်ဂ့ၤန့ၣ် ဟဲက့ၤန့ၣ်မုၢ်တဘၣ်နီတဘျီဘၣ်နီၤ တၢ်တဘျီညါမုၢ်ဘၣ်နၤ ပှၤတၢ်လၢ တၢ်ဝံတၢ်နါတၢ်တဂ့ၤဝါသ့ၣ်တဖၣ်န့ၣ်နီၤ ဟးထီၣ်လၢမုၢ်နၤခီလီၤမးနီၤ. ခဲန့ၣ်ဘျီန့ၣ်နၤ ဃဲၤဃဲၤဒီးယံၤ တဲဝဲနီၤ တၢ်န့ၣ်တုၤလၢမုၢ်ဆ့ၣ်ဝါလီၤဒီး အဝဲသ့ၣ်န့ၣ်နၤ တပလီၢ်သူၣ်ပလီၢ်သးဘၣ်နီၤ. ဒီပုၢ်ဝဲၢ်ခံဂၤန့ၣ် ဝံထီၣ်ဝဲဒီးတမ့ၢ်ဘိၣ်ထံဘိၣ်န့ၣ်နၤ ထီၣ်တပၢၤနီၣ်ဒိန့ၣ်ဝဲ ထီၣ်ဖဲဃုာ်သီဘ့ၣ်န့ၣ် လၢတဝီလီၢ်ခံန့ၣ်နီၤ ပှၤသံဝဲတဂၤနီၤ ပှၤသံဝဲတဂၤဒုးလီၤဂာ်အသွံၣ်အသွံၣ်တအိၣ်ဘၣ်နၤဧၢတဝဲ လီၤဂာ်ဒ်သိးပကတဲမးတၢ်ဝၣ်အကလၤနီၤ ဒ်သိးတၢ်အီၣ်ဝဲအသွံၣ်လၢာ်လံဝဲ. ခဲန့ၣ်ပှၤဒူဖိတဝီဖိန့ၣ်နီၤ တုၤလၢထံၣ်ထီၣ်ဝဲဒ်န့ၣ်လီၤန့ၣ်နီၤ ဟဲကိးဝဲတဝီသးပှၢ်န့ၣ်နၤ ဟဲတုၤလၢတဝီသးပှၢ်အံၤလီၤလီၤ ဝံတဝီသးပှၢ်နၤ ဝံတဝီသးပှၢ်န့ၣ်ကွၢ်လီၤတၢ်ဒီးဘၣ်လီၤ. တဝီသးပှၢ်ဧၢ နလဲၤကွၢ်ကွၢ်ဒိၣ်မုၢ်ပှၢ်တဂၤတဘျီနီၤ ကၢ်လဲၤခီလဲၣ်မ့ၢ်ဘၣ် တၢ်ကဲထီၣ်သးဒီး တသ့ၣ်ညါသ့ၣ်ခိးဒီးယုၢ်ဘၣ်နၤ သွံၣ်ထံတအိၣ်နၤဧၢ တၢ်သံခါလီၤတူၢ်လီၤဆီသးမး တဝီသးပှၢ်ဧၢ နဒူနတဝီအံၤလၢပူၤကွံာ်တၢ်ကဲထီၣ်သးဒ်အံၤနီတဘျီဘၣ် လဲၤကွၢ်ကွၢ်တဘျီနၤ. တဝီသးပှၢ်န့ၣ် ခီဖျိလၢဘၣ်ကိၢ်ဘၣ်ဂီၤတၢ်ဒူဖိတဝီပူၤအါလၢလီၤန့ၣ်နီၤ ထိၣ်လီၤခိၣ်လဲၤကွၢ်ဝဲန့ၣ် တဝီသးပှၢ်န့ၣ်ဖုးမးဆၢဖုးနီၤ. တၢ်သံတခါအံၤဒုးလီၤတူၢ်လီၤဆီရၤမးနီၤ လူၤကွၢ်ဝဲပှၤကၠိၣ်တကုာ်န့ၣ် ယၢ်ခီ ယၢ်ခီ ယၢ်ခီန့ၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. ခဲန့ၣ်ဘျီန့ၣ်နၤ ပှၤတဝီသးပှၢ်န့ၣ် ကနၣ်ယၢ်ခီ ယၢ်ခီနၤ ပတဝီအံၤမ့ၢ်ပှၤနါခူသူၣ်အိၣ်ဒီးယၤနၤ ပှၤခဲန့ၣ်ကနၣ်ယၢ်ခီ ယၢ်ခီလီၤနၤ. ပှၤဒူဖိတဝီဖိန့ၣ် အိၣ်ဒီးကွၢ်ဝဲ ဖိၣ်ဃဲဒီပုၢ်ဝဲၢ်မုၣ်ခံဂၤန့ၣ်နၤ တမုာ်ဘၣ်အိၣ်တနီၤဒီးနီၤ. ဟဲဝဲလၢတဝီသးပှၢ်အိၣ်န့ၣ်နၤ ပှၤတမ့ၢ်ဘၣ်တဝီသးပှၢ် တၢ်တနၤညါအံၤနီၤ လၢမဟါကတနၤန့ၣ်နီၤ သနာ်က့န့ၣ် တၢ်ကဲထီၣ်သးဒ်အံၤ တချုးလၢ တၢ်မုၢ်ပှၢ်တဂၤသံဒံးဘၣ်န့ၣ်နီၤ တၢ်ဒီပုၢ်ဝဲၢ်မုၣ်ခံဂၤန့ၣ်နီၤ ပှၤလီၤတူၢ်လီၤဆီရၤမး ဟးထီၣ်ဟးလီၤလဲၤတၢ်က့ၤတၢ်န့ၣ်လၢမုၢ်နၤခီလီၤမးနီၤ တမၤမ့ၣ်အူတမၤဖးဆါတဲဝဲ. နာ်က့သ့ၣ်န့ၣ် ပတဝီအံၤဒုး မ့မ့ၢ်ပှၤနါခူသူၣ်မ့ၢ်အိၣ်န့ၣ် တဝီသးပှၢ်ကဘၣ်မ့ၢ်တၢ်ဒီပုၢ်ဝဲၢ်မုၣ်ခံဂၤလီၤနၤ တဝီသးပှၢ်န့ၣ်ဆိကမိၣ်ကွၢ် အဃၣ်ဃၢၤတအိၣ်နီတမံၤဘၣ်. အဝဲဒုးတညီဘၣ် တဝီသးပှၢ်ဧၢနီၤ ကဘၣ်နီၢ်ကံၣ်က့ၤလီၤနီၤ ပှၤဒီပုၢ်ဝဲၢ်မုၣ်ခံဂၤအံၤ လီၤတူၢ်လီၤဆီရၤမး နကွၢ်ဝဲဒ် တရ့ဒီးပှၤခူပှၤကညီတကနၣ်ဃုာ်ပှၤခူပှၤကညီနီၤ အိၣ်ဖဲကစၢ်ကျိၤကစၢ်ကျါနၤ တတဲဒၣ်ဒီးပှၤခူပှၤကညီဘၣ် နကွၢ်ဒ်လီၤတူၢ်လီၤဆီရၤမး အဝဲကဘၣ်နီၢ်ကံၣ်က့ၤလၢချ့လီၤ. မ့ၢ်တနီၢ်ကံၣ်ဘၣ်ဒုးကဘၣ်မၤသံက့ၤလီၤ တဝီသးပှၢ်ဧၢနၤ. အိၣ်တဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီနၤ ပှၤခိးကနၣ်ဆိပာ်စၢၤနၤဧၢ လီၤတူၢ်လီၤဆီဒုးလီၤတူၢ်လီၤဆီဒၣ်ဝဲ သနာ်က့န့ၣ်ဒီး တၢ်ဒီပုၢ်ဝဲၢ်မုၣ်ခံဂၤဒုး တထံၣ်ဒီးတၢ်လီၤတူၢ်လီၤဆီဒိၣ်ဒိၣ်ဒုးအိၣ်နီတမံၤဘၣ်နၤ. ခိးကနၣ်ကွၢ်နီၣ်တတဲတီၤလိာ်ဝဲဧါနၤ. ခဲန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တဝီသးပှၢ်န့ၣ်နၤ မၤတဘၣ်ဘၣ်နီၤ ခဲန့ၣ်တၢ်မုၣ်ပှၢ်န့ၣ် ပှၤကွၢ်ဒီးသံဝဲလီၤတူၢ်လီၤဆီဒီး ပှၤကညီလၢညါန့ၣ် ကွၢ်ဝဲမ့ၢ်လီၤတူၢ်လီၤဆီဒီး ခိးလီၤဝဲတဘျီဃီလီၤ. တစိၤသီယံာ်ဝဲတပာ်ဝဲပကတဲမးနီၤ အဝဲတသီခံသီလီၤယံာ်ဘၣ်နီၤ ခူၣ်က့ၤခူၣ်ဘံခူၣ်ဘၢလီၤက့ၤဝဲတနံၤဃီလီၤန့ၣ်နၤ. မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤတၢ်ဒီပုၢ်ဝဲၢ်မုၣ်ခံဂၤန့ၣ် လဲၤမံဝဲလၢဃုာ်ဒဲန့ၣ်လီၤနီၤ. ပှၤဒီး တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်ဒီး ဆိကမိၣ်သးကလဲၤအိၣ်သကိးတဲဝဲ ကလဲၤအိၣ်သကိးလီၤဒီး ကိးလိာ်သးခံဂၤသၢဂၤ တဝီခိၣ်တဝီနၢ်နီၤ ဒီးပှၤဒူဖိတဝီသ့ၣ်တဖၣ်န့ၣ် လဲၤတုၤဝဲလၢတၢ်ဒီပုၢ်ဝဲၢ်မုၣ်ခံဂၤဟံၣ်လီၤန့ၣ် တဲဝဲတထံၣ်ဘၣ်နီၤ တၢ်အိၣ်မၤဘှ့ၣ်ယုၢ်နီၤ ကိးပသူကၠိထီၣ်ဝဲန့ၣ်ဒီးဟံၣ်ခီၣ်ထီပၠးနၤ. တဝီသးပှၢ်န့ၣ်ကိးထီၣ်ဝဲနၤ ဧၢ ဖိဒိၣ် ဧၢ ဖိဒိၣ် ဖိဒိၣ်မုၣ် အိၣ်ဝဲဒၣ် တံၤတဲ တၢ်အိၣ်မၤဘှ့ၣ်ယုၢ် တဲဝဲ တၢ်တမံၤမးသီၣ်ဘၣ်နၤ. တဝီသးပှၢ်န့ၣ် မၤတၢ်လီၤတူၢ်လီၤဆီဘၣ်လံနၤ. တဝီသးပှၢ်န့ၣ် စဲးကိးဝဲဒ်န့ၣ်ခံဝီသၢဝီလီၤန့ၣ်နီၤ တနၢ်ဟူဒီးတၢ်ကိးဆၢလီၤန့ၣ် တဝီသးပှၢ်တဲထီၣ်ကဲ အဝဲဒီးပက့ၤလၢပကစၢ်ဟံၣ်ကစၢ်ဃီလီၤမးနီၤ ခိးကွၢ်ကွၢ်ဒ်နၤ လီၤတူၢ်ဒုလီၤတူၢ်လီၤဆီဘၣ်ယၤယဲ သနာ်က့ဒီးခိးကွၢ်ကွၢ်နီၤ တထံၣ်လၢမဲာ်တထံၣ်လၢနါဘၣ်ယဲဒီး တတဲတကြီဒီးတဘူးဒီးယဲမးနီၤ အမိၢ်အပၢ်လၢညါအိၣ်ခါဒီးမၤစၢၤဘၣ်ပဒူဖိတဝီဝဲယဲ မ့ၢ်ပှၤကညီလၢအသူၣ်က့ၤသးဝါလီၤ ခိးကွၢ်ကွၢ်တဘျီဖိနၤ. တဝီသးပှၢ်န့ၣ် တဲနၢ်ပၢၢ်က့ၤပှၤဒူဖိတဝီဝဲဒ်န့ၣ်လီၤန့ၣ်နီၤ တဂၤလၢကစၢ်ဟံၣ်ကစၢ်ဃီဒီးတီၤပြၢသးလီၤတဲဝဲ ပကတဲလီၤလၢတၢ်ဒီပုၢ်ဝဲၢ်မုၣ်ခံဂၤန့ၣ်နီၤ တၢ်ဒီပုၢ်ဝဲၢ်မုၣ်ခံဂၤန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ မံဝဲဃုာ်လီၤတဲဝဲ တသီဘၣ်တသီ ဖီအီၣ်တံၤအီၣ်အိၣ်လိာ်ဃီၤဖဲလီၤတဲဝဲ နာ်က့န့ၣ်နီၤ ဘၣ်တနံၤနီၤ ဘၣ်တနံၤန့ၣ် တဲဝဲဒၣ်ပှၤတဝီဖိန့ၣ် လီၤမၢ်ဝဲခံဂၤနီၤ ပှၤဒူဖိတဝီဖိလီၤမၢ်ဝဲခံဂၤန့ၣ်နၤ ပှၤလီၤမၢ်ဒ်လဲၣ်ခီလဲၣ်တဲတဘၣ်အီၤတဲဝဲ အလီၤမၢ်န့ၣ်နီၤ ပှၤထံၣ်ဝဲလၢတၢ်ကတီၢ်ထံးန့ၣ် တၢ်သွံၣ်လီၤတချၢးတဲဝဲ တၢ်သွံၣ်လီၤတချၢးဒုးလီၤမၢ်အါယါနၤဧၢ တမ့ၢ်လီၤတစဲးတမှဲၤဘၣ်တဲဝဲ ပှၤတလီၤဆီဒီးထံချၢးယံၢ်ဘၣ်တဲဝဲ ပှၤတဂၤလဲၤလၢဃုာ်န့ၣ်တဲဝဲ အဝဲလဲၤလၢဃုာ်န့ၣ်နီၤ ကွၢ်ဝဲန့ၣ်ဒီး မၤသးမုာ်မုာ်ဝါထီၣ်လံနီၤ ပှၤတၢ်မၤသးကလံၤတဲာ်ထီၣ်တၢ်နၤ နၢဆံကယီကယီနီၤ ပှၤသွံၣ်ဂၤန့ၣ်ဘၣ်နီၤ ကိၢ်ကိၢ်လၢၤလၢၤလီၤ တဲတဘၣ်အီၤနၤ လဲၤဝဲလီၤန့ၣ်နီၤ ပှၤတၢ်နၢဆံလီၤန့ၣ် လူၤကွၢ်ဝဲဒ်လူၤကွၢ်ဝဲဒၣ်န့ၣ် ဝဲကွၢ်လီၤဖုးမးဆၢဖုးနၤ အံၤဟ့နၤ တၢ်ဒုးသွံၣ်ခဲလဲၣ်နၤ ပှၤကၠိလၢပှၤဒူဖိတဝီတဝီပူၤန့ၣ်နၤ ပှၤတဝီသးပှၢ်ဧၢ, သးဖိခွါဒီးသးမါဒုးလီၤမၢ်လံနၤ, အိၣ်ဝဲနၢ်ဟူထီၣ်ပှၤတဂၤန့ၣ်တဲဝဲ, ထံၣ်ပၠးဒီးတၢ်သွံၣ်ဒီးနၢ်ဟူထီၣ်ပှၤကိးသူယၤလၢတဝီပူၤန့ၣ်နၤ, ပှၤဝဲတမၤလၢဃုာ်မၤလၢသံလၢၤဘၣ်နၤဧၢတဲဝဲ, အဝဲထိလီၤခိၣ်လီၤန့ၣ် ဟဲက့ၤစံၣ်ဝဲလၢတဝီပူၤန့ၣ်လီၤ. ဟဲက့ၤစံၣ်ဝဲတအူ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 နၤဝဲ, ဒီးဘျီဒၣ်အံၤ နဖိဒီးနဖိခွါဒီးနမါလီၤမၢ်အီၤ, လီၤမၢ်, သးတထံၣ်လၢၤဘၣ်နၤဧၢ, မံနီၢ်သးလဲၤဖဲလဲၣ် သးဃုလဲၤလိာ်နၤ, ပှၤတဝီသးပှၢ်ကွၢ်ကိၢ်ကွၢ်နၢ်တၢ်ကိၢ်ထီၣ်ဒီးလံနၤဧၢ, ပှၤတၢ်အံၤဒုးသံဒီးလံဧါသိနၤ, သံဧါသံဧါ တဲတဘၣ်ဝဲ တဝီသးပှၢ်ဧၢ, လၢတၢ်ကတီၢ်ထံးန့ၣ်နၤ သးထံၣ်ဝဲသးထံၣ်ဝဲတၢ်သွံၣ်တချၢတဲဝဲ, လီၤဝဲဖဲန့ၣ်တစးဘၣ်နၤ တဝီသးပှၢ်ဧၢ, လဲၤကွၢ်ကွၢ်တဘျီတဲဝဲ, ကမ့ၢ်ဧါဒီး မ့ၢ်ဝဲ အ့ ခွံတလၢ်နၤ ဘၣ်ကျီသးဖိဒီးသးမါသွံၣ်ဧါ တဲတဘၣ်ဘၣ်, တဲတဘၣ်ဝဲ ဒီပုၢ်ပှၢ်ဧၢ လဲၤကွၢ်ကွၢ်တဘျီနၤတဲဝဲ, ပှၤကိးထီၣ်သးပုလုပၢလၢပုလုပၢလၢနၤဧၢ, တဘျီန့ၣ်ဒုး ပှၤဒူဖိတဝီဖိသ့ၣ်တဖၣ်န့ၣ် တမၤလၢဃုာ်မၤလၢသံကိးဂၤဒဲးလၢၤဘၣ်နၤတဲဝဲ, ပှၤဟိထီၣ်တဝီသးပှၢ်ခံန့ၣ်နီၤ ထံၣ်ယံၤနီၤ တၢ်သွံၣ်တချၢန့ၣ်နီၤ ပှၤလဲၤဝဲဘူးထီၣ်ဘူးထီၣ်ဘူးထီၣ်နၤ, ပှၤတဂၤလဲၤဒုးနဲၣ်ဝဲန့ၣ် ကဲဃဲနီၤ တၢ်တွံၢ်တၢ်ကျိတဘိ တဲဝဲလၢကွၢ်လၢ်ပူၤတဖၣ်န့ၣ်နၤ ပှၤတဝီသးပှၢ်န့ၣ် ပိာ်ထီၣ်ဝဲကယီကယီဝ့ၢ်ဖုးဘၣ်ဆၢဖုးနၤ ဝ့ၢ်မ့ၢ်ဘီသိၣ်ခ့ယုၢ်ဧါ, မ့ၢ်ဘီသိၣ်ခ့ယုၢ်ခီၣ်လီၢ်ဧါနီၤ, မ့ၢ်ကျးလါခီၣ်လီၢ်ဧါနၤ, မ့ၢ်ဘီသိၣ်သူခီၣ်လီၢ်ဧါ တဲဘၣ်အီၤနၤ, ပှၤဖိသ့ၣ်လံၤသ့ၣ်ဧၢ ပှၤတဝီအံၤ တၢ်တဂ့ၤတဝါဝဲနုာ်လီၤလံနီၤ, အဝဲဒုးလိၤတဘူၣ်ဘၣ် ဒီပုၢ်ပှၢ်ဧၢ ကဘၣ်မ့ၢ်နဖိခွါဒီးနမါလီၤနီၤ, တမ့ၢ်တၢ်ဂုၤတၢ်ဂၤနီတမံၤဘၣ်. အဝဲနကွၢ်ဒ်နီၤ နထိၣ်ကွၢ်ဒ်နီၤ တၢ်ခီၣ်လီၢ်ခဲဒီး ပခီၣ်လီၢ်န့ၣ် ဒိၣ်ဆံးတဆံးဘၣ်အဝဲ, ကလီၤလိၤပလွံၢ်ဂၤယဲၢ်ဂၤဘၣ်န့ၣ် ပမၤတနၢၤဘၣ်နီၤ, အဝဲကအိၣ်ဝဲဒုဝဲဒုလဲၣ် တဲတဘၣ်ဘၣ်နီၤ ခီၣ်လီၢ်ဒုးဘံဘူကၠီၤဃာ်သးပာ်လီၤနီၤ. ကဲ ပှၤကညီလၢအိၣ်ဒီးဃဲၤအိၣ်ဒီးဘီအိၣ်ဒီးပျၢ်သ့ၣ်တဖၣ်န့ၣ် ကတီၤထီၣ်သးနီၤ ပတဝီဝံၤဒုး ပကဘၣ်ကတီၤထီၣ်သးလီၤဝဲ အိၣ်ဘှံးအိၣ်ဘှီၣ်ဆိနီၤ အိၣ်ကတဲာ်ကတီၤဆိပာ်စၢၤသးဒီး ဘၣ်ဃးလၢဃုာ်လၢသံၣ်န့ၣ် လဲၤတဂ့ၤ. တဝီသးပှၢ်န့ၣ် ဟဲက့ၤတုၤလၢဟံၣ်န့ၣ် အိၣ်ဖှိၣ်ရိဖှိၣ်ဝဲနီၤ တဂၤဟံၣ်တဖျၢၣ်န့ၣ် ကၠီၤထီၣ်ဒီးဘီ ကၠီၤထီၣ်ဃဲၤ ကၠီၤထီၣ်ဒီးကွၢ်တဲဝဲ အိၣ်ခိးကွၢ်ဝဲတၢ်လီၤတူၢ်လီၤဆီလီၤနီၤ အဝဲပှၤလီၤမၢ်ပှၤသံနီၤ တၢ်လီၤတူၢ်လီၤဆီ အိၣ်ထီၣ်ယၤန့ၣ် ခဲန့ၣ် ပှၤဒူဖိတဝီဖိဒီးတဝီသးပှၢ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နၤ ဆိကမိၣ်ကမၣ်ပၠးဒီး နီၢ်ဆၢဒီးနီၢ်ခၣ်ခံဂၤန့ၣ်နီၤ တထံၣ်ပၢၢ်ထီၣ်လၢၤဘၣ်နၤ ပှၤဒီပုၢ်ဝဲၢ်ခံဂၤအံၤဒုး မ့ၢ်ကဲကီခ့ယုၢ်ဝံနါ ဘီသိၣ်ဝံနါ တဲတဘၣ်ဘၣ်နၤ. ပှၢ်တဝီသးပှၢ်ဒုးဆိကမိၣ်ထီၣ်ဝဲ, ဆၢကတီၢ်ဖဲဒုး တဝီသးပှၢ်န့ၣ် ဟ့ၣ်လီၤဝဲတၢ်ဆၢကတီၢ်လံနီၤ, တၢ်ခွဲးတၢ်ယာ်လၢပှၤဒူဖိတဝီဝီကၠူပူၤလံ. ပှၤဒီပုၢ်ဝဲၢ်မုၣ်ခံဂၤအံၤနီၤ မ့ၢ်ထံၣ်အီၤန့ၣ်နီၤ ဘၣ်သံက့ၤတဘျီဃီနီၤ, ပှၤတၢ်လီၤတူၢ်လီၤဆီဘၣ်တဝီသးပှၢ်ညါလီၤဒီး ပှၤဒူဖိတဝီသ့ၣ်တဖၣ်န့ၣ်နီၤ တဘူးတယံာ်လဲၤအိၣ်ခိးတၢ်လၢသ့ၣ်ခံအိၣ်တနီၤတဲဝဲ, ဖဲတၢ်ကတီၢ်ထံးဘံၣ်ဘၢဘၢန့ၣ် အိၣ်ခူသူၣ်ဝဲတနီၤ အိၣ်ခိးမၤသံဝဲတၢ်ဒီပုၢ်ဝဲၢ်မုၣ်ခံဂၤန့ၣ်လီၤ. တၢ်ဒီပုၢ်ဝဲၢ်မုၣ်ခံဂၤဒုးတကျၢၤဘၣ်နၤတဲဝဲ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ် တၢ်ဒီပုၢ်ဝဲၢ်မုၣ်ခံဂၤန့ၣ်နီၤ ပှၤလဲၤဘံတ့ၢ်ဝဲလၢဃုာ်ဒဲန့ၣ် တသီခံသီလီၤယဲတဲဝဲ. ဟုဘ့ၣ်ဟုသးလၢာ်ထီၣ်လီၤန့ၣ်နီၤ ပှၤနီၢ်န့ၣ်တဲထီၣ်ဝဲယနၤကဲဒ့မုၣ်ဧၢနီၤ အဝဲဃုာ်လီၢ်တက့ဒုးပျီထီၣ်န့ၣ်နၤနီၤတဲ ကွၢ်ဒီးတၢ်အီၣ်တၢ်အီဒီးဟုသးဒုးလၢာ်လံနီၤ. ပက့ၤလီၤဟံးန့ၢ်ဟုဘ့ၣ်ဟုသးဒီးဟုချံမတၤ ပကဲထီၣ်အိၣ်လူၤအိၣ်ဃီၤလိာ်ဖဲလီၤနီၤတဲ. ဘၣ်မနုၤဃိလဲၣ်န့ၣ် ခါဆူညါဒုးဒူတဝီဒုး တၢ်လီၢ်မ့ၢ်ကတ့ထီၣ်ဒီး ပှၤခူပှၤကညီမ့ၢ်အါထီၣ်ဒီး ပအိၣ်ဆိးမ့ၢ်တသ့ဝဲ ပှၤဒူဖိတဝီအိၣ်ဒီးရ့ ပှၤတမုာ်ဒီးယဲၢ်ဘၣ်နီၤ အဝဲပကဲထီၣ်အိၣ်လူၤဖဲလီၤ နဆိကမိၣ်ယၤလဲၣ်နၤ. သးဆိကမိၣ်န့ၣ်ဒ်န့ၣ် ယနၤနီၢ်ဧၢတဲဝဲ ဒီးတဲထီၣ်သးဘၣ်နၢ်ဘၣ်နၢ်န့ၣ် ဒီပုၢ်ဝဲၢ်မုၣ်ခံဂၤန့ၣ် ထိလီၤခိၣ်ဟဲက့ၤလၢတဝီပူၤန့ၣ်တဲဝဲ. ဟဲက့ၤလီၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ ပှၤဘၣ်ဒီး တၢ်လၢပှၤကညီမ့ၢ်ဘၣ်ဒီး တၢ်ထံးတၢ်တီကစၢ်ကွၢ်ယၤ တဲတဘၣ်ဘၣ်နီၤ. ပှၤဟဲက့ၤဝဲတဘူးတယံာ်ဖဲတဝီကတီၢ်ထံးန့ၣ်နီၤ ပှၤတဂၤန့ၣ် ကွံာ်ဆဲးဝဲဒၣ်အနီၢ်နီၢ်ဆၢန့ၣ်ဒီးဘီန့ၣ်တဲဝဲ. အနီၢ်န့ၣ်ဟဲက့ၤဝဲလၢတၢ်မဲာ်ညါန့ၣ် ကွံာ်ဝဲဒီးဘီန့ၣ် စွံ ပှၤဘီတဘ့ၣ်လီၤဂာ်တၢ်တီၢ်ဖျိးနီၤ တၢ်တီၢ်ဖျိးလီၤလီၤ တဲဝဲဒၣ်ဖဲနီၢ်ဆၢအမဲာ်ညါန့ၣ် ကၠီကျါနီၤ. ဝံၣ်ကွၢ်ဃီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ကွံာ်ဝဲဘီခးဝဲတပျၢ်န့ၣ် တၢ်တတုၤဝဲသ့ၣ်အိၣ်ဘၣ်နၤ. ဘၣ်ဒီးတၢ်ဂ့ၤတၢ်ဝါဒီသဒၢဝဲသ့ၣ်ယါတဲဘၣ်နၤ. စံၣ်တဂ့ၤ စံၣ်တဂ့ၤ တဝီသးပှၢ်အိၣ်လီၢ်ခံန့ၣ် လူလူလူ ဖီၣ်န့ၢ် ဖီၣ်န့ၢ် ဖီၣ်န့ၢ်နၤ. ပှၤဒီပုၢ်ဝဲၢ်မုၣ်ခံဂၤန့ၣ် ထံၣ်ယၤတၢ်တဘၣ်ဘၣ်နီၤ သ့ၣ်ညါဝဲလံ အဝဲဒုးပှၤကမၤသံပှၤလီၤနီၤ. ပှၤဒူဖိတဝီဖိသ့ၣ်တဖၣ်စးထီၣ်ဝဲ ပမိၢ်ပပၢ်တအိၣ်တဝၤန့ၣ် ဘၣ်ကွၢ်ဆၢၣ်မဲာ်တၢ်န့ၣ်တဘျီဘၣ်တဘျီတဆီဘၣ်တဆီလံနီၤ အဝဲတဘျီညါဒုးကမၤသံပှၤဒုးလီၤတံၢ်လံ. ဒ့မုၣ်ဧၢ ခးချံထီၣ်ဘၣ်ဘၣ်န့ၣ် စံၣ်လီၤနီၤ. ပှၤဒီပုၢ်ဝဲၢ်မုၣ်ခံဂၤန့ၣ် စံၣ်လီၤတဲဝဲ. စံၣ်လီၤနီၤ ပှၤက့ၤထီၣ်စံၣ်ဝဲလၢအဃုာ်သီတဘ့ၣ်န့ၣ်တဲဝဲ စံၣ်လီၤ စံၣ်တစံၣ် စံၣ်တစံၣ်နီၤ ပှၤဒူဖိတဝီဖိသ့ၣ်တဖၣ်လူလီၤ အုဟါ အုဟါ တရီ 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 တရီနီၤ. ပှၤနါ ပှၤနါ ပှၤနါနီၤ မ့ၢ်ခ့ယုၢ်ဝံခ့ယုၢ်နါ တဲဘၣ်ဝဲလူ လူ လူနီၤ. ပှၤဝဲနီၢ်ပိာ်ခွါလူယလီၤနီၤ ပှၤဘၣ်ဃးလၢနီၢ်ဆၢတဂၤန့ၣ်နၤ သးလီၤပိာ်ခွါကယီယီ စံၣ်ချ့မးနီၤ ဂ့ၢ်ဂ့ၢ်ဒီးဂ့ၤယ့ၢ်တဲဝဲ. စံၣ်လီၤတဲဝဲ စံၣ် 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 အဒ့မုၣ်န့ၣ် အိၣ်ခိးယ့ၣ်နီၢ်ဧၢ အိၣ်ခိးယ့ၣ်ဒ့မုၣ်ဧၢ မၤခီမ့ၢ်ချ့နီၢ်တဲ ပှၤမ့ၢ်ချုးဝဲဒုးပှၤကမၤသံပှၤနၤ. စံၣ်လီၤနီၤ စံၣ် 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 နီၤ ပှၤမ့ၢ်ဘၣ်တဲလၢဖုၣ်န့ၣ်နီၤ ဒီးမုၢ်လီၤယၢၤဘီဘီဘီဂၤညါန့ၣ်နီၤ စံၣ်ဝဲလၢသံဒိၣ်ပှၢ်ဒိၣ်ပူၤနီၤ ကျဲတဘၣ်လိာ်သးဒီးအဃုာ်သီတဘ့ၣ်န့ၣ်လၢၤဘၣ်တဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤဒူဖိတဝီဖိသ့ၣ်တဖၣ်လူၤဝဲသ့ၣ်တချုးဒီးယ့ၢ်ဘၣ်နီၤ ခဲန့ၣ်လီၤ မၤစၢၤလိာ်လီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ တနၢ်ဟူလၢအကလုၢ် နၢ်ဟူလၢကိးပသူတၢ် တနၢ်ဟူလၢလူၤတၢ်ကိးပသူကိးပတီၤလီၤဘၣ်တဲဝဲ. ခဲန့ၣ်ဘျီန့ၣ်နၤ အနီၢ်န့ၣ်ကွၢ်ဃီၤလီၢ်ခံန့ၣ် တထံၣ်အဒ့မုၣ်လၢအုးဒီး ကိးကၠိဒီးဒ့မုၣ်ဒီးကိးကၠိဝဲတဘူးယ့ၢ်ဘၣ်နီၤ. ဘၣ်ယိၣ်လၢပှၤဒူဖိတဝီဖိမ့ၢ်သ့ၣ်ညါဒီး ခဲကိးဒီးကလူၤထွဲဘၣ်ပိာ်အခံနီၤနၤ ခိးဝဲဒ့မုၣ်သ့ၣ်ခီၣ်ထံးန့ၣ်နၤ ကၠီဝဲဒီးဃဲၤထီၣ်လံတဘ့ၣ်နၤဧၢ အိၣ်ခိး အိၣ်ခိးနၤ ပှၤကၠိဝဲဒ့မုၣ်န့ၣ် ပၢၢ်ထီၣ်ယ့ၢ်လီၤနီၤ အုနီၤ အုနီၤ အု ဒ့မုၣ် လၢသ့ၣ်ခီၣ်ထံးအံၤနၤနီၤတဲ အိၣ်ခိးခဲန့ၣ် လီၤဘှံးလၢာ်လံနီၤဧၢ ကသါတဘၣ်လၢၤဘၣ်နၤ ပှၤနီၤအိၣ်ခိးနၤဖဲလီၤတဲဝဲ. ခဲန့ၣ် အနီၢ်န့ၣ် အိၣ်ခိးဝဲအီၤဖဲန့ၣ်နီၤ အိၣ်ခိးလီၤဒ့မုၣ်တကၠိလဲၤတုၤဒီး ဆ့ၣ်နီၤအိၣ်ဘှံးအိၣ်သါနၤ ပှၤကသါတပှၢ်တၢၢ်န့ၣ် ပျံၤလ့ၣ်မဲာ်ကျိဒီးမးယ့ၢ်လီၤနၤ ဘၣ်ဒီးမ့ၢ်စံၣ်နီၣ်တကုာ်ဒီးဒုးဒ့နၤတဲဝဲ. အိၣ်ဘှံး အိၣ်ဘှံးနီၤ ခီဖျိလၢဖံးတၢ်မၤတၢ်ဃုာ်ပူၤသံၣ်ပူၤနီၤ ဒီပုၢ်ဝဲၢ်မုၣ်ခံဂၤန့ၣ် ဆိကမိၣ်သးလၢကဟဲက့ၤတုၤကဖီတံၤအီၤနီၤ ကအီၣ်ကအီတၢ်မူးမူးနီၢ်နီၢ်နီၤ မ့ၢ်ဘၣ်တဲလၢဖုၣ်န့ၣ် တဲဝဲ တအီၣ်ဘၣ်တအီဝဲဒၣ်ဘၣ်နၤ က့ၤလၢဃုာ်သီတက့ၤတဘူၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ် ပှၤဒူဖိတဝီဖိန့ၣ် လဲၤအိၣ်ခိးဘၣ်စၢၤတၢ်ဖဲအဃုာ်သီန့ၣ်မ့ၢ်နီၤ အိၣ်ခိးဝဲလီၤ တဲဝဲ အဝဲအံၤဒုးကွၢ်ဖဲခိၣ်ကတိၤနါကနၢလီၤဒ့မုၣ်ဧၢနီၤ အဝဲက့ၤလၢတဝီတက့ၤတဘူၣ်လၢၤဘၣ် က့ၤမ့ၢ်က့ၤဒုးပှၤကမၤသံပှၤလီၤနီၤ တဘျီဘၣ်တဘျီလံ သနာ်က့န့ၣ် ပှၤကွၢ်ဝဲတၢ်လီၤတူၢ်လီၤဆီကဘၣ်ကဲထီၣ်သးဖဲဒူပူၤတဝီပူၤမံၤမံၤမ့ၢ်နီၤ. ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ ဒီပုၢ်ဝဲၢ်မုၣ်ခံဂၤန့ၣ်နီၤ ထိၣ်လီၤခိၣ်လၢမုၢ်ထီၣ်တပၤန့ၣ်နီၤ လဲၤဝဲန့ၣ်လီၤ. လဲၤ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 ကွၢ် ဖဲခိၣ်ကတိၤနါကနၢလီၤနီၤ ထီၣ်တလူၢ် လီၤတကွၢ် လီၤတကွၢ်ထီၣ်တလူၢ်နီၤ ကွၢ်ကၠိဝဲလၢအယံၤန့ၣ်နီၤ ထံၣ်ဝဲလၢကစၢၢ်ခိၣ်တဝီတဖျၢၣ်နၤ ကစၢၢ်ခိၣ်တဝီလၢန့ၣ်နီၤ ဃုာ်တဘ့ၣ်ဘ့ၣ်န့ၣ်နၤ ပှၤကွၢ်မးတဘ့ၣ်တဘ့ၣ်တဘ့ၣ်နၤ ဟံၣ်ဒီးဃုာ်သ့ၣ်တဖၣ်န့ၣ် ဘူးသးလီၤတဲဝဲ. ဟံၣ်ကအိၣ်ဖဲဖျၢၣ် 10 ဘျဲၣ်ဘျဲၣ်လီၤနီၤ. ပာ်လၢတဝီဒိၣ်ထီၣ်ကယီကယီလံ. ဆၢကတီၢ်ဖဲန့ၣ် မ့ၢ်တဲန့ၣ် ပှၤခူပှၤကညီဒီးတအိၣ်အါဒီးယဲၢ်ဘၣ်မး ပှၤတဝီဖျၢၣ်လဲၤဝီလီၤကဘူးအါဒီး ဒ့မုၣ်ဧၢနီၤ, အဝဲအံၤဒီးကလဲၤဃ့ကွၢ်တၢ်သးကညီၤလံနီၤ, ကဘၣ်တဲလီၤသးကညီၤလိာ်သးလီၤ ဒ့မုၣ်. အဝဲဒုးတအီၣ်ဘၣ်တအီဘၣ်လၢသံၣ်ပူၤပှၢ်ပူၤဒုး အိၣ်မူကန့ၢ်က့ၤပှဲၤနံၤပှဲၤသီလဲၣ်ဒုးတဲတဘၣ်ဘၣ်နီၤ, လီၤဘှံးဒီးလီၤဘှံးဒိၣ်ဒိၣ်လီၤနီၤ. အဝဲသ့ၣ်န့ၣ် ခီဖျိလၢဂံၢ်ဘါတအိၣ်ယဲၢ်လၢၤဘၣ် လီၤဘှံးလီၤတီၤန့ၣ်နီၤ လဲၤထီၣ်တုၤဖဲပကတဲမးတဝီဃၢၤန့ၣ်နီၤ, အဒ့မုၣ်ဂၤန့ၣ် လီၤဃံၤဒီးသးပ့ၤနီၣ်သးန့ၣ်လီၤ. အဒ့မုၣ်တဂၤလီၤဃံၤသးပ့ၤနီၣ်သးလီၤန့ၣ် အနီၢ်န့ၣ်ကိးဝဲန့ၣ် ဒ့မုၣ် ဒ့မုၣ်နၤ, ဝဲသံဒံးဘၣ်နၤဒ့မုၣ်. ကွၢ်လီၤဒ့မုၣ်န့ၣ် ဒ့မုၣ်တသံဘၣ် ကသးကိးနံၤကိးနံၤနီၤ, ဖါတံၢ်တဂၤန့ၣ် အိၣ်လၢဃုာ်ဒဲန့ၣ်တဲဝဲ ဒီးမုၢ်လီၤယၢၤပၠးဘီဘီဘီန့ၣ်နီၤ, နၢ်ဟူလၢတၢ်ကိးပသူသီနီၤ, အဝဲကၠီထီၣ်ဝဲဒီးအချံၣ်တဘ့ၣ်နၤဧၢတဲဝဲ. ကၠီထီၣ်ဝဲဒီးအချံၣ်တဘ့ၣ်န့ၣ်နၤ, ပှၤဝံထီၣ်ဝဲဒီးအချံၣ်န့ၣ်နီၤ, ထိးလီၤခိၣ်လၢတၢ်ကလုၢ်သီၣ်န့ၣ်တဲဝဲ. ဖ့ထီၣ်ဝဲဒီးအချံၣ်ဘိန့ၣ်နီၤ, ဟဲဝဲဘူးထီၣ်ဘူးထီၣ်ဘူးထီၣ်ဝဲန့ၣ် ထံၣ်ဝဲလၢတၢ်ပိာ်မုၣ်ခံဂၤနီၤ. အနီၢ်တဂၤန့ၣ် ဟီၣ်သံယၢၤဂီၤ တဲဝဲနီၤ, ကွၢ်လီၤဝဲဒီးဒ့မုၣ်န့ၣ်နီၤ, အ့ၣ်နၤ ပှၤမိၤဆိဒီးယၤ တဲဘၣ်ဝဲနၤ ဖါတံၢ်တဂၤတဲဝဲ. ခဲန့ၣ်ဖါတံၢ်ဂၤန့ၣ် ကွၢ် အဝဲဒုးတမ့ၢ်တၢ်တဂ့ၤတဝါဒုးတမ့ၢ်ဘၣ်နၤ, ကဘၣ်မ့ၢ်ပှၤဂ့ၤပှၤဝါလီၤနီၤ, မ့ၢ်တၢ်ကဲထီၣ်သးဝဲသ့ၣ်တမံၤမံၤဧါဒီး လီၤတူၢ်လီၤဆီရၤမးနၤ. ပှၤကွၢ်လၢယၢ်ခီယၢ်ခီနၤ, ပှၤလဲၤဃီၤဝဲန့ၣ်နီၤ. လဲၤဃီၤဝဲဘူးထီၣ်ဘူးထီၣ်ဘူးထီၣ်န့ၣ် ဖိဒိၣ် ဒီးဖျီၣ်ဖိဒိၣ်မုၣ်, ပှ့ၤ ဖိဒိၣ်မုၣ်ဂၤန့ၣ် ကွၢ်ဃီၤန့ၣ် တံၢ်ဧၢ, မၤစၢၤက့ၤတံၢ်နီၤ, မၤစၢၤက့ၤတံၢ်ဧၢ, သးဒ့မုၣ်ဒုးကသံဘၣ်ဖုးသးလီၤနီၤ. ပှၤဂ့ၤပှၤအၢနၤ ဖိဒိၣ်မုၣ်ဧၢ, ပှၤဂ့ၤလီၤတံၢ်ဧၢ, တမ့ၢ်ပှၤအၢဘၣ်နီၤ. ကဲကဲ မ့မ့ၢ်ဒ်န့ၣ်နီၤ, ကဲကဲ ပှၤတံၢ်ဂၤန့ၣ်လဲၣ်နီၤ, ပှၤတံၢ်ဂၤသူၣ်ဂ့ၤသးဝါဒီးတၢ် မူထီၣ်ဝဲတၢ်ဖိဒိၣ်မုၣ်ခံဂၤ အဝဲလၢအပုၢ်ဂၤနီၤ, အစုန့ၣ်လီၤဃံလီၤန့ၣ်နၤ, က့ၤထီၣ်ကၠီၤဝဲလၢဒဲပူၤန့ၣ်လီၤနီၤ. က့ၤထီၣ်ကၠီၤလၢဒဲပူၤလီၤန့ၣ်တၢ် ပှၤကွၢ်သုဒၣ်အံၤဒုး သုကဟဲဒၣ်အံၤဖးယံၤနၤ ဖိဒိၣ်မုၣ်ဧၢ. အဝဲဒီးဂံၢ်မ့ၢ်ဘါ ဂံၢ်မ့ၢ်ပှဲၤဘါမ့ၢ်ပှဲၤနီၤ, အိၣ်မ့ၢ်ဆူၣ်အိၣ်မ့ၢ်ချ့ထီၣ်မး တံၢ်ဧၢ ကတဲပၠးနၤနီၤ. ပှၤဝဲတဲပၠးနသ့တဘၣ်နၤ, အနီၢ်တဂၤတဲတၢ်လီၤန့ၣ် လီၤဂာ်ဂံၢ်တဘါအိၣ်ယံၤဘၣ်လီၤဃံဒီးဘ့ၣ်လီၤ. ပှ့ၤ တၢ်ဖုပှၢ်တၢ်ကိၢ်တၢ်ဂီၤထီၣ်လံနီၤ. မ့ၢ်ဝဲကၠီပှၢ်ဒီး ပှၤတဂၤန့ၣ်တဲဝဲနီၤ, ဘၣ်မနုၤဃိလဲၣ်န့ၣ် အိၣ်ဖဲဒဲပူၤတဂၤလီၤတဲဝဲ, တတုၤလၢတဝီပူၤလၢပှၤကညီအါကျါကျါဒီးယ့ၢ်ဘၣ်. ကၠီပှၢ်တဂၤန့ၣ် အိၣ်ဖဲဒဲမးဖဲဒဲနီၤ, မံဘျဲဘျဲအီၣ်ဘျဲဘျဲနီၤယ့ၢ်လီၤနီၤ, သနာ်က့နၤမိၤဆိဒီးယၤ တဲဘၣ်ဝဲကၠီပှၢ်တဂၤတဲဝဲ. ကၠီပှၢ်တဂၤသ့ၣ်ညါဝဲလံနီၤ, အဝဲအံၤတအီၣ်ဘၣ်တအီဝဲဒၣ်ဘၣ်နီၤ, တၢ်ဒီပုၢ်ဝဲၢ်မုၣ်ယဲဒုးကဘၣ်ဒိထီၣ်န့ၢ်အီၤမံၤလီၤနီၤ, ကဲဘၣ်ကိၢ်ဘၣ်ဂီၤတဂ့ၤ ဖိဒိၣ်မုၣ်နီၤ, တံၤကဒိထီၣ်ဒံးတဲဝဲ. ပှၤကၠီပှၢ်န့ၣ်နီၤ ပာ်လီၤဝဲဒီးပျၢ်ချံဘိလီၤန့ၣ် ကရီဖီထီၣ်မ့ၤဖီထီၣ်ထံလံ. ကၠီပှၢ်ဖီထီၣ်မ့ၤဖီထီၣ်ထံကၠိဝံၤဒီးယ့ၢ်လီၤနီၤ, ခဲန့ၣ်ကး ဖိဒိၣ်မုၣ် အီၣ်က့ၤမ့ၤ အီၣ်က့ၤမ့ၤနီၤ, ယုၢ်န့ၣ်မ့ၤမ့ၢ်နုာ်န့ၣ်နီၤ နဂံၢ်နဘါန့ၣ်ကထီၣ်ဝဲလီၤ ဖိဒိၣ်မုၣ်တဲဝဲ. ပှၤကၠိဒီးအနီၢ်ဂၤန့ၣ် အီၣ်ဝဲမ့ၤန့ၣ်နီၤ, အီၣ်မ့ၤနာ်က့သ့ၣ် ယုၢ်န့ၣ်တကျူန့ၣ်ဆူၣ်မ့ၤလီၤ, တဲဝဲအီၣ်မ့ၤအီထံမတၤဝံၤလီၤ ပှၤဂံၢ်ထီၣ်ဖးဒိၣ်ညါ. တၢ်လၢပှၤပိာ်မုၣ်သးလီၤပိာ်ခွါယဲန့ၣ် အဂံၢ်အဘါဒုးတလီၤဆီဒီးပိာ်ခွါဒီးယ့ၢ်ဘၣ် တၢ်တဲဝဲ. အီၣ်မ့ၤအီထံဒီးဟုဘၣ်ကးမတၤဝံၤလီၤန့ၣ် နပှၤသးဒ့မုၣ်န့ၣ် သးကဘၣ်မၤဒီးမ့ၤကၠူၣ်ထံလီၤနီၤ. အဝဲဒၣ်ဖါတံၢ်ဧၢတဲဝဲ, ပှၤဟံးန့ၢ်ဝဲလီခီသ့ၣ်တဘ့ၣ်နီၤ, ဆၢကတီၢ်ဖဲန့ၣ်ဒၣ် အိၣ်ဝဲလီခီသ့ၣ်လီၤတဲဝဲ. မၤန့ၢ်ဝဲလီခီသ့ၣ်တဘ့ၣ်လီၤန့ၣ်နီၤ, ဆံၣ်ဘီးန့ၣ် အဒ့မုၣ်မ့ၤန့ၣ်ဒီးထံန့ၣ်မၤဝဲနၤ စံၣ်ဝဲဘျဲးဘျဲးလီၤန့ၣ်နီၤ, ကဲဒ့မုၣ်ဧၢ အီၣ်န့ၢ်ဆူၣ်န့ၢ်မ့ၤနီၤ. အဒ့မုၣ်န့ၣ် အီၣ်ဝဲမ့ၤဒီးယ့ၢ်လီၤ, အနီၢ်ကိာ်ပူၤတန့ၢ်န့ၢ်တန့ၢ်န့ၢ်နီၤ, အနီၢ်န့ၣ်ဒုးအီၣ်န့ၢ်ဆူၣ်အီၣ်နီၤ, လီၤဝဲန့ၣ်ပှၤမ့ၤတခွးဖိဒီးလၢာ်ဒီးယ့ၢ်နီၤ. လၢာ်လီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, တၢ်တနၤန့ၣ် တၢ်အိၣ်မးဘှ့ၣ်ယုာ်နီၤ, ကၠီပှၢ်န့ၣ်ကွၢ်ဝဲဒီးတၢ်ဒီပုၢ်ဝဲၢ်မုၣ်ခံဂၤန့ၣ်နီၤ, သနာ်က့ဒီးနီၢ်တဂၤဒီးကဲကယီယီနီၤ. ကဲဖိဒိၣ်မုၣ်ဧၢနီၤ, အဝဲဒုးတံၤဒုးဘူၣ်သးသ့ၣ်ညါဒိၣ်ဒိၣ်လီၤနီၤ, မ့ၢ်တၢ်ကဲထီၣ်သုသးဒ်လဲၣ် တဲတဘၣ်မးနၤ. အနီၢ်တဂၤန့ၣ် တဲထီၣ်တၢ်ကဲထီၣ်ဘျီဒီး တဲပျးဝဲဖါတံၢ်ကၠီပှၢ်တဂၤန့ၣ် တဲဝဲဒ်လဲၣ်န့ၣ်, ကဲ တၢ်ဂ့ၢ်တၢ်ကျိၤဒုးဒ်လီၤဖါတံၢ်ဧၢနီၤ, အဝဲကဘၣ်တဲပျးနၤလီၤနီၤ, နတူၢ်လိာ်ခီဆၢပှၤလၢနဃုာ်ဒဲနီၤ, ဒီးတၢ်အီၣ်တၢ်အီမ့ၤဖိထံဖိယၤ သူၣ်သးခုသူၣ်ခုသးခုတပှၢ်လီၤ, တၢ်ဂ့ၢ်ကဲထီၣ်သးဒ်အံၤနီၤ. တဲပျးဝဲကၠီပှၢ်န့ၣ်နီၤ, ဘၣ်ဃးလၢတဝီဖျၢၣ်န့ၣ်မးနီၤ, အိၣ်ဝဲတဝီန့ၣ်တဲဝဲ ပှၤဆိကမိၣ်ကမၣ်ဝဲသ့ၣ်ဒ်န့ၣ်မးနီၤ. ခဲန့ၣ်တဲပျးဝဲတတီၤဘၣ်တတီၤတဆီဘၣ်တဆီဘျီန့ၣ်ဒီး ကၠီပှၢ်န့ၣ်နၢ်ပၢၢ်လံ, နၢ်ပၢၢ်လံ နၢ်ပၢၢ်လံနီၤ. ကဲ အဝဲဒ်လီၤ ဖိဒိၣ်မုၣ်ဧၢနီၤ, သနာ်က့ဘၣ်ကိၢ်ဘၣ်ဂီၤတဂ့ၤနီၤ, အိၣ်ဒီးတံၤဖဲအံၤနီၤ, ဖံးအီၣ်မၤအီၣ်ပာ် ဒ်သိးနကစၢ်တံၤ ဒ်သိးနကစၢ်ပၢ်န့ၣ်ဝံၤလီၤ. တံၤနာ်က့သ့ၣ်ဖိမါတအိၣ်ဘၣ်အိၣ်တဂၤဒီးက့လီၤနီၤ, သူၣ်က့သးပှၢ်ထီၣ်ကယီကယီလံ. အဝဲတကပၤ ကဲက့ၤလိာ်သုလၢသးဖိဒိၣ်မုၣ်တံၢ်နီၢ်လီၤနီၤ, အိၣ်ဖဲအံၤ ဘၣ်ကိၢ်ဘၣ်ဂီၤတဂ့ၤ. ခဲနံၤဘျီန့ၣ်နီၤ တၢ်လၢနီၢ်ဆၢတဂၤန့ၣ် မ့ၢ်ဘၣ်တဲန့ၣ်နီၤ ကၠီပှၢ်န့ၣ် တူၢ်လိာ်မုာ်အီၤဒ်န့ၣ်လီၤန့ၣ် သူၣ်ခုသးခုဝဲလီၤနီၤ. ဒီးသန့ၤထီၣ်သးပှၤကညီတအိၣ်နီတဂၤဘၣ်. အိၣ်ဝဲဒီးကၠီပှၢ်တဂၤန့ၣ် ကစၢ်န့ၣ်သးမုာ်ဒီးယံာ်ဒၣ်ဝဲ. ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်ဆၢကတီၢ်န့ၣ် လဲၤသးဒီဒီနွံညါနီၤ နီၢ်ခါန့ၣ် က့ၤအိၣ်ဆူၣ်အိၣ်ချ့ထီၣ်က့ၤဝဲနီၤ အဂံၢ်အဘါက့ၤပှဲၤထီၣ်က့ၤဝဲ. ဒီပုၢ်ဝဲၢ်မုၣ်ခံဂၤန့ၣ် မၤသးဂံၢ်ဘါဟဲပှဲၤလီၤန့ၣ်နီၤ ပှၤဖံးအီၣ်မၤအီၣ်က့ၤဒၣ်ဖဲကၠီပှၢ်န့ၣ်နီၤ ဘၣ်လၢပှၤမၤဃုာ်မၤသံၣ်အဆၢကတီၢ်န့ၣ်ဝဲ. သနာ်က့န့ၣ် ကၠီပှၢ်တဂၤန့ၣ်နီၤ ပှၤအိၣ်ဒီးချံတဘ့ၣ်န့ၣ်နီၤ ပှၤနီၢ်ဆၢန့ၣ်နီၤ ကွၢ်ဝဲကၠီပှၢ်ချံတဘ့ၣ်န့ၣ်နၤ. ပှၢ်တမ့ၢ်ဘၣ်တံၤပှၢ်တဲဝဲ နာ်က့ဒီးနချံတဘ့ၣ်အံၤတဲဝဲ သးကခးဘျၢထီၣ်သးစုဒၣ် သးကွၢ်ဒီးသးကွၢ်ဂ့ၤဒီးယ့ၣ်တဲဝဲ. ဒီးနခးကွၢ်မးတၢ်ဖိဒိၣ်တံၤတဲ တံၤဒီးအိၣ်ဒီးတဘျီတခီၣ်ဒီးဃုအီၣ်ဃုအီၣ်ဒံးလီၤတဲဝဲ. သနာ်က့န့ၣ်နီၢ်ဆၢန့ၣ်နီၤ ကိးနံၤဒဲးကိးနံၤဒဲးန့ၣ် ခးဘျၢဝဲစုဒီးပျၢ်လီၤနီၤ. ပှၤခးပျၢ်ဘျၢတပှၢ်န့ၣ်တဲဝဲ ပှၢ်ကၠီပှၢ်န့ၣ် ကိာ်ပူၤအီၣ်ဘၣ်ယ့ၣ်လီၤနီၤ. ဆီလီၤဝဲနီၤ တၢ်ဆံးဆံးဖိဆံးဖိလၢအယံၤန့ၣ်နၤ ပှၤဘၣ်ဒီးတၢ်လၢ်ဟဲလၢခးပျၢ်တပၤလီၤ တဲဘၣ်ဝဲဒီး ခးပျၢ်ဒီးဘျၢဒီးယ့ၣ်ပှၤတဂၤန့ၣ် ယံာ်ထီၣ်ယံာ်ထီၣ်လီၤန့ၣ်နီၤ လၢအဒ့မုၣ်တဂၤန့ၣ်နီၤ ဘၣ်ဃးလၢကွံာ်ဘီ တဲဝဲကၠီပှၢ်န့ၣ် မၤဘၣ်ဒီးဘီတဘ့ၣ်ခံဘ့ၣ်လီၤယ့ၣ်တဲဝဲ. ကွံာ်ဘီဒုးပှၤထံၣ်တဆူလီၤယ့ၣ်လီၤနီၤ. ကၠီပှၢ်န့ၣ်ကွၢ်ဝဲန့ၣ်နၤ တၢ်ဖိဒိၣ်မုၣ်ခံဂၤအံၤန့ၣ်နီၤ တၢ်ဟ့ၣ်သးအီၤတၢ်လၢ်ဒုးတဂၤတဂၤတဒ်သိးဘၣ်နီၤ. အနီတဂၤန့ၣ် ခးပျၢ်ဒီးဘျၢထီၣ်တပှၢ်လီၤနီၤ. အဒ့မုၣ်ဂၤကွံာ်ဘီဒီးဘျၢထီၣ်တပှၢ်လီၤနီၤ. အဝဲသူအီၣ်သ့လီၤနီၤ. မ့ၢ်ပှၤဂ့ၤပှၤဝါလီၤနီၤ. အဝဲအိၣ်ဖဲဒူပူၤတဝီဒီး ပှၤဒူပူၤတဝီကွၢ်တလီၤဒ်လဲၣ်နီၤ. သနာ်က့ဒီးကၠီပှၢ်ဒီးထယၤတဘၣ်ဒီးယ့ၣ်ဘၣ်နီၤ တထံၣ်လၢမဲာ်ဘၣ်ဒ်န့ၣ်တဲဝဲ. သနာ်က့န့ၣ် ပကတဲဒီးလၢနီၢ်ဆၢဒီးနီၢ်ခါတဝီန့ၣ်နီၤ ဘၣ်တနံၤတဲဝဲဒၣ် ဖဲတၢ်ဘှ့ၣ်တၢ်ဘှီၣ်အဆၢကတီၢ်န့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်ဒီး ခ့ယုၢ်ဝံနါတဒူၣ်န့ၣ်တစှၤဘၣ် တဲဝဲနီၤ. ခ့ယုၢ်ကိးကျဲပီသးခံအဒုလၢ 10 ဘျဲၣ်ဘျဲၣ်န့ၣ်တဲဝဲ. ထိးလီၤခိၣ်ဖဲနီၢ်ဆၢတဝီန့ၣ်နီၤ လဲၤလီၤဝဲန့ၣ်လီၤ. လဲၤလီၤ လဲၤလီၤ လဲၤလီၤလီၤန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ခ့ယုၢ်ကိးကျဲခိၣ်တဒုန့ၣ်နီၤ ကအီၣ်ဘၣ်သးဝဲပှၤကညီလၢ ပကတဲမး ပိာ်မုၣ်လၢသွံၣ်ဆူၣ်ထံဆူၣ် ပကတဲမး ပိာ်မုၣ်လၢပကတဲမး သးလီၤပိာ်ခွါဒ်န့ၣ်တကလုာ်န့ၣ်အသိးနီၤ မ့ၢ်အီၣ်ဘၣ်ဝဲန့ၣ်နီၤ အယၤဒူကထီၣ်နီၤ အစိကမီၤကထီၣ်ဒ်န့ၣ်တဲဝဲ. သနာ်က့န့ၣ် ကဘၣ်မ့ၢ်လၢမုၣ်ကနီၤစံးစံးလီၤမးနီၤ. သနာ်က့န့ၣ် ခ့ယုၢ်ပကတဲမးနီၤ အဝဲဝံနါ ပကတဲမးအခိၣ်နီၤ အစီၤပၤတဒုန့ၣ်မးနီၤ. သနာ်က့န့ၣ် တဲဝဲကဲပျဲၢ်ဧၢနီၤ လဲၤဝၢ်လီၤအ့ၣ်သံန့ၢ်ယၤပှၤကညီလၢ ပကတဲမးနီၤ ပိာ်မုၣ်သးလီၤပိာ်ခွါဒ်န့ၣ်အသိး ခဲန့ၣ်ဘျီန့ၣ်နီၤ ခ့ယုၢ်အပျဲၢ်သ့ၣ်တဖၣ်န့ၣ် တဘျီဃီန့ၣ် ဝၢ်လီၤဝဲဒၣ်ဖဲ တဝီနီၢ်ဆၢဒီးနီၢ်ခါတဝီန့ၣ်လီၤ. နီၤ ပှ့ၢ်သတူၢ်ကလာ်ပှၤဒူဖိတဝီဒီးဘၣ်လၢမံမုာ်အဆၢကတီၢ်နၤဧၢ တပလီၢ်သူၣ်ပလီၢ်သးဘၣ်နီၤ. ခ့ယုၢ်ကိးကျဲဝံနါသ့ၣ်တဖၣ်န့ၣ် ဝၢ်လီၤအ့ၣ်အီၣ်သူအီၣ်ကလီဝဲန့ၣ် သံဝဲဒီတဝီ တဲဝဲ. သနာ်က့န့ၣ်နီၤ ခ့ယုၢ်စီၤပၤတဒုန့ၣ်မးနီၤ ခ့ယုၢ်ကိးကျဲစီၤပၤတဒုန့ၣ် တဲထီၣ်ဝဲဒ်လဲၣ်န့ၣ်နီၤ ကဲ ဖိသ့ၣ်လံၤသ့ၣ်ဧၢ နထံၣ်ဧါနၤ ပှၤပိာ်မုၣ်လၢသးလီၤပိာ်ခွါတဂၤန့ၣ် နာ်က့န့ၣ်မ့ၢ်အိၣ်ဖဲလဲၣ်နၤ. ပှၤပျဲၢ်ဒု 10 ဘျဲၣ်န့ၣ် လူၤဃုကဒံလူၤဃုကဒါတထံၣ်ဝဲဘၣ်နီၤ ပှၤထံၣ်ဘၣ် ကၢ်စီၤပၤဧၢ သနာ်က့မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်. အဝဲဒုးသံလၢာ်လံနီၤ ပှၤ ခ့ယုၢ်စီၤပၤန့ၣ် လူၤကွၢ်ဝဲလၢအပျဲၢ်အ့ၣ်သံဝဲပှၤဒူဖိတဝီတဝီဒီတဖျၢၣ်န့ၣ်တဲဝဲ တဂၤဘၣ်တဂၤ တဂၤဘၣ်တဂၤန့ၣ် အတၢ်တမ့ၢ်ဘၣ် နၢဝဲဘၣ်ဒီးယ့ၣ်နီၤ. လူၤနၢဝဲကယီကယီကယီလီၤန့ၣ်နၤ ပှၤဟ့ၣ်လီၤတူၢ်လီၤဆီတဖျၢၣ်တဲဝဲလၢတဝီကတီၢ်ထံးန့ၣ်ဒီး လူၤနၢဝဲတၢ်ကပိာ်ကပၤလီၤန့ၣ်နီၤ ဘၣ်ဝဲလၢနီၢ်ဆၢဒီးနီၢ်ခါအဟံၣ်န့ၣ်လီၤနီၤ. ပှၤခ့ယုၢ်စီၤပၤန့ၣ် ကိးပသူထီၣ်ဝဲလၢအကလုၢ်ဖးဒိၣ်န့ၣ် မ့ၢ်ခံထံၣ်ဧါသၢထံၣ်ဧါနီၤ ကဲအီၣ်သူအီၣ်ကလီက့ၤပှၤကူပှၤကညီခဲခဲလၢာ်. အဝဲအံၤန့ၣ်နီၤ ပကလူၤဝဲဒၣ်တၢ်ဒီပုၢ်ဝဲၢ်မုၣ်ခံဂၤလီၤနီၤ. တၢ်လၢတၢ်ဒီပုၢ်ဝဲၢ်မုၣ်ခံဂၤန့ၣ် အကၠိဆူၣ်မးမး. အဝဲအံၤန့ၣ် နၢၤဒုၣ်နၢၤဒါနီၤ အဝဲဒုးတချုးလၢနၢၤဒုၣ်နၢၤဒါန့ၣ်ဘၣ်န့ၣ် ပကဘၣ်အီၣ်သူအီၣ်ကလီလီၤနီၤ. မၤယံာ်မၤနီၢ်လီၤတသ့ဘၣ်. ပကလူၤနၢဝဲခီလီၢ်ထံးနီၤ. ခ့ယုၢ်ဝံနါသ့ၣ်တဖၣ်န့ၣ်နီၤ အီၣ်ဝဲပှၤဒူဖိတဝီခဲလၢာ်န့ၣ်လီၤနီၤ. ခဲန့ၣ်ဘျီန့ၣ် ပိာ်ထီၣ်လိာ်သးခံဒီး ပကတဲမး အဝဲအစီၤပၤဒုန့ၣ် လူၤနၢဝဲနီၢ်ဆၢဒီးနီၢ်ခါအခီၣ်လီၢ်န့ၣ်လီၤနီၤ. လူၤလီၤ တဲဝဲလူၤ လူၤ လူၤနၤ ပှၤတမ့ၢ်လၢကံၣ်လူၤဧါနီၤ လဲၤကဘၢကဘၢဘၢလီၤနီၤ. ခဲန့ၣ်နီၢ်ဆၢဒီးနီၢ်ခါန့ၣ် တပလီၢ်သူၣ်တပလီၢ်သးဘၣ်နီၤ အိၣ်ဖဲဃုာ်ဒဲဖဲတဝီကတီၢ်ထံးလီၤတဲဝဲ. တနံၤဘၣ်တနံၤ တသီဘၣ်တသီနီၤ ပှၤဘၣ်တနံၤ နီၢ်ဆၢဒီးနီၢ်ခါန့ၣ် အိၣ်ဝဲလၢဃုာ်ဒဲန့ၣ်တဲဝဲ. အိၣ်ဝဲလၢဃုာ်ဒဲန့ၣ်ဘျီန့ၣ်နီၤ ပှၤကၠီပှၢ်န့ၣ်တဲဝဲ အိၣ်လၢဃုာ်ပူၤန့ၣ်မးနီၤ ကၠီပှၢ်န့ၣ် တပလီၢ်သူၣ်ပလီၢ်သးဒီးယဲၢ်ဘၣ်တဲဝဲ ကၠီပှၢ်န့ၣ် ကၢ်လဲၣ်ခီလဲၣ် တဲတဘၣ်ဘၣ်တဲဝဲ. ခ့ယုၢ်န့ၣ် အသီအါလီၤန့ၣ်နီၤ ခ့ယုၢ်န့ၣ်ဟဲတုၤဝဲလီၤတဲဝဲ. ခ့ယုၢ်ဟဲတုၤလီၤန့ၣ်နီၤ ခ့ယုၢ်န့ၣ် အ့ၣ်သံဝဲကၠီပှၢ်လီၤနီၤ. အ့ၣ်သံကၠီပှၢ်လီၤန့ၣ်နၤ ကၠီပှၢ်န့ၣ် ကိးပသူချုးတထံၣ်ဝဲ ကၠီပှၢ်န့ၣ် ဖဲကိးပသူချုးတထံၣ်န့ၣ်နီၤ ပှၤမ့ၢ်ဘၣ်ယိၣ်နၤလဲၣ် တဲတဘၣ်ဘၣ်နၤ ဒ့မုၣ်တဲဝဲ လဲၤကွၢ်ကွၢ်တဘျးဖိနီၤ ဖါတံၢ်တဂၤကိးပသူကိးပတီၤမ့ၢ်ဘၣ်ယိၣ်နၤလဲၣ်. ဒီပုၢ်ဝဲၢ်မုၣ်ခံဂၤန့ၣ်နၤ တပလီၢ်သူၣ်ပလီၢ်သးဘၣ်နီၤ ကၠံလီၤဝဲနီၤ လဲၤကွၢ်ဝဲန့ၣ်လီၤနီၤ. ဖဲဒီပုၢ်ဝဲၢ်မုၣ်ခံဂၤ ကၠံလီၤလဲၤကွၢ်ဝဲဆၢကတီၢ်န့ၣ်နီၤ ပှၤအံၤ ခ့ယုၢ်သ့ၣ်တဖၣ်န့ၣ်နီၤ ပှၤကညီရူၢ်ရူၢ်လီၤန့ၣ်နီၤ ဒီပုၢ်ဝဲၢ်မုၣ်ခံဂၤလၢထံၣ်ထီၣ်ဝဲခ့ယုၢ်ဒ်န့ၣ်လီၤန့ၣ်နီၤ က့ၤကံၣ်ဝဲတဘျီဃီလၢအဒဲလီၤတဲဝဲ. က့ၤကံၣ်တဘျီဃီလၢအဒဲန့ၣ်နၤ ဆီဆီခ့ယုၢ်န့ၣ်လိၤလီၤယ့လီၤ ဘူၣ်ချုးဘူၣ်ချုးနၤ ညိထီၣ်ဖဲဒဲပူၤနၤ ဒဲပူၤဒီးခီၣ်ထီလီၤယ့နၤ. ပှၤခ့ယုၢ်လဲလဲနၤဧၢ သနာ်က့ခ့ယုၢ်စီၤပၤဒုန့ၣ်နီၤ လိၣ်ထီၣ်သးသ့အမျိုးမျိုးလီၤတဲဝဲ. သနာ်က့န့ၣ် အဝဲအိၣ်ခိးကွၢ်တၢ်လၢတၢ်ချၢန့ၣ်ဃဲလီၤတဲဝဲ. ပှၤနီၢ်ဆၢနၤနီၢ်ခါန့ၣ် မ့ၢ်ပှၤကညီတဂၤလၢခးပျၢ်ဘျၢနီၤ ကွံာ်ဘီဘျၢတဲဝဲ. ထီၣ်ဝဲလၢဒဲခိၣ်န့ၣ်တဲဝဲ ခ့ယုၢ်သ့ၣ်တဖၣ်န့ၣ်နၤ ပှၤပာ်ဆံးဝဲနီၢ်ဆၢနၤနီၢ်ခါယ့တဲဝဲ. ဒ်မုၢ်အဝဲတဖဲနီၤ တၢ်သ့တၢ်ဘၣ်အိၣ်လၢပှၤဒုး ပကဘၣ်မၤလီၤနီၤ. နီၢ်ဆၢန့ၣ်ထုးထီၣ်ဝဲပျၢ်လၢအစုလိၤန့ၣ်နီၤ ခးဝဲခ့ယုၢ်န့ၣ် တထံၣ်တဒုနၤတဲဝဲ. ပှၤသံတသံဘၣ်နၤ ကိးပသူကံၣ်ခွံခွါဘၣ်ယ့လီၤနၤတဲဝဲ. ပှၤခးဝဲဒ့မုၣ်ဒီးကွံာ်တဘီနၤဧၢ ဘီတဘ့ၣ်ခံဘ့ၣ်န့ၣ်ပျီ တဲဝဲနီၤ ခ့ယုၢ်သ့ၣ်တဖၣ်န့ၣ်သ့ၣ်ညါဝဲလံနီၤ. ပှၤဒီပုၢ်ဝဲၢ်မုၣ်ခံဂၤတမ့ၢ်ပှၤကလီကလးဘၣ်နၤ ပှၤမၤတန့ၢ်ဘၣ်နီၤ ခးပျၢ်တဘျၢကွံာ်ဘီတဘျၢနၤဧၢ. ခ့ယုၢ်သ့ၣ်တဖၣ်န့ၣ်နီၤ ဘၣ်ဒိဝဲဒီးပျၢ် ဘၣ်ဒိဝဲဒီးဘီန့ၣ်နၤ ပှၤလူၤဝဲဘူးဘူးတဘူၣ်လၢၤဘၣ် တဘူးဘူးတယံၤယံၤလီၤနီၤ. နီၢ်ဆၢနၤနီၢ်ခါန့ၣ် စံၣ်လီၤဝဲတဘူၣ်ဒီးယ့ၢ်ဘၣ် အိၣ်ဖဲဒဲလီၤ တဲဝဲနၤ ပှၤတနံၤဘၣ်တနံၤ တသီဘၣ်တသီနၤ မ့ၢ်ဘၣ်တဲလၢအဖုန့ၣ်နီၤ. ခ့ယုၢ်ဝံနါစီၤပၤဒုန့ၣ်နီၤ ခီဖျိလၢအီၣ်ဘၣ်ဝဲကၠီပှၢ်အဃိန့ၣ်နီၤ အဝဲပှၤဒီပုၢ်ဝဲၢ်ခံဂၤဒုး စံၣ်လီၤတဘူၣ်ဒီးယ့ၢ်ဘၣ်နီၤ အနံၤအသီအါအီၣ်လံအိၣ်ဖဲဒဲလီၤ တအီၣ်မ့ၤတအီထံဘၣ်နီၤ ပှၤကိးသူၣ်ကိးသးန့ၢ်လီၤယ့ၢ်တဲဝဲ. ခ့ယုၢ်ဝံနါန့ၣ် တဲဝဲလိၣ်ထီၣ်သးလၢကၠီပှၢ်တဲဝဲ. လိၣ်သးကၠီပှၢ်လီၤန့ၣ် ဟဲဝဲန့ၣ်နၤ ဟဲဝဲလီၤန့ၣ် ဝ့ၢ်နီၢ်ဆၢနီၢ်ခါန့ၣ်ထံၣ်ဝဲန့ၣ်နၤ အၢ ဒီးတၢ်တဂၤန့ၣ် ဖါတံၢ်တမ့ၢ်ယၤနီၤတဲဝဲ. ဖါတံၢ်ဒီး ဖါတံၢ်ဝဲအံၤတမ့ၢ်ဖါတံၢ်ယိယိလၢၤဘၣ်နီၤ ကဘၣ်မ့ၢ်ခ့ယုၢ်ကိးကျဲဝံနါလီၤ ဒ့မုၣ်ဧၢနီၤ နၤအီၣ်ကြီတၢ်တဂ့ၤ. ခ့ယုၢ်ဝံနါကျိာ်ကျဲသ့ၣ်တဖၣ်အံၤ ထိးလီၤခိၣ်လိၤဒၣ်လၢပတံၤကၠီပှၢ်အဃိန့ၣ်လီၤနီၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ်တဲဝဲ ကဘၣ်မ့ၢ်လိၣ်ထီၣ်သးလီၤနီၤ အနီၢ်ကီၢ်န့ၣ် ပတံၤကၠီပှၢ်န့ၣ်သံလံနီၤ. ခဲန့ၣ်ဘျီန့ၣ် အနီၢ်န့ၣ်နၤ တဲထီၣ်ဝဲဒ်န့ၣ်လီၤန့ၣ် အဒ့မုၣ်န့ၣ် ကနၣ်ဝဲအနီၢ်လီၤနီၤ ဒီးဝဲနၢ်ယၢ်ခီ ယၢ်ခီ ယၢ်ခီလီၤန့ၣ်နီၤ. ဖဲခ့ယုၢ်ခိးကျဲဟဲဝဲအဆၢကတီၢ်န့ၣ်နီၤ တိၢ်နီၣ်ဒီးမိၤဆိဒီးခံဂၤဒီးယ့ၢ်နီၤ မိၤဆိခံဂၤန့ၣ်ဒုးဘၣ်ဒီး အိၣ်လၢတဝီပူၤန့ၣ်မ့ၢ်နီၤ သနာ်က့ဘၣ်ဒီးဟဲထီၣ်ဟးလၢကၠီပှၢ်အိၣ်တဘျီတဘျီဒ်န့ၣ်တဲဝဲ. ဟဲထီၣ်လီၤဘၣ်သဂၢၢ်ဒီးခ့ယုၢ်ခိးကျဲလီၤန့ၣ်နၤ ပှၤခးဝဲဒီးပျၢ်န့ၣ်နၤ ပှၤပျၢ်စုၣ်အၢဟဲတဲဝဲ. ဘၣ်ဝဲခ့ယုၢ်ခိးကျဲလီၤန့ၣ် ခ့ယုၢ်ခိးကျဲန့ၣ် ပျံၤတၢ်ဖုးတၢ်တဲဝဲ ထိးလီၤခိၣ်လၢပှၢ်ပူၤန့ၣ် စံၣ်လီၤဘၣ်ဝဲန့ၣ်လီၤ. စံၣ်လီၤဘၣ်လီၤဒီး ပှၤကွၢ်လၢဒဲခိၣ်န့ၣ် အိၣ်လၢတၢ်ဒီပုၢ်ဝဲၢ်မုၣ်ခံဂၤနၤ ဒိၣ်တၢ်ဂ့ၤသံဝါသံနၤတဲဝဲ. ဒီးဖျီခွါမုၣ် အ့ ခွါဧၢ တၢ်ဘျုးတၢ်ဖှိၣ်လီၤနီၤ အဝဲဒုးခံသီလံနၤဧၢ တစံၣ်လီၤဘၣ်ဖဲကီၤလၤဒ့ဘၣ်နၤ. ဒီးကၢ်လီၤခီလီၤ ဟဲဖးယံာ်လံဧါနၤဧၢ ဟဲလၢန့ၣ်တသီခံသီလံနီၤ. သနာ်က့တံၤပှၢ်တအိၣ်ဘၣ် တံၤပှၢ်ဒုးဘၣ်သ့ၣ်သ့ၣ်ဒုးကသံလံနီၤ ဝ့ၢ် ဒီးမိၤဆိခံဂၤန့ၣ် ကနၣ်တၢ်ယၢ်ခီ ယၢ်ခီနၤ ပှၤ စံၣ်လီၤစံၣ်လီၤနၤဒ့မုၣ်တဲဝဲ. ဒီပုၢ်ဝဲၢ်မုၣ်ခံဂၤန့ၣ် စံၣ်လီၤဝဲနီၤ စံၣ်လီၤဝဲတုၤဝဲကီၤလၤဒ့လီၤန့ၣ်နၤ ပှၤမၤသးလဲၤထီၣ်လၢကၠီပှၢ်အလီၢ်န့ၣ် တဘူးလီၤယံၢ်ဘၣ်မး ဖဲကၠီပှၢ်ကိးပသူလီၢ်န့ၣ် တဲပျးဝဲတၢ်ဒီပုၢ်ဝဲၢ်မိၤဆိခံဂၤန့ၣ်ဒီးယ့ၢ် တဲဝဲဒီပုၢ်ဝဲၢ်လီၤယ့ၢ်လီၤ. ထိးလီၤခိၣ်လီၤန့ၣ်နီၤ လဲၤထီၣ်ဝဲဒၣ်လၢကၠီပှၢ်အလီၢ်န့ၣ်နီၤ လဲၤထီၣ်လီၤန့ၣ်ကွၢ်ဝဲန့ၣ် ကၠီပှၢ်တဂၤအညိးအညၣ်တအိၣ်လၢၤဘၣ် တဲဝဲ. ဘၣ်ဃးလၢပကတဲမးနီၤ အဘ့ၣ်အညၣ် ခံကိၣ်ညၣ် ခံဒူၣ်ညၣ်နီၤ ဘၣ်ဃးလၢစုဒ့ကိးညၣ်လီၤမးပျီနၤတဲဝဲ အိၣ်ဒ့ၣ်က့ၤဃံဝါဟါဒီး ဒီပုၢ်ဝဲၢ်မုၣ်ခံဂၤန့ၣ် သူၣ်ဘၣ်ဒိသးဘၣ်ဒိဒီးဟီၣ်ဝဲန့ၣ်လီၤ. ဒီးပှၤက့ၤလီၤဒီးခူၣ်ဘံခူၣ်ဘၢလီၤက့ၤကၠီပှၢ်လီၤန့ၣ်နၤ. တၢ်လၢမိၤဆိဒီပုၢ်ဝဲၢ်ခံဂၤန့ၣ်နီၤ ပှၤကွၢ်ဃီၤဝဲနီၢ်ဆၢဒီးနီၢ်ခါန့ၣ် ကယီကယီကယီဒီး ပှၤတမ့ၢ်ဘၣ်နၤ ဒ့မုၣ်သ့ၣ် တဲဝဲတထံၣ်သုတဝီ sorry နီၤ ထံၣ်သုဖဲတဝီပူၤဒုးနီတဘျီဘၣ်နၤ. မ့ၢ်သုအိၣ်ဖးယံာ်ဧါဒီးနၤ. ခဲလီၤန့ၣ် နီၢ်ဆၢန့ၣ်တဲပျးဝဲနီၤ တတီၤဘၣ်တတီၤ တဆီဘၣ်တဆီဘျီန့ၣ်နီၤ ပှၤခဲလီၤန့ၣ်နၤ တၢ်ဒီပုၢ်ဝဲၢ်မိၤဆိခံဂၤန့ၣ်မ့ၢ်နီၤ တဲထီၣ်ဝဲဒ်လဲၣ်န့ၣ် ကဲ မ့မ့ၢ်ဒ်န့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤနီၤ ပကတူၢ်လိာ်သုလၢတဝီပူၤနီၤ သနာ်က့န့ၣ် ဖဲတဝီဖျၢၣ်ပူၤအံၤ ပဒီပုၢ်ဝဲၢ်ခံဂၤအံၤနီၤ ပပာ်ဂံၢ်ပာ်ဘါပှၤလီၤမ့ၢ်နီၤ. အဝဲန့ၣ် ပကဘၣ်က့ၤလီၤကရီဆိလၢတဝီပူၤလီၤနီၤ, ကဘၣ်က့ၤတဲလိာ်သးဒီးတဝီသူၣ်က့သးပှၢ်ဒီးပှၤဒူဖိတဝီဖိန့ၣ် ဘၣ်မနုၤအဃိလဲၣ်နီၤ, ပတဝီအံၤ ခ့ယုၢ်ဝံခ့ယုၢ်နါနုာ်လီၤလံနီၤ. အဝဲကဘၣ်အိၣ်ဒီးတၢ်ပလီၢ်ပဒီလီၤနီၤ. ခဲန့ၣ်ဘျီန့ၣ်နီၤ ဒီပုၢ်ဝဲၢ်မုၣ်ခံဂၤန့ၣ်နၤ ဒီးဖိၣ်ဃဲဒီပုၢ်ဝဲၢ်ခံဂၤန့ၣ်နီၤ ထိၣ်လီၤခိၣ်လၢတဝီပူၤန့ၣ် က့ၤဝဲန့ၣ်လီၤနီၤ. ပှၤက့ၤလီၤတုၤလၢတဝီလီၤဒၣ် ခဲန့ၣ်တၢ်ဒီပုၢ်ဝဲၢ်နီၤ မိၤဆိခံဂၤန့ၣ် sorry နီၤ, မိၤဆိခံဂၤန့ၣ် က့ၤတုၤလၢအဝဲအဟံၣ်အဃီလီၤန့ၣ်နီၤ အမိၢ်အပၢ်အိၣ်နီၤ, အမိၢ်ပၢ်သူၣ်က့သးပှၢ်လံနီၤ. ခဲန့ၣ်ထံၣ်ဝဲဒၣ်လၢအဖိခွါက့ၤကိးဝဲဒီးတၢ်ပိာ်မုၣ်ခံဂၤနီၤ, ကိးပူၤအီၤဘၣ်ယ့ၢ်လီၤနီၤ, အ့ၣ်ဒီးဆိကမိၣ်ကမၣ်ဝဲအဖိခွါဒီးယ့ၢ် ဒီးဒ်လဲၣ်ဃီလဲၣ်နၤ အဖိခွါဒီးလဲၤဃုအီၣ်ဃးအီၣ်တၢ်ဒီး ထိၣ်လီၤခိၣ်လၢကၠီပှၢ်ဒဲဒီး ဟဲက့ၤကိးဒီးပိာ်မုၣ်ဖိခံဂၤဒီး လဲၤထံၣ်န့ၢ်ဝဲလဲၤထၢန့ၢ်ဝဲဖဲလဲၣ်နၤ ပှၤဖုပှၢ်နကွၢ်ကွၢ်တဘျီတဲဝဲ. အပၢ်န့ၣ်အိၣ်လၢလီၢ်မံခိၣ်န့ၣ် ဂဲၤထၢၣ်ဝဲနၤ အုၣ်အုၣ်ကိးပူၤအီၤ မၤကိးအီဝဲကိးအီဝဲဒၣ် ပကတဲမးမိၤကျိန့ၣ်မ့ၢ်နီၤ, မိၤကျိလီၤတဲာ်ညီဖဲသၣ်လၣ်ပူၤန့ၣ်ကရၤနၤ. အံၤဟံးနၤ ဟံးညီမါဒီးဟံးညီမါခံဂၤလၢဘျီဃီဒုးမ့ၢ်ဝဲလဲၣ်နၤ. ပှၤခဲန့ၣ်ကၠိလီၤန့ၣ်နီၤ အဖိခွါန့ၣ်က့ၤတုၤဝဲဟံၣ်ပူၤန့ၣ် ဘျးလီၤချံဘျးလီၤပျၢ်လီၤန့ၣ်နီၤ. ခဲန့ၣ်စးထီၣ်တဲပျးဝဲနီၤ ဘၣ်ဃးလၢတၢ်ပိာ်မုၣ်ခံဂၤအဂ့ၢ်အကျိၤတူၢ်ဘၣ်တၢ်ခီၣ်ဘၣ်တၢ်မ့ၢ်နီၤ. တဲပျးဝဲတတီၤဘၣ်တတီၤလီၤန့ၣ်နၤ ပှၤတဝီသူၣ်က့သးပှၢ်န့ၣ် တုၤလၢနၢ်ဟူထီၣ်ဝဲနီၤ တဘျီန့ၣ်ဒုးနၤတဲတဂ့ၤနီၤ. အဝဲအံၤဒုးနၤ ပှၤဖိဒိၣ်မီၤဆိဧၢနီၤ ဘၣ်ဃးလၢတၢ်ဒီပုၢ်ဝဲၢ်မုၣ်ခံဂၤဒုး ပတူၢ်လိာ်ဖဲတဝီပူၤတသ့ဘၣ်နီၤ. မ့ၢ်ပှၤတမှံၤတပျီၤလၢဟဲကၠီၤတၢ်တဂ့ၤတဝါဘၣ်နီၤ, ဟဲကၠီၤဝဲတၢ်အၢတၢ်သီ ဟဲကၠီၤဝဲတၢ်သံတၢ်ပှၢ် ပကတဲမးနီၤ တၢ်ဟီၣ်တၢ်ယၢၤနီၤ. ခဲန့ၣ်ဘၣ်တဲလၢဖုၣ်န့ၣ်နီၤ တဝီသးပှၢ်န့ၣ် ဆၢကတီၢ်ဖဲန့ၣ်နီၤ ပှၤနမ့ၢ်ကဲတဝီသးပှၢ်တဂၤတဂၤ နကသ့ၣ်နမၤနၢ်ကၠိတၢ်တဘူးဒီးယ့ၢ်ဘၣ်နီၤ, ပှၤတမှံၤတပျီၤလၢလီၢ်ယံၤ နမ့ၢ်သ့ၣ်ညါဘၣ်နၤ တူၢ်လိာ်ကျီတဘူးဒီးယ့ၢ်ဘၣ်တဲဝဲ. ခဲန့ၣ်နီၢ်ကံၣ်ဝဲဒၣ် တၢ်ဒီပုၢ်ဝဲၢ်ဖိၣ်ဃဲဒီပုၢ်ဝဲၢ်နီၢ်ဆၢဒီးနီၢ်ခါန့ၣ်လီၤနီၤ. နာ်က့န့ၣ် ဘၣ်ဃးလၢမိၤဆိခံဂၤန့ၣ်နၤ တဲထီၣ်ဝဲတဝီသးပှၢ်ဒ်လဲၣ်န့ၣ် ကဲတဝီသးပှၢ်ဧၢနီၤ အဝဲမ့ၢ်ပှၤဂ့ၤပှၤဝါလီၤနီၤ. သနာ်က့ကၠီပှၢ်ဒုး အဝဲဒၣ်ခ့ယုၢ်ဝံနါအီၣ်လံ. အဝဲအံၤန့ၣ်နီၤ နမ့ၢ်နီၢ်ကံၣ်ဝဲတၢ်ဒီပုၢ်ဝဲၢ်မုၣ်ခံဂၤအံၤန့ၣ် အဝဲဒုးပကပီၤထီၣ်လီၤသးဒီဒၢးလီၤနီၤ, ပတအိၣ်ဝဲတဝီပူၤလၢၤဘၣ်နၤ. ပှၤဒီးမၤတဘၣ်ဒီးယ့ၢ်ဘၣ်နၤ, အဝဲမိၤဆိခံဂၤမ့ၢ်တအိၣ်ဘၣ်ဒုး မ့ၢ်ခ့ယုၢ်ဒုးမ့ၢ်ဝီၢ်လီၤဖဲတဝီပူၤဒုး မ့ၢ်တဝီသးပှၢ်ဒီးပှၤဒူဖိတဝီဒုး ဖျီၣ်ခံလီၤလိာ်နၤ ဝဲကူထီၣ်ထဲကူတချုးဘၣ်နၤ. ပှၤတဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤနၤ သံကွၢ်သံဒိးထီၣ်ဝဲတဝီခိၣ်တဝီနၢ်နီၤ, ပှၤဒူဖိတဝီဖိဖဲဘိးဘိးသ့ၣ်တဖၣ်န့ၣ် ကဲသုဆိကမိၣ်ယါလဲၣ် ဒိၣ်ဖုမုၢ်ဒိၣ်ဖုပှၢ်သ့ၣ်တဲဝဲ. အဝဲဒီးမ့ၢ်နီၢ်ကံၣ်က့ၤဝဲတၢ်ဒီပုၢ်ဝဲၢ်မုၣ်ခံဂၤဒုးနီၤ မိၤဆိခံဂၤဒီးဟံၣ်ဖိဃီဖိဒီးဖျီၣ်ဒီးယ့ၢ်လီၤနီၤ, အဝဲဒုးမၤက့ၤယါလဲၣ်နၤ. ကဲမၤတဘၣ်ဘၣ်တဝီသးပှၢ်ဧၢနီၤ, သနာ်က့ကွၢ်ဒီးဖိဒိၣ်မုၣ်ခံဂၤဒီးသူကညီၤသးကညီၤဘၣ်က့ၤနီၤ, သနာ်က့ဒီးဖိဒိၣ်ခွါမိၤဆိခံဂၤဒုး တၢ်လဲၤခီဖျိဒီးအါထီၣ်လံ. ဟဲက့ၤကိးဝဲနာ်က့သ့ၣ်န့ၣ်နီၤ တမ့ၢ်ပှၤကညီအၢသီသီဘၣ်လဲၣ်, မ့ၢ်ပှၤကညီဂ့ၤပှၤကညီဝါလီၤသုနီၤ. တဲထီၣ်ဝဲဒ်န့ၣ်လီၤန့ၣ်နၤ, ခဲန့ၣ်တဝီသးပှၢ်ဒီးပှၤဒူဖိတဝီဖိန့ၣ် စးထီၣ်တူၢ်လိာ်ဝဲသ့ၣ်န့ၣ်လီၤဒီး ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, ခ့ယုၢ်ဝံဒါန့ၣ်နီၤ အိၣ်လၢတဝီကတီၢ်ထံးလီၤ. သူၣ်တမုာ်သးတမုာ်ဝဲတၢ်ဒီပုၢ်ဝဲၢ်မုၣ်ခံဂၤအံၤဘၣ်နီၤ, ပှၤမ့ၢ်အီၣ်ဘၣ်ဝဲ မ့ၢ်တအီၣ်ဘၣ်ဒုးသးတမုာ်ဘၣ်နီၤ, ကမၤဝဲတုၤလၢအန့ၣ်လီၤတဲဝဲ. နာ်က့န့ၣ်နီၤ ပှၤတၢ်လၢမိၤဆိဒီးတၢ်ဒီပုၢ်ဝဲၢ်မုၣ်ခံဂၤန့ၣ်မ့ၢ်နီၤ, မိၤဆိဒီပုၢ်ဝဲၢ်ခံဂၤန့ၣ်ဝဲ ပာ်လီၤသးဒ်သိးဒီပုၢ်ဒီဝဲၢ်လီၤနီၤ, ကိးမိၢ်ကိးပၢ်က့ၤဝဲဒၣ် ပကတဲဘၣ်မိၤဆိဒီပုၢ်ဝဲၢ်ခံဂၤန့ၣ် အမိၢ်ပၢ်ဝဲပာ်ဒ်သိးကစၢ်မိၢ်ကစၢ်ပၢ်နီၤ, အဲၣ်လိာ်ကွံလိာ်သးဂ့ၤမး တဲဝဲ. တနံၤဘၣ်တနံၤတသီဘၣ်တသီလီၤန့ၣ်နီၤ, ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ လဲၤလၢဃုာ်လၢသံၣ်န့ၣ် မုၢ်တဝါဒံးဘၣ်န့ၣ် လဲၤလီၤတဲဝဲ. မုၢ်တဟါဒံးဘၣ်န့ၣ် ဟဲက့ၤလီၤနီၤ, လဲၤဝဲဒီဒၢဒီဒၢဒီဒၢ လဲၤဒီဒူၣ်ဒီထၢဒံးန့ၣ်မ့ၢ်နီၤ, နၤမၤစၢၤယတၢ် ယၤမၤစၢၤနတၢ်လီၤ. ဘၣ်မနုၤဃိလဲၣ်, ပျံၤဘၣ်ဝဲခ့ယုၢ်ဝံနါမ့ၢ်နီၤ. ခ့ယုၢ်ဝံနါန့ၣ်နီၤ တဝီဖျၢၣ်န့ၣ် ကွၢ်ဝဲလီၤတူၢ်လီၤဆီယံၤနီၤ, အဝဲကအီၣ်ကညီညီဒုး တမ့ၢ်တၢ်ညီဘၣ်နီၤ, တဝီဖျၢၣ်ဒုးပှၤ မ့ၢ်ဘၣ်တဲနီၤ ပှၤဒူဖိတဝီဃူဒီးဃူယံၤ, ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ပှၤအါတက့ၢ်လၢခးပျၢ်ဘျၢကွံာ်ဘီဘျၢလီၤတဲဝဲ. သနာ်က့အဝဲဘၣ်ထုးထီၣ်ခိၣ်နူာ်ဒ်လဲၣ်န့ၣ်နီၤ, ပှၤခ့ယုၢ်အပျဲၢ်သ့ၣ်တဖၣ်န့ၣ်နီၤ ကးထီၣ်ဝဲဒၣ်ပကတဲမးနီၤ အစီၤပၤတဒုန့ၣ်မ့ၢ်နီၤ. ကဲ ကစၢ်စီၤပၤဧၢနီၤ, အဝဲဒုးပာ်ဒိၣ်ပာ်ထီနၤလီၤနီၤ, အဝဲဒုးလီၤဘဲအီၣ်ဆၣ်လံနၤ. တအီၣ်ဘၣ်ဆၣ်ဝဲဒုးတဘျုးနံၤတဘျုးသီလံ. အဝဲအံၤန့ၣ်နီၤ ဒ်သိးကအီၣ်ဘၣ်ဝဲပှၤဒူဖိတဝီတဖျၢၣ်အံၤန့ၣ် ကဘၣ်မၤဒ်လဲၣ်နီၤ. ခံတဘျီန့ၣ်နီၤ စီၤပၤတဂၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ် အဝဲဒုးကဘၣ်လဲၤဝဲလီၤလၢမုၢ်နၤခီမ့ၢ်နီၤ. ကဘၣ်လဲၤဝဲလီၤလၢမုၢ်နၤခီလီၤန့ၣ်နီၤ အဝဲဒုးကွၢ်ဖဲအီၣ်ဝံၣ်တဂၤဒုးကဘၣ်ညိထီၣ်လီၤနီၤ, မ့ၢ်မၤယါဒုးတညီဘၣ်နၤ. အီ ကဘၣ်မ့ၢ်တၢ်တကွဲးနီၣ်လီၤဧၢ စီၤပၤဧၢတဲဝဲ. အဝဲဒုးဖီဖီမုၢ်တကွၢ်နၤဒုး ပကတဲသးဘၣ်နၢ်မးနၢ်ဒုး ပကဝါလီၤလီၤ, ပဘၣ်ဝါလီၤလီၤနီၤ. ခဲန့ၣ် ခ့ယုၢ်စီၤပၤန့ၣ် ဖဲဆိကမိၣ်တၢ်ဒ်န့ၣ်အဆၢကတီၢ်န့ၣ်နီၤ ဟါလီၤခီမုၢ်နၤယီၤလီၤကဝါလီၤအီၣ်တၢ်ဖဲတဝီပူၤလီၤ. နာ်က့သ့ၣ်န့ၣ်နီၤ ပှၤဘၣ်ဃးလၢနီၢ်ဆၢနီၤ နီၢ်ဆၢန့ၣ်နီၤ ပှၤတူၢ်ဝဲဒၣ်တမုာ်ဘၣ်နီၤ မၤဘၣ်သးလၢသူၣ်ကံၢ်သးလဲပူၤန့ၣ်နီၤ ပှၤတၢ်ကကဲထီၣ်သး တၢ်ကကဲထီၣ်သးနၤ တၢ်ကကဲထီၣ်သးလီၤတပီတပီဒီး မီၤဆိဒီပုၢ်ဝဲၢ်ခံဂၤန့ၣ်ဒ်လဲၣ်န့ၣ် ကဲကၠီဧၢ အဝဲဒ့မုၣ်ကတဲပျးနၤနီၤ. သနာ်က့လၢသးသူၣ်ကံၢ်သးလဲပူၤန့ၣ် မ့ၢ်ကဲထီၣ်သးတဘျီဘျီန့ၣ်နီၤ အါတက့ၢ်အနီၢ်ကီၢ်လီၤမးနီၤ. အဝဲဒုးတမ့ၢ်တပျၢ်ဒုးတအိၣ်နီတဘျီဘၣ်. ဘၣ်သ့ၣ်သ့ၣ်န့ၣ် တနၤညါအံၤန့ၣ်နီၤ ခ့ယုၢ်ဝံ ခ့ယုၢ်နါသ့ၣ်တဖၣ်အံၤ ကဝၢ်လီၤအီၣ်တၢ်ဖဲတဝီပူၤဧါ တဲတဘၣ်ဘၣ်ကၠီ. အဝဲန့ၣ်ကဘၣ်ကတဲာ်ကတီၤသးလီၤနီၤ ဟံၣ်ကိးဖျၢၣ်ဒဲးန့ၣ် ထုးကီၢ်က့ၤဃီမးနီၤ သနာ်က့ဟံၣ်ကိးဖျၢၣ်ဒဲးန့ၣ် ပ့ၤဃာ်ကြဲး ပကအိၣ်ကိးခးဝဲခ့ယုၢ်ဝံခ့ယုၢ်နါန့ၣ်လီၤနီၤ. ပှၤတၢ်မၤသးဒ်လီၤဒီး မီၤဆိခံဂၤန့ၣ် နာ်အီၣ်ဝဲဒ့မုၣ်နီၢ်ဆၢယ့ၣ်တဝဲ လူၤတဲကျၢၤဘၣ်ဝဲတဝီသူၣ်ကံၢ်သးပှၢ်ပှၤဒူဖိတဝီဖိနီၤ မုၢ်မ့ၢ်ဟါလီၤဖဲကစၢၢ်ချၢန့ၣ် ထုးထီၣ်က့ၤဃီကိးဂၤဒဲးမးနီၤ ပ့ၤဃာ်ကြဲး ကဘၣ်အိၣ်ခိးခးခ့ယုၢ်ဝံနါမးနီၤ. ခ့ယုၢ်ဝံနါန့ၣ် ကနုာ်လီၤမုၢ်နၤခီဖဲတဝီပူၤလီၤ တနၤညါအံၤနီၤ ဟ့ၣ်ပလီၢ်ဝဲဒ်န့ၣ်တဝဲ လူၤတဲကျၢၤဘၣ်က့ၤဝဲဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နီၤ ဖဲကစၢၢ်ခိၣ်ကလိကျါဟံၣ်တဖျၢၣ်န့ၣ်နၤ ဆၢကတီၢ်မ့ၢ်ဘၣ်တဲလၢဖုၣ်န့ၣ်မးနီၤ မုၢ်လီၤယဲၢ်လၢကစၢၢ်ချၢဘီဘီဘီန့ၣ် ပှၤထုးကီၢ်က့ၤဃီ ပှၤပ့ၤက့ၤကြဲးကိးဘ့ၣ်ဒဲးပြးနၤ တၢ်အိၣ်မးဘှံးယုၢ်တဝဲ ခ့ယုၢ်ဝံနါန့ၣ် အိၣ်ခိး အိၣ်ခိး အိၣ်ခိးနၤ ပှၤနီၤထံလီၤနါထံလီၤလံ ဘၣ်ဒီးကအီၣ်ဘၣ်သးဝဲတၢ်ဒီပုၢ်ဝဲၢ်မုၣ်ခံဂၤဒုး ဘၣ်ဒီးမ့ၢ်အီၣ်ဘၣ်ဝဲဒုးသးမုာ်လီၤယံၤယါန့ၣ်မးနီၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တုၤလၢဖီဖီမုၢ်ကွၢ်နါလီၤနၤ ခ့ယုၢ်ဝံနါစီၤပၤန့ၣ် တဲထီၣ်ဝဲဒ်လဲၣ်န့ၣ် ကဲ ဖိသ့ၣ်လံၤသ့ၣ်ဧၢ, အဝဲဒုးဆၢကတီၢ်ဘၣ်လံနီၤ ပကဘၣ်ဝၢ်လီၤဖဲတဝီပူၤလီၤနၤ. ခ့ယုၢ်ဝံနါခိၣ်တဒုန့ၣ် စီၤပၤဒုန့ၣ် ထိးလီၤခိၣ်ဖဲတဝီလီၤန့ၣ် အပျဲၢ်သ့ၣ်တဖၣ်န့ၣ် ပိာ်ထီၣ်ဝဲအခံန့ၣ်လီၤ. နီၤ သူပာ်နၤဧၢ ဘီပာ်နၤတဝဲ ဝါလီၤပှၤ လၢယံၤန့ၣ် ခီၣ်လီၢ်သီၣ်လံ ဒီးဝံခ့ယုၢ်စီၤပၤန့ၣ်နၤ တၢ်လီၤကမၢကမၣ်ဘၣ်ယံၤနၤ အံၤဒီးတဝီလၢတၢ်အိၣ်မးဘှံးယုၢ်နၤ ပှၤဒူဖိတဝီဖိသ့ၣ်တဖၣ်မံဆိလဲၣ်နၤ တပလီၢ်ပဒီသးဘၣ်တဲဝဲ လဲၤလီၤဝဲဖဲတဝီပူၤတဘူးတယံၤဘၣ်ဘျီန့ၣ် တၢ်ပှၤအိၣ်ခိးပာ်စၢၤအီၤလံနီၤ ဒီးပျၢ်စုၣ်တဲဝဲ ဒီးပျၢ်စုၣ်ဒီးပျၢ်လၢပကတဲမးနီၤ စုၣ်သ့ၣ်တဖၣ်န့ၣ်နီၤ မ့ၢ်ဘၣ်နၤဒုးဝံၤလီၤဝဲန့ၣ် လၢညါတဘျီန့ၣ် ပှၤခးအီၤန့ၣ် ပျၢ်စုၣ်တမ့ၢ်ဘၣ်နီၤ ပှၤခးအီၤတၢ်ဖိတၢ်လံၤမုၢ်ဆ့ၣ်မုၢ်ဂီၤလီၤတဲဝဲ လဲၤလီၤဝဲဖဲတဝီခၢၣ်သးန့ၣ်နီၤ လူၤနၢဒၣ်နီၤ လူၤနၢဝဲဒၣ်နီၢ်ဆၢဒီးနီၢ်ခါအခီၣ်လီၢ်တဲဝဲ လူၤနၢဝဲဘူးထီၣ်ဘူးထီၣ်ဘူးထီၣ်ဖဲတဝီခၢၣ်သးလီၤန့ၣ် ပှၤတကၠိဝဲဒူဖိတဝီသ့ၣ်တဖၣ်န့ၣ် ကလၢာ်ထီၣ်လံနၤဧၢ, ကွံာ်ဒီးဘီခးဒီးပျၢ်နၤ, လၢကွံာ်ဒီးဘီခးဒီးပျၢ်လီၤန့ၣ်နီၤ ခ့ယုၢ်သ့ၣ်တဖၣ်န့ၣ် တဲဝဲနီၤ ဘၣ်ဒီးပျၢ်စုၣ်ဘၣ်ဒီးဘီစုၣ်ဝဲန့ၣ် နကိးပသူကိးပတီၤတၢ်ဆူးတၢ်ဆါဘၣ်အီၤနၤဧၢတဲဝဲ ဘၣ်နီၤဘၣ်ကိးဒုဒုန့ၣ် ကံမးတပူၤလီၤနီၤ သံတ့ၢ်ဝဲတဝီပူၤန့ၣ်နီၤ ခ့ယုၢ်ဝံနါတဒုအခိၣ်တဒုန့ၣ်နီၤ ကနၣ်ဝဲတလိၤညါလၢၤဘၣ်နီၤ တဘျီညါဒုး ပှၤဒူဖိတဝီချုးပခံလံနီၤ အဝဲထိလီၤခိၣ်လီၤန့ၣ် စံၣ်ပူၤဖျဲးသးန့ၣ်လီၤနီၤ စံၣ်ပူၤဖျဲးသးလီၤ မ့ၢ်ဘၣ်တဲလၢအဖုၣ်န့ၣ်မးနီၤ အဝဲန့ၣ်နၤ မ့ၢ်ဘၣ်တဲလၢဖုၣ်ဒီးအဝဲ ပူၤဖျဲးဝဲန့ၣ်နီၤ ခ့ယုၢ်ဝံနါအခိၣ်ဒုတဲဝဲ သနာ်က့ခ့ယုၢ်အပျဲၢ်သ့ၣ်တဖၣ်န့ၣ် စံၣ်ဖျိးပူၤဒုပူၤဒုနီၤ မ့ၢ်သံအမူအတဲဘၣ်အီၤနီၤ မ့ၢ်ဘၣ်ဒီးပျၢ်စုၣ်ဒုအါတက့ၢ်လၢပကတဲမးတမူနီတဒုဘၣ် သနာ်က့မ့ၢ်အခိၣ်ဒုန့ၣ် အိၣ်ဒီးတၢ်စိတၢ်ကမီၤနီၤ အိၣ်ဒီးအလီၢ်အလၤလၢမၤကဲထီၣ်သးပှၤကညီသ့ဒ်န့ၣ်လီၤန့ၣ်နီၤ ပှၤမၤသးဝဲတဘၣ်နီတမံၤနီၤယ့ၢ်ဘၣ်တဲဝဲ အဝဲပူၤဖျဲးလီၤဆီတဒုနီၤယ့ၢ်လီၤ ခဲန့ၣ်ဘျီန့ၣ် ခ့ယုၢ်သ့ၣ်တဖၣ်န့ၣ်နီၤ ပှၤသံမးဖဲတဝီပူၤန့ၣ် တဒုတဒုတဒုနီၤ ဘၣ်တဒုန့ၣ်သံမးတဂ့ၤဘၣ်နီၤ ဘၣ်ဒီးပျၢ်စုၣ်န့ၣ် စုက့ထီၣ်ခီၣ်က့ထီၣ်နၤဧၢ မဲာ်ကျိထီၣ်နၤ ပှၤဂုၤကသါကိးပသူနၤ ကလုၢ်သ့ၣ်တဖၣ်န့ၣ် လီၤကလၢာ်ဖဲတဝီပူၤန့ၣ်တဲဝဲ ဖိဒံဖိသၣ်ပျံၤတၢ်ဖုးတၢ်မုၢ်လံၤမုၢ်ပှၢ်န့ၣ် နကစုဒုဖိလီၤ တဂၤဘၣ်သဲတဘူၣ်ဘၣ်တဲဝဲ ခဲန့ၣ်တုၤလၢမုၢ်ဝါလီၤန့ၣ်နီၤ ပှၤလူၤထၢဖှိၣ်က့ၤဝဲခ့ယုၢ်ကိးကျဲသ့ၣ်တဖၣ်အစုၣ် ပကတဲမးကၠိၣ်မးနီၤ ပှၤလူၤထၢဝဲန့ၣ် တဲဝဲတၢ်န့ၢ်ဝဲအဒု 10 ဘျဲၣ်နီၤ အဒု 10 ဘျဲၣ်န့ၣ် တၢ်တဝီန့ၣ် တၢ်လဲၤနုာ်ဖဲတဝီခၢၣ်သးလီၤ ပှၤအိၣ်ခိးခးလီၤနၤဒုး နကယၤဂ့ၤနီၤ တၢ်ဖိတၢ်လံၤဒိၣ်ဖဲလဲၣ်ဒိၣ် ဘၣ်ဒီးတၢ်စုၣ်ဒုးရ့ဝဲသုနၤ ခဲန့ၣ်တၢ်သွံၣ်ထီၣ်က့ၤဝဲလၢ ပကတဲမးနီၤ ပှၢ်ကတီၢ်ထံးန့ၣ် ဘၣ်ဒၣ်တၢ်ဒီတအိၣ်က့ၤဝဲခ့ယုၢ်သ့ၣ်တဖၣ်အခိၣ်သၣ်ဃံန့ၣ်လီၤ. ပှၤဒီတအိၣ်လီၤဒီး ပှၤပကတဲမးပှၤကွံာ်လီၤဖဲကွၢ်ပူၤန့ၣ်မးနီၤ ပှၤတခူၣ်လီၤဘၣ် တၢ်သ့ၣ်တဖၣ်န့ၣ်တဲဝဲ အဝဲသ့ၣ်တၢၤက့ၤဝဲလီၤဖဲကွၢ်လီၤန့ၣ်နီၤ ထိးလီၤခိၣ်လၢတဝီန့ၣ်ဟဲက့ၤဝဲလီၤတဲဝဲ အိၣ်ခိးကနၣ်ဝဲလီၤတဲဝဲ တနံၤဘၣ်တနံၤ တသီဘၣ်တသီနီၤ ပှၤတထံၣ်ခ့ယုၢ်ကိးကျဲပၢၢ်ထီၣ်လၢၤဘၣ်နီၤ ထံၣ်လၢတၢ်ခဲလၢာ်ခဲဆ့ဒုး တၢ်မၤသးလၢၤဘၣ်မးနီၤ တၢ်လၢခ့ယုၢ်ကိးကျဲဖးဒုန့ၣ်နီၤ စီၤပၤဒုန့ၣ် အိၣ်ဒီးတၢ်စိတၢ်ကမီၤသ့ၣ်တဖၣ်ဒုနီၤ သ့ၣ်ညါဝဲလီၤနီၤ ဘၣ်ဃးလၢတၢ်ဒီပုၢ်ဝဲၢ်မုၣ်ခံဂၤအံၤန့ၣ်နီၤ အဝဲအံၤန့ၣ်နၤ ပှၤ ကူၣ်အီၣ်တဘျီဘၣ်တဘျီဒီး တန့ၢ်ဘၣ်နၤ တဘျီ တဘၣ်နီတမံၤဘၣ်နၤ ခံဘျီတဘျီ သးပျဲၢ်သးဘီၣ်သ့ၣ်တဖၣ်န့ၣ်နီၤ လီၤမၢ်သံသဒၣ်သးလၢာ်လံ. ပှၤအဝဲအိၣ်ဒီးတၢ်ဒွးယ့ၣ် တဲဝဲ ခ့ယုၢ် အဝဲစီၤပၤဒုန့ၣ်မ့ၢ်နီၤ ခ့ယုၢ်ကီၢ်ကျဲၣ်စီၤပၤဒုန့ၣ်တဲဝဲ ခ့ယုၢ်ဝံနါစီၤပၤန့ၣ်နီၤ စးထီၣ်ဒွးဝဲတၢ်ဒွးန့ၣ်လီၤ. ဒွး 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 ဒွးတဖျၢၣ်လီၤနၤ တၢ်ဆၢဖျါထီၣ်ယံာ်လဲၣ်န့ၣ် အဝဲဒု နကဘၣ်မၤကဲထီၣ်သးလၢပိာ်ခွါဒိၣ်တၢ်ဂ့ၤဂ့ၤတဂၤနီၤ. နကဘၣ်မၤကဲထီၣ်သးပိာ်ခွါဒိၣ်တၢ်ဂ့ၤဂ့ၤတဂၤလီၤန့ၣ် နကဘၣ်လဲၤလၢ မုၢ်နုာ်ကလံၤထံးတပၤန့ၣ်နီၤ အိၣ်ဒီးစီၤပၤဝ့ၢ်တဝ့ၢ်ဖဲန့ၣ်. စီၤပၤဝ့ၢ်တဝ့ၢ်န့ၣ်နီၤ အိၣ်ဒီးဖိမုၣ်တဂၤနီၤ. အိၣ်ဒီးဖိမုၣ်တဂၤလီၤန့ၣ် မ့ၢ်ထံၣ်နၤန့ၣ် ဘၣ်သ့ၣ်သ့ၣ်န့ၣ် နဒိၣ်တၢ်မ့ၢ်ဂ့ၤန့ၣ်နီၤ ကဒုးတ့ဒုးဖျီသးဒီးနၤလီၤ. နာ်က့သ့ၣ်န့ၣ်နီၤ ဒ်သိးနကအီၣ်ဘၣ်ဝဲတၢ်ပိာ်မုၣ်တဂၤခံဂၤအဂီၢ်န့ၣ် နကဘၣ်မၢဝဲစီၤလိၣ်စီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ် ကဘၣ်ဟဲဖီၣ်န့ၢ်နၤလီၤနီၤ. ခ့ယုၢ်တဒုန့ၣ်နီၤ တုၤလၢတၢ်ဒွးဆၢထီၣ်ဒ်န့ၣ်ဒ်န့ၣ် ပိာ်လံဧါသု မ့ၢ်ဘၣ်တဲဒီးပှၤကညီမ့ၢ်ထိဆၢဒုးပိာ်ထီၣ်ဖးဒိၣ်န့ၣ်ဧါသုနီၤ. အဝဲသူၣ်ခုသးခုကညီၤထီၣ်ဝဲလၢအကလုၢ်ဖးဒိၣ်န့ၣ်နီၤ ညိလီၤဝဲလၢမုၢ်နုာ်ကလံၤထံးတပၤန့ၣ် လဲၤဝဲန့ၣ်လီၤနီၤ. ညိလီၤ တဲဝဲခ့ယုၢ်န့ၣ် ညိလီၤညိ ညိလီၤညိ ညိလီၤညိနၤဧၢနီၤ. ပကတဲဒီးလၢအဝဲ နီၢ်ဆၢဒီးနီၢ်ခၣ်အိၣ်ဝဲတၢ်လီၢ်တီၤန့ၣ်နီၤ တၢ်တကဲထီၣ်သးနီတမံၤလၢၤဘၣ်နီၤ. ပှၤဒူပှၤတဝီသ့ၣ်တဖၣ်န့ၣ်နၤ ဘၣ်ဃးလၢတၢ်ပျံၤတၢ်ဖုးနီၤ လဲၤဖံးလဲၤမၤဟးက့ၤနာ်က့သ့ၣ်န့ၣ် ဘၣ်ကိၢ်ဘၣ်ဂီၤတအိၣ်နီတမံၤလၢၤဘၣ်တဲဝဲ. ခ့ယုၢ်ဒုန့ၣ်ညိလီၤနီၤ တနံၤဘၣ်တနံၤနၤ ပှၤခံသီကျဲယ့ၣ်တဲဝဲ. ပှၤကွၢ်ကၠိဝဲလၢကစၢၢ်ဒီခိၣ်န့ၣ်နၤ ကွၢ်ဃီၤဝဲန့ၣ်နၤ တၢ်လီၢ်ပၢၤငီနၤတဲဝဲ. အိၣ်မးဖးလဲၣ်နၤ အဝဲဒုးစီၤပၤနူၢ်ထီၣ်ပြးသးဖျါထီၣ်လံနီၤ. ခ့ယုၢ်ကီၢ်ကျဲၣ်စီၤပၤဒုန့ၣ်နီၤ လဲၤဝဲတဘူးတယံၤဖဲနီၤ အဝဲပကတဲမးခိၣ်ဃၢၤတဝီအိၣ်ဒီးယ့ၣ်တဲဝဲ. ခဲန့ၣ်ဘျီန့ၣ် တဲဝဲဒၣ်မၤကဲထီၣ်သးလၢပိာ်ခွါဖိဒိၣ်တၢ်ဂ့ၤသံဝါသံတဂၤလီၤ တဲဝဲ. ပှၢ်နၤဒ့ခံဘျၢဘျၢနၤ ဒိၣ်ပိာ်ခွါဒုးဘၣ်ဒုဘၣ်ဒ့နၤတဲဝဲဒၣ် ပှၢ်ဒိၣ်ပိာ်ခွါညၣ်ဘျံးငီနီၤ ကူတၢ်ကၤတၢ်သ့ၣ်တဖၣ်န့ၣ်နၤ လီၢ်လံၤဖီဃးနာ်က့သ့ၣ်န့ၣ် အဃံကၠီဂ့ၤမး တဲဝဲ. ဝံဒီးဒီဖိတဘ့ၣ်ဒီးယ့ၣ်နီၤ ပှၢ်တယုၢ်စီၤန့ၢ်ဒီးယ့ၣ်တဲဝဲ. လဲၤလီၤဖဲတဝီပူၤန့ၣ်နၤ လဲၤလီၤဖဲတဝီပူၤန့ၣ်နၤ ပှၢ်လဲၤလီၤဖဲတဝီပူၤန့ၣ်နၤ ပှၢ်ဘၣ်လၢစီၤပၤဖိမုၣ်န့ၣ်နီၤ အဝဲလူၤဃုဝဲဒၣ်အဝၤနီၤ ပိာ်ခွါလၢဒိၣ်တၢ်ဂ့ၤဂ့ၤန့ၣ်နီၤ ကဒုးတ့ဒုးဖျီသးလီၤနီၤ. ပှၢ် ခ့ယုၢ်န့ၣ်နၤ ပှၢ်ဖးလံာ်ဖးလဲၢ်တဘၣ်ဒီးယ့ၣ်ဘၣ်နီၤ ခ့ယုၢ်စီၤပၤတဂၤန့ၣ်နၤ ပှၢ်ထံၣ်အီၤန့ၣ် ပှၤကွၢ်ထံၣ်အီၤဒီတဝီန့ၣ်တဲဝဲ. ပှၤကွၢ်ထံၣ်အီၤဒ်လဲၣ်န့ၣ် ဒိၣ်ပိာ်ခွါဂ့ၤနီၤ ပှၢ်အမဲာ်န့ၣ် ပာ်ဝဲဘၢဘၢလီၤနီၤ. တၢ်သ့ၣ်တဖၣ်န့ၣ် မၤကဲထီၣ်သးပှၤကညီမ့ၢ်သံနာ်က့သ့ၣ်န့ၣ် အမဲာ်တဘိန့ၣ်နီၤ မ့ၢ်ဘၣ်တဲန့ၣ်တဘံၣ်တဘၢဘၣ်နီၤ ကဘၣ်ပာ်ဘၢဝဲအမဲာ်တကုာ်န့ၣ် မူးမူးနီၢ်နီၢ်လီၤတဲဝဲ. ခဲန့ၣ်ဘျီန့ၣ်နၤ လဲၤလီၤဝဲဖဲတဝီန့ၣ်နီၤ ပှၢ်စီၤပၤပျဲၢ်ဘီၣ်သ့ၣ်တဖၣ်လူၤကျါဝဲလံာ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်နီၤ လူၤကျါဝဲလံာ်လီၤန့ၣ် ပှၢ်ခ့ယုၢ်ဝံနါဒုန့ၣ်တဲဝဲ သံကွၢ်သံဒိးထီၣ်ဝဲမုၢ်ဂၤဖါတံၢ်သ့ၣ်တဖၣ်န့ၣ်နၤ. ပှၢ်တမ့ၢ်ဘၣ် မုၢ်ဂၤဖါတံၢ်သ့ၣ်တဲဝဲ ပှၢ်ကျးလီၤလံာ်ကျးလီၤလဲၢ်သ့ၣ်တဖၣ်ဘၣ်ယိၣ်မတၤလဲၣ်နၤ. ပှၢ်တဲတဘၣ်ဘၣ်နၤ ဖိဒိၣ်နာ်က့ဒီး စီၤပၤပျဲၢ်စီၤပၤဘီၣ်သ့ၣ်တဖၣ်လဲၤသံကွၢ်သံဒိးကွၢ်မးတဲဝဲ. ခ့ယုၢ်ဝံနါန့ၣ်နီၤ လဲၤသံကွၢ်သံဒိးဝဲစီၤပၤပျဲၢ်န့ၣ်နၤ ပှၢ်တမ့ၢ်ဘၣ်ဖါတံၢ်တဲဝဲ သုကျးလီၤလံာ်ကျးလီၤလဲၢ်တခါအံၤဒီး မ့ၢ်ဘၣ်မံၤမံၤဧါဒီးဒ်အံၤ အိ တမ့ၢ်ဘၣ်နၤ ဖိဒိၣ်တဲဝဲ ပှ့ၢ်နၤတဂၤမ့ၢ်ဒိၣ်တၢ်ဂ့ၤဂၤလံ နတထံၣ်ဘၣ်နီတဘျီလဲၣ်. နအိၣ်တၢ်လီၢ်ဖဲလဲၣ်နီၤ တဲပျးဝဲသးအိၣ်တၢ်လီၢ်နီၤ ဒူသဝီဖဲန့ၣ်ဖဲန့ၣ်တဲဝဲ. ခဲန့ၣ်ဘျီန့ၣ်နီၤ ပှၢ်စီၤပၤပျဲၢ်န့ၣ် ထံၣ်ဝဲတဘျီဃီဒ်န့ၣ် အပှၤဝဲဒုးဒိၣ်တၢ်ဂ့ၤမးနၤ. မ့ၢ်ပာ်ကဲလၢစီၤပၤမၤဒုးကဲနၤဧၢ. တမံၤတမံၤဒီးမၤတဘၣ်ဘၣ်နီၤ ဆၢကတီၢ်မ့ၢ်ဘၣ်ဒုးဘၣ်ဒီး ပှၤကဒုးယွဲသးဒုးကပာ်ယၤသုဝဲအံၤ. ကျးလီၤလံာ်ကျးလီၤလဲၢ်ဒ်န့ၣ်လီၤနၤ သံကွၢ်သံဒိးဝဲဒ်န့ၣ်လီၤန့ၣ် စီၤပၤပျဲၢ်န့ၣ်တဲထီၣ်ဒ်လဲၣ်န့ၣ် အဝဲဖိဒိၣ်ဒ်အံၤလီၤဒီး အဝဲပိာ်ခွါဘၣ်ဃးလၢအိၣ်ဖဲခူပူၤဝ့ၢ်ပူၤနူၢ်ထီၣ်ပြးသးအံၤနီၤ ပှၤကညီလၢဒိၣ်တၢ်ဘၣ်ဒုဘၣ်ဒ့ ဒိၣ်ပိာ်ခွါဘၣ်ပိာ်ခွါနီၤ ဒိၣ်ပိာ်ခွါလၢအဂ့ၤန့ၣ်နီၤ စီၤပၤအဖိမုၣ်န့ၣ် ကဒုးကဲဝဲလၢအဝၤလီၤဒီး ခ့ယုၢ်ကီၢ်ကျဲၣ်နံၤထီၣ်ဝဲကမူၣ်ကမူၣ်ကမူၣ်နီၤ ပှၤအဝဲဒုး ဖုလဲၤဝဲဒၣ်ဟုဖၢဒုး ကအီၣ်ဘၣ်ကညီတဘျုးဂၤနၤ. ခံမံၤတမံၤလီၤန့ၣ်နီၤ အဝဲဒုး သးကဘၣ်ဒုးယွဲသးသးယံာ်ဒ်န့ၣ်ဧါ. ခဲန့ၣ်ဘျီန့ၣ် တၢ်ဆၢကတီၢ်တုၤလၢမုၢ်နံၤမုၢ်သီဘၣ်လီၤန့ၣ်နီၤ ပိာ်ခွါသ့ၣ်တဖၣ်ဒုးဘၣ်နီၤနီၤဒုး အဲၣ်ဒိးကဲဝဲသးစီၤပၤမၤဒီဒူၣ်လီၤတဲဝဲ ဒိၣ်ပိာ်ခွါလၢဘၣ်ဒုဘၣ်ဒ့ဒိၣ်တၢ်ဂ့ၤသ့ၣ်တဖၣ်န့ၣ်တဲဝဲ လဲၤဆၢကတီၢ်ဘၣ်လီၤလဲၤလီၤဝဲစီၤပၤဝ့ၢ်ပူၤန့ၣ်နီၤ တဂၤဝံၤတဂၤ တဂၤဝံၤတဂၤ ပိာ်ခွါသ့ၣ်တဖၣ်န့ၣ် ရဲၣ်သးန့ၣ် နအိၣ်မးအဂၤလၢအကယၤန့ၣ်တဲဝဲ ပှၤတၢ်စံးလီၤသးတဂ့ၤ တဂ့ၤ တဂ့ၤနၤ. ခ့ယုၢ်ဝံနါန့ၣ် အိၣ်ဝဲလၢတၢ်လီၢ်ခံတဂၤလီၤဆီဆီန့ၣ်လီၤ. နီၤ တၢ်သနာ်က့တသ့ၣ်ညါပှၤခူပှၤကညီဝဲကၠီဝဲအိၣ်န့ၣ်လီၤ. ခဲန့ၣ်စီၤပၤဖိမုၣ်ဒီးစီၤပၤတဲဝဲ ဒီးအမါန့ၣ်မ့ၢ်နီၤ ဒီးပျဲၢ်ဘီၣ်မိၢ်ကၠံမး ယၤသုးမုၢ်သံၣ်ဘိသုးခိၣ်သုးနၢ်သ့ၣ်တဖၣ်န့ၣ် ပိာ်ထီၣ်ဝဲဖိမုၣ်ခံန့ၣ်လီၤ. ပှၢ်စီၤပၤဝဲ ဖိမုၣ်တဂၤလူၤကွၢ်ပိာ်ခွါန့ၣ် လူၤကွၢ်ဒ်လဲၣ်တဲတဘၣ်ဝဲတဲဝဲ, ကွၢ်ဝဲဒီးကဆိဒီးကတ့နီၤ, ပှၢ် လူၤကွၢ်ဝဲနၤ ကယီကယီတဂၤဘၣ်တဂၤ, တဂၤဘၣ်တဂၤလီၤန့ၣ် ပှၢ်လၢာ်လံ တဘၣ်သးနီတဂၤဘၣ်နီၤ. ကွၢ်ဃီၤဝဲလၢခ့ယုၢ်ကိးကျဲၣ်တဒုန့ၣ် ခ့ယုၢ်ဝံနါဒုန့ၣ် တၢ်ကၤဘၢမဲတဲဝဲ စီၤပၤဒီးအပျဲၢ်နီၤ ဒီးဖိမုၣ်န့ၣ်လဲၤဃီၤနီၤ, အူနီၢ်ကွၢ်ဝဲခ့ယုၢ်ကိးကျဲၣ်လီၤန့ၣ် နဝၤ စီၤပၤဖိမုၣ်န့ၣ် ထံၣ်ထီၣ်ဝဲဒ်န့ၣ်လီၤန့ၣ် နပှၢ် ဘၣ်ဃးလၢတၢ်အဲၣ်တၢ်ကွံသူၣ်ကံၢ်သးလဲပူၤနီၤ, ဘၣ်ဃးလၢနီၤဖီဖိလၢသးဝံၤဖးထီၣ်ဝဲဃံဃံလၤလၤဖိလီၤ တဲဝဲ. ပှၢ်တၢ်နံၤဘၣ်အီၤမိၢ်လံၤမိၢ်လံၤလီၤန့ၣ် စီၤပၤဖိမုၣ်န့ၣ် တဘျီဃီန့ၣ် တဲထီၣ်ဝဲပၢ်ဒ်လဲၣ် ပၢ်ဧၢ တၢ်လၢယဃုထၢပိာ်ခွါန့ၣ် ကဘၣ်မ့ၢ်ပိာ်ခွါဒ်အံၤလီၤ. ခဲန့ၣ်ဘျီန့ၣ်နၤ ပှၢ်စီၤပၤပျဲၢ်န့ၣ်မ့ၢ်နီၤ ဒီးပျဲၢ်ဘီၣ်သ့ၣ်တဖၣ်န့ၣ်နီၤ ကိးထီၣ်က့ၤဝဲဒၣ်ပကတဲမ့ၢ်နီၤ, စီၤပၤအဝဲအမါန့ၣ်လၢ နူၢ်ထီၣ်ပြးသးနီၤ ဒုးကဲထီၣ်ဝဲအမါတဲဝဲ. ဒုးကဲထီၣ်ဝဲအမါလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢခ့ယုၢ်ကိးကျဲၣ်တဒုအံၤနီၤ ပှၢ်အဝဲဒုးကဘၣ်မၤတိၤက့ၤသးမဲာ်လီၤနၤဧၢတဲဝဲ. ပှၢ်တၢ်တနံၤန့ၣ်နီၤ တချုးဒုးတ့ဒုးဖျီသးဒံးဝဲန့ၣ် တဲဝဲလၢမုၢ်နၤခီန့ၣ်နီၤ အဝဲမၤတိၤဝဲအမဲာ်လီၤတဲဝဲ. အဝဲဝံၤတိၤလီၤဝဲအမဲာ်န့ၣ်နီၤ လၢအကျိၤအကျဲန့ၣ်နၤ ပှၢ်တၢ်လၢတၢ်ဝံတၢ်နါတၢ်တဂ့ၤတဝါမ့ၢ်စိကမီၤဂ့ၤဘၣ် ယၤတၢ်သ့ၣ်တဖၣ်န့ၣ်တဲဝဲ. အဝဲလ့ၣ်ကၠီက့ၤဝဲအမဲာ်န့ၣ်နီၤ လ့ၣ်လီၤကၠီက့ၤဝဲန့ၣ် တဲဝဲဒၣ်နီၤ ပှၢ်တၢ်ပူၤလီၢ်တအိၣ်ဘၣ်တဲဝဲ ကဲထီၣ်က့ၤသိး သနာ်က့အိၣ်ဝဲဒၣ်တကဝီၤနီၤ ဖဲအခံကိၢ်န့ၣ်မ့ၢ်နီၤ အိၣ်ဒီးအမဲာ်လီၤန့ၣ် အမဲာ်တဘိန့ၣ် တလီၤကီဝဲလၢၤဘၣ်တဲဝဲ. စးထီၣ်ဖဲန့ၣ်ဘျီန့ၣ်နၤ ပှၢ်ခဲန့ၣ်မုၢ်နံၤမုၢ်သီဘၣ်လီၤန့ၣ်နီၤ ပှၤဒုးလုၢ်က့ၤဝဲနီၤ နီၢ်ပၤမုၣ်ပကတဲနီၤ စီၤပၤဖိမုၣ်ထံဒီး ခ့ယုၢ်ဝံနါထံန့ၣ်နီၤ ဒုးလုၢ်ဝဲနီၤနၤ ပှၢ်သနာ်က့ဒီး ပှၤဒုးလုၢ်အထံန့ၣ် ပှၤကွၢ်ဝဲလီၤတူၢ်လီၤဆီဒီးအိၣ်တကွဲးဖိနီၤ ဖဲအမဲာ်လီၤဒီးန့ၣ်နီၤ သနာ်က့ဒီးပှၤတဲအါတဲပိာ်ယါဝဲ တၢ်ပှၤကဆိကမိၣ်ဒီးဟဲန့ၢ်သါဘၣ်လၢအမိၢ်ဖိလံဧါဒ်န့ၣ်ဧါသု. ခဲန့ၣ်ဘျီန့ၣ် တဲဝဲပှၤဒုးတ့ဒုးဖျီဝဲဒၣ်စီၤပၤဖိမုၣ်ဒီး ခ့ယုၢ်ဝံနါန့ၣ်လီၤ. ပှၤဒုးတ့ဒုးဖျီသးနွံနံၤနွံနၤ တဲဝဲ. နွံနံၤနွံနၤလီၤ အိၣ်ဝဲန့ၣ်နၤ တနံၤဘၣ်တနံၤ တသီဘၣ်တသီနီၤ. ပှၢ်ခ့ယုၢ်ကိးကျဲၣ်တဒုန့ၣ်နီၤ ကူၣ်ထီၣ်တၢ်အၢဒ်လဲၣ်န့ၣ်နၤ ပှၤတဲထီၣ်ဝဲအမါနၤ. ပှၤတဲထီၣ်အမါဒ်လဲၣ်န့ၣ် ကဲဒ့မုၣ်ဧၢတဲဝဲ, သနာ်က့နဘူၣ်သးလၢနထံနကီၢ်မုာ်ယၤ, နဘူၣ်သးလၢနထံနကီၢ်ခုၣ်ယၤနီၤ, နဘူၣ်သးလၢနထံနကီၢ်န့ၣ်နီၤ လဲၤထီၣ်လဲၤထီယၤနၤ, ပထံအီၣ်ကီၢ်ခါဆူညါနီၤ တၢ်ဒုးတၢ်ယၤမ့ၢ်ဂ့ၤ, ဘၣ်ဃးလၢတၢ်ဖံးအီၣ်မၤအီၣ်မ့ၢ်ဂ့ၤနီၤ နကအီၣ်မံလီၤမ့ၢ်နီၤ, တၢ်လီၤဖုၣ်ဒုတအိၣ်နီတဘျီဘၣ် အိၣ်ကထီၣ်ထီလဲၤလဲၤလီၤ. ခဲန့ၣ်အမါန့ၣ်သံကွၢ်သံဒိးအီၤယံၤ ဒီးအဲၣ်ဖုလဲၤဖုသူဝဲဒီးခ့ယုၢ်ဝံနါတဂၤန့ၣ် တၢ်တၢ်ဒိၣ်တၢ်ဂ့ၤတဲဝဲ. ကွၢ်ယၤကၠီတဲဝဲဒၣ် သနာ်က့ဒုး သးပၢ်ဒုးဖိပိာ်ခွါဒုးအိၣ်နီတဂၤဘၣ်. အဝဲသးပၢ်ဒီးခိၣ်မဲလီၤဘၢန့ၣ်နီၤ တကဘၣ်ထီၣ်က့ၤဝဲကၠီလိၣ်ကၠီပၤလီၤ. ခံမံၤတမံၤနီၤန့ၣ်နီၤ အဝဲဒီးသးကဘၣ်ထီၣ်ဝဲနီၢ်ပၤမုၣ်လီၤတမ့ၢ်အီၤ အၢဒီး အဝဲအံၤန့ၣ် ကၠီကတဲနၤနီၤ သနာ်က့န့ၣ် ကၠီဒုးတမံၤလၢသံဘၣ်ယိၣ်နၤ တကဲနမှဲနန့ၢ်လီၤယံၤ. သနာ်က့လၢသးတဝီန့ၣ် တဝီဖိဝဲတဖျၢၣ်တဲဝဲ. တဝီဖိတဖျၢၣ်န့ၣ် အိၣ်ဒီးပှၤဒီပုၢ်ဝဲၢ်မုၣ်ခံဂၤနီၤ မ့ၢ်ဝဲဖိၣ်ဃဲဖိနီၤ ဘၣ်တၢ်ကိးအမံၤလၢနီၢ်ဆၢနီၤ နီၢ်ခၣ်တဲဝဲ. နလဲၤကိးန့ၣ်, လဲၤကိးန့ၣ်ဘျီန့ၣ် ဟးက့ၤကိးအကီၢ်န့ၣ်တဲဝဲ. ဟးက့ၤကိးအကီၢ်န့ၣ် အသွံၣ်န့ၣ်ပာ်လီၤဆီအီၤ, အသွံၣ်န့ၣ်ပာ်လီၤဆီအီၤ. သနာ်က့လၢ အမိၢ်ပှၢ်န့ၣ်နီၤ ဒီးတိၤက့ၤအပူၤကုာ်ပူၤကျီန့ၣ်နီၤ ခူၣ်လီၤတရံးဖဲနဝ့ၢ်ဃၢၤန့ၣ်တဲဝဲ. ခူၣ်လီၤတရံးဖဲနဝ့ၢ်ဃၢၤန့ၣ်နီၤ နထံနကီၢ်န့ၣ်နီၤ ဘၣ်ဃးလၢတၢ်ဒုးတၢ်ယၤန့ၣ်နီၤ ပှၤဒုးနၤတန့ၢ်ဘၣ်, ပှၤမၤနၤတန့ၢ်ဘၣ်. နထံနကီၢ်န့ၣ် ကခုၣ်ကကဘၣ်နီၤ. နထံဖိကီၢ်ဖိသ့ၣ်တဖၣ်န့ၣ် ကအိၣ်ပှဲၤဒီးတၢ်ဃူတၢ်ဖိး ဒီးတၢ်အ့ၣ်လိာ်ဆိးက့ တၢ်ထီဒုၣ်ထီဒါစီၤပၤန့ၣ်တအိၣ်ဘၣ်. နထံနကီၢ်န့ၣ် ဘၣ်ဃးလၢတၢ်ဖံးအီၣ်မၤအီၣ်သ့ၣ်တဖၣ်န့ၣ်နီၤ ကလဲၤထီၣ်လဲၤထီဝဲလီၤ. တပှၢ်ကတၢၢ်လီၤ ဒ့မုၣ်ဧၢနီၤ တမ့ၢ်ကၠီလံၣ်နၤဘၣ်တဲဝဲ. ပှၢ်ခီဖျိလၢနီၢ်ပၤမုၣ်န့ၣ်နီၤ အဲၣ်ဘၣ်ဝဲအပၢ်ဒိၣ်ဒိၣ်မုၢ်မုၢ်ဒ်န့ၣ်လီၤန့ၣ်နီၤ ပှၢ်ခဲန့ၣ်နၤ တၢ်တနံၤနီၤ တုၤလၢလဲၤပူၤဝံၤသးတန့ၢ်ဘၣ်နီၤ တုၤလၢမုၢ်ဝါလီၤဒီး စီၤပၤဖိမုၣ်နီၤဒီးအဝၤန့ၣ် က့ၤဝဲလၢပကတဲဘၣ်နီၤ က့ၤဝဲဒၣ်လၢဝဲစီၤပၤအိၣ်န့ၣ်မ့ၢ်နီၤ တဲပျးဘၣ်ဝဲစီၤပၤလီၤန့ၣ်နီၤ. စီၤပၤတဂၤန့ၣ် ဘၣ်လၢအဝံန့ၣ်တအိၣ်ဘၣ်နီၤ အဝံန့ၣ်ဘၣ်ဒီး လဲၤတၢ်လီၢ်တတီၤလီၤယ့နီၤ. ခဲန့ၣ်စီၤပၤန့ၣ်တဲနီၣ်ကဲ ဖိမုၣ်ဧၢနီၤ ပၢ်ဒုးကဲလၢစီၤလိၣ်စီၤပၤနီၤ သနာ်က့နဝၤန့ၣ် နဝၤလီၤနီၤ သနာ်က့ဒုး ပတဆိကမိၣ်တၢ်နီတမံၤဘၣ်မ့ၢ်နီၤ ပဖိပလံၤန့ၣ် ပအဲၣ်လီၤ ပကနၣ်အကလုၢ်လီၤ. သနာ်က့အိၣ်ခိးလၢသးဝံဟးက့ၤမ့ၢ်တုၤမးနီၤ. သနာ်က့န့ၣ် ပှၤခ့ယုၢ်ဝံနါန့ၣ် ထံၣ်ယၤတဘၣ်ဒီးယ့ၢ်ဘၣ်နီၤ, ခိးကနၣ်ဝဲဒ်စီၤပၤကမၤဝဲဒ်လဲၣ်နီၤ, အပှၤဝဲဆိကမိၣ်ထီၣ်တကွဲးဒီးယဲၢ် အဝဲစီၤပၤဝံမဲာ်ဒိးအသးဒုး သးကဲလၢတၢ်ဝံတၢ်နါနၤဧၢ, သးအီၣ်သူအီၣ်ကလီၤတၢ်နၤ, အဝဲဒုးကဘၣ်မၤကွၢ်ကျဲၤဆိလၢဝံတဂၤအီၤနၤဧၢ, အဝဲညီဝဲလဲၣ်. ပှၤခ့ယုၢ်ကိးကျဲၣ်န့ၣ်နီၤ, သနာ်က့ဟဲက့ၤဝဲလၢအလီၢ်မံန့ၣ် တၢ်တနၤန့ၣ်တဲဝဲ, တဲတကိးတၢ်ဒီးမါဒ်လဲၣ်န့ၣ် ကဲပှၤမုၣ်ပှၢ်ဧၢတဲဝဲ, ဒ့မုၣ်တဲဝဲ တၢ်လၢနပၢ်အဝံတဂၤန့ၣ် ထိၣ်လီၤခိၣ်လိၤဝဲလဲၣ်တဲဝဲ, အိ ထိၣ်လီၤခိၣ်လိၤဖဲန့ၣ်လဲၣ် ကၠီတဲဝဲ ထိၣ်လီၤခိၣ်လိၤဝဲဒၣ်လၢမုၢ်နုာ်တပၤန့ၣ်မ့ၢ်နီၤ, သနာ်က့က့ၤအိၣ်သကိးအဖိအမါဟံၣ်ဖိဃီဖိဒီး တဲတဘၣ်မ့ၢ်နီၤ, တဝီလၢဆၢလးအိၣ်ဖျဲၣ်ယံၤ တဝီဖးဒိၣ်ညါတဲဝဲ, အီမ့ၢ်ဧါ. ခဲန့ၣ်တၢ်တနၤန့ၣ်နီၤ ခ့ယုၢ်ဝံနါန့ၣ် တဲဝဲနီၤ ပှၤစံၣ်လီၤဝဲလၢနူၢ်ထီပြးသးပူၤန့ၣ် ပှၤတသ့ၣ်ညါနီတဂၤဘၣ်, ညိလီၤဝဲဖဲနီၤ နူၢ်ထီပြးသးကဒီၣ်ထံးန့ၣ်နီၤ ညိဃီၤဝဲလၢတဝီဆၢလးန့ၣ်လီၤ. အိၣ်ခိးပာ်တၢ်လၢတၢ်ဘၢၣ်စၢၤန့ၣ်ဃဲနၤ, ပှၤအိၣ်ခိးဝဲန့ၣ်နၤ ပှၤဘူးထီၣ်လၢမုၢ်ဂီၤထီၣ်ပံလ့ ပံလ့ ပံလ့တဲဝဲ စီၤပၤဝံန့ၣ်နီၤ ဟးက့ၤဝဲဒီးအပျဲၢ်ခံဂၤနီၤ, ဟးက့ၤဝဲဒီးလ့ၣ် လ့ၣ်ကသ့ၣ်တဲဝဲ, ဟးက့ၤနီၣ်ဝဲလ့ၣ်န့ၣ် လ့ၣ်ကသ့ၣ်န့ၣ် တီကျီ တီကျီ တီကျီနီၤ, ခီလီၤဝဲဖဲတဝီ ဒီးစီၤပၤဝ့ၢ်ဘၢၣ်စၢၤပှၢ်ဖိတဘ့ၣ်န့ၣ်နီၤ ခ့ယုၢ်န့ၣ် ပှီၤဝဲ, ခ့ယုၢ်မ့ၢ် နစံၣ်တချုးနီတဂၤဘၣ်တဲဝဲ, ခ့ယုၢ်အ့ၣ်ဆံဆိ ခ့ယုၢ်အီၣ်ကျါနၤတဲဝဲ, ခ့ယုၢ်အီၣ်လီၤန့ၣ် ခ့ယုၢ်အ့ၣ်ဟးဂီၤက့ၤဝဲဒၣ်လ့ၣ်ပတာ်ပျီတဲဝဲ, ခ့ယုၢ်ပျၢ်က့ၤဝဲကသ့ၣ်ခံဒုလီၤဒီး ခဲန့ၣ်ခ့ယုၢ်န့ၣ် ဟးက့ၤလၢနူၢ်ထီပြးသးလီၤန့ၣ် မၤကဲထီၣ်သးလၢပိာ်ခွါဂ့ၤဂ့ၤတဂၤလီၤတဲဝဲ, ဟးက့ၤအိၣ်ဝဲနူၢ်ထီပြးသးန့ၣ်ဃဲနၤ ဝံန့ၣ်အိၣ်ခိးဝဲလီၤနီၤ, ဝံန့ၣ်အိၣ်ခိးဝဲနၤ, ဝံဝဲလဲၣ်နီၤ sorry စီၤပၤန့ၣ် အိၣ်ခိးဝဲန့ၣ် ပှၤမုၢ်နံၤမုၢ်သီဘၣ်လံနၤဧၢ, သးဝံတဂၤအံၤနီၤ တထံၣ်ပၢထီၣ်ဒ်လဲၣ်နၤ, ဝံတဂၤအံၤဒုး တလံၣ်ယၤနီတဘျီဒီး, ကဲမိၢ်ကၠံမး ယၤသုးမုၢ်သံၣ်ဘိကါ လဲၤကွၢ်ကွၢ်ဝံတဘျီဖိနၤ, ဝံတဂၤမ့ၢ်လံၣ်အီၣ်ယၤယါလဲၣ် ပှၤစီၤပၤတၢ်ကလုၢ်လီၤဒ်န့ၣ်လီၤဒီး, စီၤပၤပျဲၢ်ဘီၣ်သ့ၣ်တဖၣ်လီၤ, ကလဲၤလီၤကွၢ်ဝဲဝံန့ၣ်တဲဝဲ, လဲၤလီၤဝဲတတုၤတဝီဖျၢၣ်န့ၣ် ဝဲန့ၣ်လၢတၢ်ဘၢၣ်စၢၤန့ၣ်နီၤ, အုၣ်ဟုးထံၣ်ဝဲတၢ်သွံၣ်လဲၤလဲၤနၤဧၢ, ကွၢ်က့ၤလၢစီၤပၤဝံန့ၣ် ကွၢ်နီၣ်ဘၣ်က့ၤဝဲဆ့ကူဆ့ကၤလီၤတဲဝဲ, ဒီးပျဲၢ်ခံဂၤန့ၣ်နၤ, အညိးအညၣ်လီၤမၢ်လၢာ်လံနၤ, ဝံစီၤပၤပျဲၢ်ထံၣ်ထီၣ်ဒ်န့ၣ်လီၤန့ၣ်နီၤ, ဟးက့ၤတၢၣ်ပီၣ်တၢၣ်ပီၣ်ဝဲဒီးစီၤပၤန့ၣ် တဲပၠးဝဲတၢ်ဂ့ၢ်တၢ်ကျိၤဒ်န့ၣ်လီၤန့ၣ်နီၤ, စီၤပၤန့ၣ် သူၣ်ဘၣ်ဒိသးဘၣ်ဒိမုၢ်မုၢ် ဒိၣ်ဒိၣ်မုၢ်မုၢ်လီၤနီၤ, သူၣ်ဘၣ်ဒိသးဘၣ်ဒိဝဲဒ်န့ၣ်လီၤန့ၣ်, အဝံန့ၣ် အကိးအထးဝဲဝံတဂၤန့ၣ်လီၤနီၤ, ပျၢ်လီၤပၠးဒီး ပှၤဒူပှၤကိးနီၤ, ပှၤကညီလၢဖျဲးဖျဲးနီၤ ဂံၢ်ဂ့ၤဘါဂ့ၤခံဂၤညါ, ပှၤတၢ်ကဲထီၣ်သးဒ်လဲၣ်နီၤ, ပှၤစီၤပၤန့ၣ် သူၣ်ဘၣ်ဒိသးဘၣ်ဒိဒိၣ်ဒိၣ်လီၤနီၤ, စီၤပၤန့ၣ် ပျၢ်လီၤက့ၤဝဲပျဲၢ်သ့ၣ်တဖၣ်န့ၣ် ဖဲပှၢ်တဘ့ၣ်န့ၣ်နီၤ, မ့ၢ်လဲၤခိးဝဲဒ် မ့ၢ်တၢ်လီၤတူၢ်လီၤဆီအိၣ်မ့ၢ်မ့ၢ်ဧါဒီးနီၤ အနံၤအသီအလါအါလီၤန့ၣ်နီၤ, ခ့ယုၢ်တဒုန့ၣ်နီၤ ပှၤတဲထီၣ်ဝဲဒီးနၤ ပှၤတမ့ၢ်ဘၣ်နၤ, ဒ်မုၢ်က့ၤတဲကျၢၤဘၣ်တပၤန့ၣ်နီၤ, သနာ်က့ကၠီန့ၣ် တဲဒၣ်န့ၣ်နီၤ တမ့ၢ်တၢ်လံၣ်တၢ်လီဘၣ်တဲဝဲ. ခဲန့ၣ်ဘျီဒီး နီၢ်ပၤမုၣ်န့ၣ်နီၤ က့ၤတဲဘၣ်က့ၤဝဲအပၢ်တဖျၢၣ်လီၤဒီး အပၢ်န့ၣ်နာ်အီၤယံၤနီၤ, ကိးထံၣ်ဝဲအမၤလီၤန့ၣ်နီၤ, ပှၤသးမၤတဂၤဒုးဘၣ်ဒီး တမ့ၢ်ပှၤယိယိဖိဘၣ်နီၤ, ကွၢ်ဝဲအိၣ်ဒီးဟ့ၣ်ယံၤတဲဝဲ, တၢ်တဂ့ၤတဝါမ့ၢ်အိၣ်ဒီးဟ့ၣ်ယံၤမးနီၤ. ခဲန့ၣ်ဘျီန့ၣ် စီၤပၤန့ၣ်နီၤ သံကွၢ်သံဒိးထီၣ်ဝဲအမၤန့ၣ်, အမၤန့ၣ်တဲအီၤဒ်လဲၣ်န့ၣ် ကဲ မံၤပှၢ်ဧၢတဲဝဲ, မံၤပှၢ်စီၤပၤမးနီၤ လၢမုၢ်ထီၣ်တခီန့ၣ် အိၣ်ဒီးတဝီပှၤကစၢၢ်ခိၣ်တဖျၢၣ်တဲဝဲ, တဝီဖျၢၣ်န့ၣ် အိၣ်ဒီးပှၤဒီပုၢ်ဝဲၢ်မုၣ်ခံဂၤနီၤ, နီၢ်ဆၢန့ၣ်နီၢ်ခါနီၤ, ပှၤဒီပုၢ်ဝဲၢ်မုၣ်ခံဂၤန့ၣ် အကၠိဆူမးနီၤ, သနာ်က့န့ၣ် နၢၤဒုၣ်နၢၤဒါ, ဒ်သိးနနူၢ်ထီပြးသးကလဲၤထီၣ်လဲၤထီ ဒ်သိးနဖံးအီၣ်မၤအီၣ်တၢ်ကအီၣ်မံၤအဂီၢ်န့ၣ်နီၤ, နဒုၣ်နဒါသ့ၣ်တဖၣ်န့ၣ်နီၤ ဘၣ်သဂၢၢ်နၤဒုးနၤတန့ၢ်ဘၣ်အဂီၢ်န့ၣ်, နကဘၣ်လဲၤထီၣ်ဟံးန့ၢ်ပှၤဒီပုၢ်ဝဲၢ်မုၣ်ခံဂၤန့ၣ် ဟးက့ၤကိးဖဲန့ၣ် ကိးကိးဘိန့ၣ် အသွံၣ်န့ၣ်ပာ်လီၤဆီတဲဝဲ, သနာ်က့အမိၢ်ပှၢ်န့ၣ် ဒီတဝီပူၤကပူၤကျီလီၤန့ၣ် ခူၣ်လီၤဝးတရံးဝဲနဝ့ၢ်ဃၢၤအံၤန့ၣ်နီၤ, အသွံၣ်န့ၣ်အိၣ်ဒၣ်ဝဲမးနီၤ, သနာ်က့န့ၣ် တဲပၠးဝဲနီၤ, နပၢထံအီၣ်ကီၢ်န့ၣ်ကမုာ်ဝဲ, နပၢထံအီၣ်ကီၢ်န့ၣ် ကလဲၤထီၣ်လဲၤထီဝဲလီၤ, ဘၣ်ဃးလၢဒုၣ်ဒါသ့ၣ်တဖၣ်ဟဲန့ၣ်နီၤ ဒုးနၤတန့ၢ်ဘၣ်နီၤ. စီၤပၤအမၤနီၤ ခ့ယုၢ်ဝံနါတဒုန့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ, ပှၤစီၤပၤန့ၣ်နာ်အီၤဝဲလီၤနီၤ, တၢ်တနံၤန့ၣ်နီၤ တဲထီၣ်က့ၤဝဲနၤ, သုးမုၢ်သံၣ်ဘိမိၢ်ကၠံမၤယၤနၤ, ပှၤကညီလၢအဖျဲးဖျဲးနီၤ, ပှၤကညီလၢလဲၤတၢ်လၢတၢ်လီၢ်အယံၤန့ၢ်သ့ၣ်တဖၣ်န့ၣ်မးနီၤ. စီၤပၤန့ၣ်နီၤ တဲလီၤဝဲတုၤလၢတၢ်ကလုၢ်လီၤဒ်န့ၣ်လီၤန့ၣ်နီၤ, ပှၤမုၢ်နံၤမုၢ်သီဘၣ်လီၤန့ၣ်နီၤ, စီၤပၤပျဲၢ်န့ၣ် လဲၤထီၣ်ဝဲလၢတဝီဖျၢၣ်န့ၣ်လီၤ. ပှၤခ့ယုၢ်ဝံနါဒုး ပိာ်လံ ပိာ်လီၤလံနၤဧၢ, လၢလီၢ်မံခိၣ်န့ၣ်နၤ, ပှၤဖုလဲၤဖုသူပၠးလၢစီၤပၤဖိမုၣ်န့ၣ် ယၢ်ခီ ယၢ်ခီ ယၢ်ခီနၤ, ပှၤလၢန့ၣ်ဒုး နံၤအီၣ်ပၠးလၢမဲာ်ကဆိးနီၤ, ကအီၣ်ဘၣ်ဝဲဒီပုၢ်ဝဲၢ်မုၣ်ခံဂၤသွံၣ်ဒုး, ယၤဒုးထီၣ်အသု ဒ်န့ၣ်အသု. ခဲန့ၣ်ဘျီ မ့ၢ်ဘၣ်တဲလၢအဖုၣ်န့ၣ်နီၤ စီၤပၤပျဲၢ်န့ၣ်လဲၤဝဲလီၤနီၤ, စီၤပၤပျဲၢ်န့ၣ်လဲၤဝဲလီၤနၤ, လဲၤလဲၤလဲၤနၤ, ပှၤဘၣ်ဃးလၢနီၢ်ဆၢတဂၤန့ၣ် လၢသူၣ်ကံၢ်သးလဲပူၤအိၣ်ထီၣ်ဒီးလံနီၤ, တဲထီၣ်ဝဲဒ်လဲၣ်န့ၣ်နၤ, တဲသကိးတၢ်လၢအကၠီမိၤဆိခံဂၤန့ၣ် တဲထီၣ်ဝဲဒ်လဲၣ်န့ၣ် ကၠီဧၢနီၤ, ပှၤတၢ်မၤဘၣ်သးလၢသးဝဲအံၤ ပှၤကူၣ်အၢကူၣ်သီလၢနီၤ, ပှၤတၢ်အၢတၢ်သီခဲတုၤအိၣ်သးလဲၣ် တဲဝဲ, အဝဲဒုးမ့ၢ်ဘၣ်သဂၢၢ်ဒုး လဲၤခီဖျိလၢဒ့မုၣ်ကန့ၢ်ဧါနီၤ, ဒီပုၢ်ဝဲၢ်မုၣ်ခံဂၤတဲထီၣ်ဝဲဒ်န့ၣ်တဲဝဲ မိၤဆိဒီပုၢ်ဝဲၢ်ခံဂၤတဲထီၣ်ဝဲနီၤ, မတၤဒုးတၢ်အၢတၢ်သီလဲၣ်နၤ ဒ့မုၣ်တဲဝဲ, စးထီၣ်ဖဲခ့ယုၢ်ဝံနါသ့ၣ်တဖၣ် ပမၤသံအီၤနီၤ တထံၣ်လၢတၢ်ကီတၢ်ခဲနီၤ, တၢ်ဒိၣ်ဒိၣ်ဒိၣ်မုၢ်မုၢ်တအိၣ်နီတမံၤလၢၤဘၣ်မးဒီး, နာ်က့သ့ၣ်န့ၣ် နကဘၣ်ကွၢ်ဆၢၣ်မတၤလဲၣ်နၤ အဝဲအံၤန့ၣ်နီၤ ဘၣ်သ့ၣ်သ့ၣ်စီၤပၤပျဲၢ်စီၤပၤဘီၣ်န့ၣ်နီၤ ကအဲၣ်ထီၣ်ဃ့သးဒီးကမၤသံသးလီၤ. သးဒီပုၢ်ဝဲၢ်မုၣ်ခံဂၤအံၤနီၤ သနာ်က့တချုးလၢဟဲထီၣ်ဃ့သးနီၤ တမၤသံသးဒံးဘၣ်န့ၣ် ပကဘၣ်ဃ့ၢ်ပူၤဖျဲးပသးလီၤနီၤ. နီၢ်ဆၢန့ၣ် သးအိၣ်ဒ်န့ၣ်တဲဝဲ. ခဲန့ၣ်ဘျီန့ၣ်နၤ ပကတဲမးနီၤ အကၠီမိၤဆိခံဂၤန့ၣ် နၤအီၣ်ယံၤတဲဝဲ. တၢ်တနံၤန့ၣ်နီၤ တၢ်ဒီပုၢ်ဝဲၢ်မုၣ်ခံဂၤဒီးမိၤဆိခံဂၤန့ၣ်နီၤ ဟးယံၤထီၣ်ဝဲဒၣ်တဝီန့ၣ် ဃုအီၣ်ဃုာ်လၢပှၢ်ပူၤန့ၣ်လီၤ တဲဝဲ. ဃုအီၣ်ဃုာ်ထီၣ်လၢပှၢ်ပူၤန့ၣ်နၤ မ့ၢ်ဘၣ်တဲလၢဖုၣ်န့ၣ်နီၤ စီၤပၤပျဲၢ်န့ၣ်နၤ ခံသီဒီးဟဲလီၤတုၤလီၤယ့ၢ်လီၤနီၤ ခံသီဒီးတမူထူၣ်န့ၣ်ဝဲ. ဟဲလီၤထံၣ်ဝဲပှၤကစၢၢ်ခိၣ်တဝီဖျၢၣ်ဒ်သိးခ့ယုၢ်ဝံနါတဲဝဲန့ၣ်မးနီၤ. လဲၤလီၤတုၤဖဲတဝီဘျီန့ၣ် သံကွၢ်သံဒိးထီၣ်ဝဲပှၤဒူဖိတဝီဖိဒီးတဝီသူၣ်ကံၢ်သးပှၢ်န့ၣ် တဲထီၣ်ဝဲဒ်လဲၣ်န့ၣ် ကဲနီၤ ပှၤဖါတံၢ်တဝီသးပှၢ်နၤ ပှၤဒူဖိတဝီဖိကိးနံၤနီၢ်ဂၤဒဲးနီၤ. အခဲအံၤဒုးစီၤပၤအမံၤလီၤလံ စီၤပၤတၢ်ကလုၢ်လီၤမးနီၤ ဖဲတဝီဖျၢၣ်ပူၤအံၤနီၤ အိၣ်ဒီးပှၤဒီပုၢ်ဝဲၢ်မုၣ်ခံဂၤနီၤ. အနီၢ်တဂၤန့ၣ်နီၤ ဘၣ်တၢ်ကိးအမံၤလၢနီၢ်ဆၢ အဒ့မုၣ်တဂၤန့ၣ် ဘၣ်တၢ်ကိးအမံၤလၢနီၢ်ခးနီၤ. သနာ်က့န့ၣ် စီၤပၤမ့ၢ်ပဟံးန့ၢ်အီၤနီၤ စီၤပၤလိၣ်ဘၣ်အီၤကိၢ်ကိၢ်ဂီၤဂီၤလီၤနီၤ. ပှၢ်စီၤပၤပျဲၢ်စီၤပၤဘီၣ်သ့ၣ်တဖၣ်န့ၣ် ဒီးပျၢ်ဒီးဃဲၤဒီးဘီဒီဒူၣ်ဒီထၢနၤ တၢ်ကဘၣ်လဲၤတၢ်တၢ်လီၢ်ယံၤဒုးမၤဝဲအပှၤအါထီၣ်ယံၤဒုးဝဲ. ခဲန့ၣ်ဖါတံၢ်တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်ဖုးဒၣ်ဝဲသုနီၤ မၤတၢ်ကဘၣ်နီတမံၤဝဲလဲၣ်နီၤ. အဝဲမ့ၢ်တတဲပျးအီၤဒုးကဲကီးပှၤတငီၢ်ဘၣ်ဒုး ပတဝီလၢဒုးကဲထီၣ်တၢ်သံတၢ်ပှၢ်လီၤမးနီၤ. ကဘၣ်တဲပျးလီၤနီၤ. တဝီသးပှၢ်တဲဝဲဟံၣ်အိၣ်လၢတၢ်ကတီၢ်ထံးန့ၣ်ဒီး သနာ်က့ဒီပုၢ်ဝဲၢ်မုၣ်အီၣ်ခံဂၤနီၤ ဒီပုၢ်ဝဲၢ်မုၣ်ခံဂၤနီၤ တဲပျးဝဲနီၤ. သနာ်က့တဲပျးဝဲဒ်န့ၣ်ဒီး စီၤပၤပျဲၢ်န့ၣ်လဲၤ သံကွၢ်သံဒိးဝဲလၢနီၢ်ဆၢဒီးနီၢ်ခးနီၤ အိၣ်ဝဲဒၣ်ဟံၣ်ဖျၢၣ်န့ၣ်ဝဲ. သနာ်က့န့ၣ် အိၣ်ဝဲတၢ်သးပှၢ်ခံဂၤန့ၣ် မုၢ်ဆါခီနီၤ ထူအီၣ်ဝဲမိၤထူအီၣ်ဝဲမိၤထူမိၤကွၢ်န့ၣ်နၤ ဝံၣ်ထံၣ်ထီၣ်လၢစီၤလိၣ်စီၤပၤပျဲၢ်ဒီဒူၣ်ဒီထၢသူပာ်နၤဧၢတဝဲ. ဒီးအဝဲဒီမုၣ်ကီၢ်ခံဂၤန့ၣ် မိၤကျိလီၤတဲာ်ဝဲန့ၣ်လီၤ. ဝံၣ်ဖုပှၢ်ဧၢ, စီၤပၤပျဲၢ်ပျဲၢ်သူသူပာ်မုၢ်တဝဲ. အဝၤတဂၤမ့ၢ်တၢ်ထံကျိဒီးဘၣ်ယဲလီၤနီၤ လဲၤတုၤဝဲဟံၣ်လၢန့ၣ် အကဝီၤတအံၤဃာ်ဝးဆွါနၤတဝဲ. ခဲန့ၣ်လီၤသံကွၢ်သံဒိးထီၣ်ဝဲနီၤ ကဲမုၢ်ဂၤဖါတံၢ်ဧၢတဝဲ. သနာ်က့န့ၣ် ပှၤဒီပုၢ်ဝဲၢ်မုၣ်အိၣ်ခံဂၤ ဖဲန့ၣ်ဟံၣ်အံၤတဝဲ. သနာ်က့ အနီၢ်တဂၤန့ၣ် ဘၣ်တၢ်ကိးမံၤလၢနီၢ်ဆၢ, အပုၢ်တဂၤန့ၣ် ဘၣ်တၢ်ကိးမံၤလၢနီၢ်ခးမ့ၢ်နီၤ. နာ်က့အိၣ်ဘၣ်ဖဲဟံၣ်ဖျၢၣ်အံၤဧါ, မ့တမ့ၢ်ဘၣ်နဖိနလံၤဧါ, မ့တမ့ၢ်ဘၣ်န့ၣ်နီၤ မ့ၢ်ဝဲအဝဲနဖိမုၣ်ဧါနီၤ တဲဝဲဒ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ ပှၤမုၢ်ဂၤတဖၣ်တံၢ်ငါဒုး တလံၣ်နီၣ်တလီၤတၢ်နီတဘျီက့ဝဲ တဲထီၣ်ဝဲတီတီလီၤယဲလီၤနၤ. အဝဲအံၤဖိဒိၣ် ကတဲနၤတီတီလီၤနီၤ တၢ်ပိာ်မုၣ်ဂၤမ့ၢ်ဒၣ်ပှၤတမှံၤတပျီလီၤနီၤ ဟဲအိၣ်ဒီးသးဖဲဒုးန့ၢ်ဖးယံာ်လံတဝဲ. သနာ်က့ဒီးတၢ်တနံၤန့ၣ် ကိးသးဒီးသးဖိခွါန့ၣ်နီၤ လဲၤထီၣ်ဃုအီၣ်ဃုာ်ဒၣ်လၢပှၢ်ပူၤန့ၣ်တဝဲ. အိၣ်ဖဲလီၤတမ့ၢ်ယၤ, လီၤတံၢ်လီၤတမ့ၢ်ယၤ, ယၤအၢ လီၤတံၢ်လီၤ ဖိဒိၣ်တဲဝဲ. သနာ်က့ခိးကွၢ်ဝဲလၢမုၢ်ဘၣ်လီၤဒုးဘၣ်ဒီးကဟဲက့ၤလီၤနီၤ. အိ မ့မ့ၢ်ဒ်န့ၣ်ဂ့ၤလီၤ မ့ၢ်ဘၣ်အိၣ်ခိးဒီးပအိၣ်ခိးကဲလီၤ မုၢ်ဂၤတဝဲ. စီၤလိၣ်စီၤပၤပျဲၢ်သ့ၣ်တဖၣ်န့ၣ်နီၤ ဟံးန့ၢ်ဝဲအတၢ်လီၢ်တၢ်ကျဲဆးလီၤလီၢ်ဆးလီၤကျဲလီၤန့ၣ် အိၣ်ခိးဝဲတၢ်ဒီပုၢ်ဝဲၢ်မုၣ်ခံဂၤန့ၣ်လီၤ. အိၣ်ခိးလီၤ တဲဝဲ ပှၤမုၢ်ဟါလီၤနၤ တတုၤဒံးဘၣ်နၤ ဝံၣ်စီၤပၤလဲၤလဲၤသံကွၢ်သံဒိးလီၤ. တဝီဒီးဒၣ် ပှၤမုၢ်ဂၤဖါတံၢ်န့ၣ် တဲထီၣ်ဝဲယံၤနီၤ တဲတဘၣ်ဘၣ်နၤ ဘၣ်လၢမုၢ်ဟါတကုာ်ဘိတဲတဘၣ်ဘၣ်တဝဲ. မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်လၢနီၢ်ဆၢဒီးနီၢ်ခးသ့ၣ်ညါဝဲလံနီၤ ခ့ယုၢ်ဝံနါတဒုအတၢ်ကူၣ်လီၤနီၤ. ပှၤတနံၤဘၣ်တနံၤ တသီဘၣ်တသီ တနံၤဘၣ်တနံၤ တသီဘၣ်တသီ ပှၤဒီနွံနၤဧၢတဝဲ. ဒီနွံလီၤန့ၣ်နီၤ ပှၤစီၤပၤပျဲၢ်န့ၣ်အိၣ်ခိးဝဲန့ၣ် သ့ၣ်ညါဝဲလံနၤ အဝဲအံၤဒုးနီၤ ပှၤစံၣ်ဃူသူၣ်လံနၤဧၢ ပျံၤတၢ်ဖုးတၢ်ဒ်န့ၣ်ဧါနီၤ. စီၤပၤပျဲၢ်န့ၣ်နီၤ ခီဖျိလၢစီၤပၤမၢလီၤအဝဲသ့ၣ်အဃိန့ၣ်နီၤ ခီဖျိလၢအဝဲသ့ၣ်န့ၣ် မူဒါတလၢပှဲၤလီၤန့ၣ် တဲဝဲဒၣ်က့ၤလၢစီၤပၤဝ့ၢ်တဘူၣ်ဘၣ်နီၤ. သနာ်က့န့ၣ် ကဘၣ်လူၤဃုဝဲနီၢ်ဆၢဒီးနီၢ်ခးန့ၣ်လီၤနီၤ. ပှၤကဘၣ်လူၤဃုဝဲနီၢ်ဆၢဒီးနီၢ်ခးဒီး နီၢ်ဆၢဒီးနီၢ်ခးန့ၣ် တဲပျးဝဲမိၤဆိဒီပုၢ်ဝဲၢ်ခံဂၤန့ၣ် အဝဲအံၤကၠီဧၢဒီး စီၤပၤပျဲၢ်ဘီၣ်ကဟဲဃုပှၤဒီး အဝဲဒုး မ့ၢ်ထံၣ်ဝဲဒုး ကက့ၤကၠီပှၤကၠီဧၢ တဲဝဲ. ကဘၣ်မၤဒ်လဲၣ်နၤ ကူၣ်ထီၣ်ဖးလၢ အဝဲကၠီယၤယ့နီၤ. ခဲန့ၣ်စးထီၣ်ဝဲပှၤဒ့မုၣ်ဧၢ, နမ့ၢ်ဝံအမိၢ်အဒုးတဲတဘၣ်ဘၣ်နီၤ, သနာ်က့ဒီးစီၤပၤပျဲၢ်ဘီၣ်တကဲဃုပှၤလၢသံၣ်ပူၤပှၢ်ဝံၤညါဒုးမ့ၢ်ဝဲလဲၣ်, မ့ၢ်ကၠီဧၢ တဲဝဲ အဝဲအံၤတ့ထီၣ်ပာ်မၢမ့ၢ်နီၤ. ပှၤတၢ်ပိာ်မုၣ်တဂၤန့ၣ်နၤ ပှၤသးလီၤပိာ်ခွါယါမ့ၢ် ပှၤသွံၣ်ဆူၣ်ထံဆူၣ်ဒီးယလီၤနီၤ, ပှၤတ့ထီၣ်မၢတဲဝဲ. ပှၤတချုးလၢစီၤပၤပျဲၢ်ဃုအဝဲသ့ၣ်တတုၤတၢ်လီၢ်တၢ်ကျဲန့ၣ်ဘၣ်န့ၣ်နီၤ တ့ထီၣ်ဘၣ်မၢတဲဝဲ. လၢပျၢၢ်ပျၢၢ်ဒုး ပှၤထဲခိၣ်သၣ်ဃံအိၣ် ဒိၣ်န့ၢ်ခိၣ်သၣ်ဃံအိၣ်နီၤ ကၢလီၤကစဲးဝဲနၤတဲဝဲ. ကၢလီၤကစဲးဝဲလၢသ့ၣ်ခံန့ၣ်နီၤ တ့ထီၣ်ဝဲဒဲးဃာ်န့ၣ်တဲဝဲ, ကၢလီၤလၢမ့ၢ်ဂ့ၤနီၤ တ့ထီၣ်မၢဒ်နီၤ သ့ၣ်ကုးကုးဖးဒိၣ်နီၤ ထုးထီၣ်ဝဲဒဲးပျံၤတဲဝဲ. တ့ထီၣ်ဝဲမၢမတၤမူးနီၢ်နီၢ်လီၤန့ၣ်နီၤ လၢတၢ်ဖၢလၢခူၣ်လီၤဖဲတၢ်ပူၤယ့ တုၤဖဲယီၢ်ဒ့ တုၤဖဲယီၢ်ဒ့န့ၣ်တဲဝဲ. ဆဲးလီၤဝဲဒီးနီၢ်ခိၣ်စူၤန့ၣ်နီၤ ကးဘၢဝဲမူးမူးနီၢ်နီၢ်နီၤ တ့ထီၣ်ဝဲဘၢမၢန့ၣ်. ပှၤဝဲဒုးဝၢ်လီၤဒုး စီၤပၤပျဲၢ်ဒုးဒ့နၤ, စီၤပၤပျဲၢ်ဒုးအ့စ့လီၤထီနီၤ. တ့ထီၣ်မၢဝံၤလီၤန့ၣ် အဝဲသ့ၣ်န့ၣ် တ့ထီၣ်ဝဲဒဲဖိကၠီၣ်န့ၣ် အိၣ်ဝဲလၢသ့ၣ်ခံန့ၣ်လီၤနီၤ. ဒီပုၢ်ဝဲၢ်မုၣ်ခံဂၤဒုးခးပျၢ်ဘျၢကွံာ်ပျၢ်ဘျၢနီၤ, ပှၤ မိၤဆိခံဂၤဒီးစုဘျၢယံၤနၤ. အဝဲဒုးဘၣ်မၤလၢပျီယါလီၤနီၤ, တၢ်လၢတၢ်ဒိၣ်စီၤပၤ, တၢ်ဒိၣ်စီၤပၤမ့ၢ် ပကတဲမးနီၤ အဖှဲၣ်သူၣ်ဖှဲၣ်သးအါမး အိၣ်ခိးလီၤပာ်ဝဲဃဲနီၤ, ပှၤအိၣ်ခိး အိၣ်ခိးနၤ, စီၤပၤပျဲၢ်န့ၣ် လဲၤဝၢ်လီၤဖဲတၢ်လီၢ်တီၤလီၤန့ၣ်နီၤ, တၢ်လီၢ်မုာ်လီၤယ့ၤ တဲဝဲ, တၢ်လီၢ်မုာ်တၢ်လီၢ်ခုၣ်နၤ, ပှၤကလဲၤအိၣ်ဘှံးအိၣ်သါန့ၣ်ညါသုနီၤ, ဟဲဝဲဘူးထီၣ်ဘူးထီၣ်လီၤန့ၣ်နၤ, ပှၤမ့ၢ်ဘၣ်တဲလၢဖုၣ်န့ၣ်နီၤ တၢ်ဒီပုၢ်ဝဲၢ်မုၣ်ခံဂၤဒီးနီၤ မိၤဆိခံဂၤန့ၣ် ထံၣ်ထီၣ်ဝဲလံ, ကၠီဧၢ, ယတဲနၤလံတမ့ၢ်ယဲ တဲဝဲ, အိ မ့ၢ်ဒီးဒ့မုၣ်နၤ လီၤတံၢ်လီၤနၤ, အဝဲဒုးဟဲဒုးသံနၤဒ့မုၣ်တဲဝဲ, သံက့ၤဒၣ်ဝဲနီၤ, အဝဲအံၤမ့ၢ်ဝဲဟဲဃုမၤသံပှၤလီၤ ကၠီတဲဝဲ. ခဲန့ၣ်ဘျီန့ၣ်နၤ လဲၤဝၢ်လီၤဖဲတၢ်လီၢ်တဝီၤလီၤန့ၣ်နၤ, ပှၤတကၠိဝဲမိၤဆိဒီး ပကတဲမးနီၤ နီၢ်ဆၢန့ၣ်ခးတပျၢ်လီၤ, နီၢ်ဆၢန့ၣ် အပှ့ၢ်ကွံာ်ဒီးဘီနၤ ဒ့မုၣ်နီၢ်ခါန့ၣ်နၤ, ဝ့ၢ်စီၤပၤပျဲၢ်တဖၣ်န့ၣ်နၤ ထံၣ်ဒီးလၢပှၤခးအီၤတပျၢ်လီၤ ဘၣ်ဝဲန့ၣ်နၤ, ပှၤလၢဘၣ်လီၤန့ၣ် ပှၤကျီတဲာ်ပျံၤလီၤန့ၣ် လၢလီၤတၢ်အံၤဘၣ်ခိၣ်သၣ်ဃံနၤဧၢ, သ့ၣ်ကူးလီၤတၢ်အံၤဘၣ်ခိၣ်သၣ်ဃံနၤ, အိၣ်တၢ်ပြူထီၣ်လံနၤဧၢ, လၢဝဲတဒူၣ်န့ၣ် ကံၣ်န့ၣ်ဘၣ်ဝဲဖဲမၢတၢ်ပူၤန့ၣ်တဲဝဲ, လီၤတၢ်အံၤဖဲန့ၣ် ဘၣ်ဝဲဒီးမူခိၣ်စူၤန့ၣ်နီၤ, စီၤပၤပျဲၢ်သ့ၣ်တဖၣ်န့ၣ်နီၤ သံဝဲန့ၣ်လီၤနီၤ, တဂၤမးန့ၣ် ကံၣ်တပူၤဘၣ်တဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ် တဘျီဒုးအီၣ်မ့ၤလံနီၤ, အီၣ်မ့ၤလီၤန့ၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် ကံၣ်လီၤဖဲသ့ၣ်ခီၣ်ထံးတဲဝဲ, ကံၣ်လီၤဘျီန့ၣ် တမၤဃုာ်ဝဲကၠီၤလိၣ်စီၤပၤပျဲၢ်လၢၤဘၣ်တဲဝဲ, ထိၣ်လီၤခိၣ်လီၤန့ၣ် ဟးက့ၤဝဲလၢတဝီပူၤန့ၣ်လီၤနီၤ. ဟးက့ၤလၢတဝီပူၤဒီး တဝီသူၣ်က့သးပှၢ်ဒီးပှၤဒူဖိတဝီန့ၣ်နီၤ စးထီၣ်ဝဲသ့ၣ်န့ၣ် တဲဝဲလၢတထံၣ်ဝဲစီၤပၤပျဲၢ်ဘီၣ်ဘၣ်နီၤ, အနီၢ်ကီၢ်ဒုးစီၤပၤပျဲၢ်ဘီၣ်သ့ၣ်တဖၣ်သံလၢာ်လံတဲဝဲ. ပှၤခ့ယုၢ်ကီၢ်ကျဲၣ်ဒီးစီၤပၤန့ၣ်နၤ အိၣ်ခိးဒၣ်တၢ်ဆၢကတီၢ်ဘူးလီၤလၢ 2 နွံ 2 နွံဘျဲၣ်လီၤ တၢ်ကိၢ်တၢ်ဂီၤထီၣ်လံနၤ, ကွၢ်ခိၣ်ကွၢ်နၢ်နၤ, ပှၤအဝဲဒုး ခ့ယုၢ်ဝံနါထံးအတၢ်တဘၣ်အီၤနၤဧၢ. ခဲန့ၣ်စးထီၣ်ဝဲအပၢ်စီၤပၤန့ၣ်နၤ, ပှၤတမ့ၢ်ဘၣ် ပၢ်စီၤပၤတဲဝဲ နပျဲၢ်နဘီၣ်ဒီးထီၣ်ဃုပှၤဒီပုၢ်ဝဲၢ်ခံအလီၤမၢ်ယီၤစၢၤနၤ တဲတဘၣ်ဘၣ်နၤတဲဝဲ. စီၤပၤန့ၣ်ပျၢ်လီၤဒီးအပျဲၢ်တဝီတဘျီဒီးနီၤ ပျၢ်လီၤပျဲၢ်တဘျီလီၤန့ၣ်နၤ ပှၤတၢ်လၢနီၢ်ဆၢတဂၤန့ၣ်နီၤ သ့ၣ်ညါဆိပာ်တၢ်တဲဝဲ. သ့ၣ်ညါဆိပာ်တၢ်လီၤန့ၣ်နီၤ ပှၤစီၤပၤပျဲၢ်န့ၣ်ကဲထီၣ်ဖဲန့ၣ်ဖဲန့ၣ်ဒ်န့ၣ်အသိးတဲဝဲ. ခဲန့ၣ်ဘျီန့ၣ်နီၤ ပှၤခူၣ်လီၤပာ်မၢဒ်သိးလီၤလီၤန့ၣ်လီၤ. တ့ထီၣ်ဒဲဖိကၠီလၢသ့ၣ်ခံန့ၣ် အိၣ်ခိးခးဝဲဒီးလီၤတဲဝဲ. ပှၤစီၤပၤပျဲၢ်န့ၣ်ကဲထီၣ်ဖဲန့ၣ်ဖဲန့ၣ်နၤ ပှၤစံလီၤဝဲတတီၤတတီၤတတီၤတၢ် ဘူးထီၣ်လၢမုၢ်နံၤမုၢ်သီဘၣ်လီၤန့ၣ်နီၤ စီၤပၤပျဲၢ်န့ၣ်ဟဲထီၣ်ဝဲလီၤနီၤ ဟဲထီၣ်ဝဲဘူးထီၣ်ဘူးထီၣ်ဘူးထီၣ်နီၤ. ဖဲတၢ်လီၢ်တတီၤန့ၣ်နီၤ ပှၤကျီတဲာ်ပျံၤဘၣ်ဒီးမၢနၤဧၢ လီၤတဲာ်ဘၣ်ဆဲးဒီးမၢန့ၣ်တဲဝဲ. နီၢ်ဆၢဒီး ဒ့မုၣ်န့ၣ်နီၤ ကွံာ်ဒီးဘီခးဒီးပျၢ်နၤ ပှၤစီၤပၤပျဲၢ်တဖၣ်န့ၣ် သံဒီးလံ ဖိအဝဲဒီပုၢ်ဝဲၢ်မိၤဆိခံဂၤန့ၣ် ခးဒီးယံလီၤတဲဝဲ. ဘၣ်ဝဲလီၤန့ၣ် စီၤပၤပျဲၢ်သ့ၣ်တဖၣ်န့ၣ် သံဝဲခဲလၢာ်န့ၣ်လီၤ. စီၤပၤန့ၣ်နၤ မၤဝဲဒ်န့ၣ်လီၤ အိၣ်ခိးဒီးလံ တၢ်ဆၢကတီၢ်ဒီးလီၤမၢ်ဒီးနၤ အ့ဟ့နၤ တၢ်ခဲထံးယၤတဘၣ်လဲၣ်နၤ လဲၤတဒူၣ်ဒူၣ်ဒီးလီၤမၢ် လဲၤခံဒူၣ်ဒူၣ်ဒီးလီၤမၢ်နၤ ကဲဖိမး နလဲၤကွၢ်လၢနကစၢ်ဒ်နၤ. တုၤလၢစီၤပၤန့ၣ်တဲထီၣ်ဝဲဒ်န့ၣ်လီၤန့ၣ်နီၤ ပှၤခ့ယုၢ်ဝံနါဒုန့ၣ် တၢ်ကိၢ်တၢ်ဂီၤထီၣ်လံနီၤ ပှၤခဲန့ၣ်ဘျီန့ၣ်နၤ ဘၣ်တနၤနီၤ တချုးလၢအဝဲလဲၤဒၣ်ဝဲန့ၣ် အဝဲထုးထီၣ်ခိၣ်နူာ်နီၤ အဝဲဒုးသးကဘၣ်အီၣ်က့ၤဝဲစီၤပၤဒီးဖိမုၣ်ဒီးအမါလီၤနီၤ. တၢ်တနၤန့ၣ်နီၤ စီၤပၤဖိမုၣ်န့ၣ်နီၤ အဝၤခ့ယုၢ်ဝံနါအ့ၣ်သံအီၤဒီးအီၣ်အီၤန့ၣ်လီၤနီၤ. တနၤဃီဃီလီၤတဲဝဲဒၣ် သနာ်က့န့ၣ် စီၤပၤနာ်က့သ့ၣ်န့ၣ်နီၤ ခ့ယုၢ်ဝံနါ ဒီးစီၤပၤမါန့ၣ်မ့ၢ်နီၤ ခ့ယုၢ်ဝံနါန့ၣ် အီၣ်က့ၤဝဲစီၤပၤဒီးအမါဒီးအဖိသၢဂၤလၢာ်န့ၣ်လီၤနီၤ. ပှၤသ့ၣ်ညါနီတဂၤဘၣ်တဲဝဲ. နာ်က့န့ၣ်နီၤ တုၤလၢမုၢ်ဆ့ၣ်ဝီလီၤန့ၣ်နီၤ ပှၤခ့ယုၢ်ဝံနါန့ၣ် တယိၣ်စီၤလီၤဟီတဲဝဲ. တ တယိၣ်စီၤလီၤဟီၣ်ကိးပသူဖဲနူၢ်ထီပြးသးပူၤန့ၣ် ဖးဒိၣ်နၤဧၢ တဲဝဲ, အပျဲၢ်အဘီၣ်အိၣ်ခိးတၢ်သ့ၣ်တဖၣ်န့ၣ်နီၤ တမ့ၢ်ဘၣ်ယိၣ်နၤလဲၣ်နၤ စီၤပၤမါတဂၤ ဟီၣ်ဟ့သးတဘၢဘၢအံၤ တဲဝဲ, လဲၤကွၢ်က့ၤဝဲဒၣ်အမါတဂၤန့ၣ်နီၤ ပှၤပျဲၢ်သ့ၣ်တဖၣ်န့ၣ် ကွၢ်လီၤဒ်အၢအၢဒီးကၠီသီခီလီၤဒၣ်အံၤ ပှၤခံဝံနါန့ၣ် တဲထီၣ်ဝဲန့ၣ် တသ့ၣ်ညါဘၣ် ပျဲၢ်သ့ၣ်ဘီၣ်သ့ၣ်ဧၢ သးမါတဂၤတၢ်ကဲထီၣ်သးဒ်လဲၣ်တဲတဘၣ်ဘၣ်နီၤ, သနာ်က့ဒီးဟီၣ်ဒီးယၢနီၤ လဲၤကွၢ်က့ၤဝဲလၢစီၤပၤဒီးတၢ်ကဲထီၣ်သးဒ်န့ၣ်လီၤနီၤ, တဘျီန့ၣ်ဒုးနၤဧၢနီၤ နူၢ်ထီပြးသးတၢ်ကီတၢ်ခဲကဲထီၣ်လံနၤ, စီၤပၤပျဲၢ်စီၤပၤဘီၣ်သ့ၣ်တဖၣ်လၢအိၣ်တ့ၢ်ဝဲသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်မၤတၢ်တဘၣ်နီတမံၤလၢၤ တဲဝဲဒၣ်, ကဘၣ်တီၢ်ထီၣ်က့ၤဝဲခံယုၢ်ဝံနါတဂၤလၢစီၤပၤန့ၣ်လီၤနီၤ, တတီၢ်ထီၣ်ဝဲလၢစီၤပၤဘၣ်ဒီးပှၤပၢထံအီၣ်ကီၢ်နီၤ, ပှၤဟဲစုနဲၣ်ကျဲနီၤ ဘၣ်ဃးလၢပှၤကပၢဝဲနူၢ်ထီပြးသးတအိၣ်နီတဂၤဘၣ်နီၤ, ပှၤခံယုၢ်ဝံနါတဂၤတုၤလၢထီၣ်ဝဲစီၤပၤလီၤန့ၣ် တဲတဂ့ၤ တဲဝဲနီၤ, တနၤအပျဲၢ်လီၤမၢ်တဂၤ, တနၤအပျဲၢ်လီၤမၢ်တဂၤနၤ, ပှၤအိၣ်ထီၣ်ဝဲဒၣ် ယံာ်ထီၣ်ယံာ်ထီၣ်လီၤန့ၣ်နီၤ, နူၢ်ထီပြးသးပူၤန့ၣ် အိၣ်မးဘှ့ၣ်ယုၢ် တဲဝဲနီၤ, ပှၤဒူဖိတဝီဝဲတဝီခိၣ်တဝီဃၢၤဒုး တၢ်လီၤတူၢ်လီၤဆီဘၣ်လံနီၤ, အဝဲဒုးဖဲစီၤလိၣ်စီၤပၤအိၣ်နူၢ်ထီပြးသးပူၤန့ၣ်နီၤ တၢ်ကဘၣ်ကဲထီၣ်သးမံၤမံၤ, တၢ်တဂ့ၤတဝါဘၣ်ကဘၣ်အိၣ်မံၤမံၤ, တၢ်တဂ့ၤတဝါဒုး မ့ၢ်အိၣ်ဖဲစီၤပၤဝ့ၢ်ဒုး အဝဲအံၤကဲထီၣ်သးဒ်အံၤလီၤနီၤ, ပှၤဒူဖိတဝီဝဲန့ၣ် ဃုသ့ၣ်ညါဝဲလီၤ စးထီၣ်ဖဲန့ၣ်နီၤ, ခဲန့ၣ်ဘျီန့ၣ်နၤ လၢနီၢ်ဆၢဒီး အဒ့မုၣ်နီၤ ဒီးမိၤဆိခံဂၤန့ၣ်နၤ အိၣ်ဝဲတဝီလီၤန့ၣ်နၤ, နီၢ်ဆၢန့ၣ်သးအိၣ်ဝဲဒ်လဲၣ်န့ၣ် သူၣ်အိၣ်သးအိၣ်လဲၤမၤစၢၤက့ၤဝဲ ပကတဲမးနီၤ, ဖဲနူၢ်ထီပြးသးစီၤပၤဝ့ၢ်တဖျၢၣ်န့ၣ်လီၤနီၤ, တ့ထီၣ်က့ၤဝဲဖိၣ်ဃဲဒီပုၢ်ဝဲၢ်ခံဂၤန့ၣ်နီၤ, ကဲကၠီဧၢ အဝဲနဆိကမိၣ်ဒ်လဲၣ်, ဒ့မုၣ်န့ၣ်လၢသူၣ်ကံၢ်သးလဲပူၤန့ၣ်နီၤ ကလဲၤသူၣ်အိၣ်သးအိၣ်မၤစၢၤဝဲဒၣ် ပကတဲမးစီၤပၤဝ့ၢ်တဖျၢၣ်န့ၣ်, ခါအံၤခ့ယုၢ်ဝံနါတဒုန့ၣ် ကဲထီၣ်က့ၤဝဲစီၤပၤလီၤန့ၣ်, အီၣ်သူၣ်အီၣ်ကလီၤဝဲပှၤကညီကိးနံၤဒဲးလီၤနီၤ, တနံၤတဂၤခံဂၤ တနံၤတဂၤခံဂၤနၤတဲဝဲ, ပှၤ မိၤဆိဒီပုၢ်ဝဲၢ်ခံဂၤန့ၣ် ကွၢ်ယၢ်ခီယၢ်ခီနၤ ပှၤလဲၤဘၣ်ကဘိၣ်ဧါဒ့မုၣ်တဲဝဲ, လဲၤဘူၣ်လီၤကၠီဧၢ အတဘၣ်နီတမံၤဘၣ်နီၤ, ကဘၣ်မၤဒ်လဲၣ်နီၤ အဝဲညီလီၤကၠီဧၢ တဲဝဲ တမ့ၢ်တၢ်ဂ့ၢ်တၢ်ကျိၤဃၣ်ဃၢၤဒုတအိၣ်နီတမံၤလၢၤဘၣ်. ခဲန့ၣ်ဘျီန့ၣ်နၤ နီၢ်ဆၢန့ၣ်လူၤကွၢ်တၢ်ယၢ်ခီ ယၢ်ခီယၢ်ခီဘျီန့ၣ်နၤ ပှၤကွၢ်ဖဲဟံၣ်ကတီၢ်ထံးန့ၣ်နၤ ပှၤ နီၢ်ဂီၤတပိၢ်ဒုတဖီဖီအါယၢ်ဂ့ၤမးတဲဝဲ အဝဲအံၤန့ၣ်နီၤ ပကကျီန့ၢ်ဝဲဝၣ်ကျုၢ်မီ, ပကကျီန့ၢ်ဝၣ်ကျုၢ်မီလီၤန့ၣ် ပကဒိထီၣ်ဝဲဒၣ် ပကတဲမးနီၢ်ဂီၤတပိၢ်အထံန့ၣ်မ့ၢ်နီၤ ပကဒိထီၣ်န့ၣ် မ့ၢ်ဘျီန့ၣ် ပကလူလီၤဖဲဝၣ်ကျုၢ်မီပူၤလီၤန့ၣ် ပကဘံတံၢ်ဃာ်ခိၣ်မူးမူးနီၢ်နီၢ်နီၤ သုအသွံသ့ၣ်တဖၣ်န့ၣ် ဟးထီၣ်တဂ့ၤ. အဝဲအံၤန့ၣ် တၢ်တကလုာ်အံၤမ့ၢ်ဘၣ်ဒီးနီၢ်ဂီၤတပိၢ်ထံန့ၣ်နီၤ ကကဲထီၣ်ဝဲတၢ်ဝံတၢ်နါဘျီဃီလီၤ. ခဲန့ၣ်ဘျီန့ၣ် ပှၤဒူဖိတဝီဖိခူဖိဝ့ၢ်ဖိသ့ၣ်တဖၣ်န့ၣ် ကသ့ၣ်ညါဝဲလၢတၢ်အၢတၢ်သီတၢ်ဝံတၢ်နါတၢ်တဂ့ၤဝါဘၣ်လီၤနီၤ. ပမ့ၢ်လဲၤယိယိယါအံၤန့ၣ်နီၤ ပမၤတန့ၢ်ဘၣ်. ခါအံၤအလီၢ်အလၤလၢကဲထီၣ်ဝဲစီၤပၤလံနီၤ. ပှၤတုၤလၢနီၢ်ဆၢန့ၣ် တဲထီၣ်ဝဲဒ်န့ၣ်လီၤန့ၣ်နၤ ပှၤတၢ်ဘၣ်န့ၣ်မိၤဆိခံဂၤနၢ်လီၤယံၤနၤ. ဒီးဒ့မုၣ် ကွၢ်ဖဲနကမၤန့ၣ်နီၤ ကဲကပီၤကွၢ်နထံကနၤ သးကနၣ်ဒီးကလူညါလီၤတဲဝဲ. ခဲန့ၣ်နၤ တၢ်တနံၤန့ၣ်နီၤ ဒီပုၢ်ဝဲၢ်လွံၢ်ဂၤန့ၣ် လူၤကျီန့ၢ်ဝဲဒၣ်ဝၣ်ကျုၢ်မီန့ၣ်တဲဝဲ. လူၤကျီန့ၢ်ဝဲဝၣ်ကျုၢ်မီန့ၣ် တမီတမီတမီ အိၣ်မးခံမီသၢမီယံၤနီၤ တပီၤပီၤဒုးအါယၢ်ဂ့ၤမးတဲဝဲ. ပှၤလူၤကျီန့ၢ်ဝဲ လူၤဒဲးန့ၢ်ဝဲနီၢ်ဂီၤတပိၢ်န့ၣ်နၤ ဒီဒူၣ်ဒီထၢနီၤ. ခဲန့ၣ်ပှၤဒူဖိတဝီဒီးအမိၢ်အပၢ်လီၤကမၢကမၣ်ဘၣ်ယံၤလီၤနီၤ တဲထီၣ်ဝဲမ့ၢ်သုကမၤမနုၤလဲၣ်နီၤ ကျီသံနီၢ်ဂီၤတပိၢ်ဒီးကဒိထီၣ်နီၢ်တပိၢ်ထံတဲဝဲ. ခဲန့ၣ် မိၤဆိဒီပုၢ်ဝဲၢ်ခံဂၤတဲထီၣ်ဆၢက့ၤဝဲပှၤဒူဖိတဝီဒီးအမိၢ်န့ၣ်နီၤ ပကလဲၤမၤသံဝဲတၢ်ဝံတၢ်နါတဲဝဲ. ခဲန့ၣ်ဘျီန့ၣ်နၤ ချီထီၣ်လံနီၤ နၤချီယၤချီနၤ ပှၤတုၤလၢဝံၤလီၤလူလီၤဝဲဝၣ်ကျုၢ်မီန့ၣ်တဲဝဲ. လူလီၤဝၣ်ကျုၢ်မီန့ၣ် တမီတမီလီၤန့ၣ်နီၤ ဘံတံၢ်ဃာ်ဝဲခိၣ်ဃ့ဃ့တဲဝဲ သံလီၤဝဲဒီးသံလၣ်အူန့ၣ်နၤ သုအကသွံဒီးဟးထီၣ်တဂ့ၤတဲဝဲ. ခဲန့ၣ်ဘျီန့ၣ် လဲၤပူၤကွံာ်သနာ်နီၤ ဝံထီၣ်ဝဲဝၣ်ကျုၢ်မီန့ၣ် ကၠီထီၣ်ဝဲဒီးဘီတပျၢ်န့ၣ် ထိးလီၤခိၣ်လၢစီၤပၤဝ့ၢ်န့ၣ်လီၤနီၤ. လဲၤလံနၤ လဲၤ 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 လဲၤနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ လဲၤတုၤဝဲစီၤပၤဝ့ၢ်ကတီၢ်ထံးန့ၣ်နီၤ ပှၤကဘၣ်လဲၤမံတ့ၢ်ကျဲခံသီယ့ၣ်တဲဝဲ. ခဲန့ၣ်လဲၤဝဲလီၤဖဲ စီၤပၤနူၢ်ထီပြးသးအိၣ်န့ၣ် တၢ်အိၣ်မးဘှ့ၣ်ယုၢ်နီၤ စီၤပၤပျဲၢ်သ့ၣ်တဖၣ်န့ၣ် အိၣ်ခိးတၢ်န့ၣ် အဘၢၣ်စၢၤတဂၤဖးယံၤနီၤ အိၣ်ခိးတၢ်ဝံတၢ်နါသုနီၤ နီၢ်ကီၢ်ဒုးတၢ်ခံယုၢ်ဝံနါကဲစီၤပၤ အဝဲသ့ၣ်တသ့ၣ်ညါဝဲနီတဂၤမးနီၤ. ခဲန့ၣ်နၤ ပှၤဖိၣ်ဃဲဒီပုၢ်ဝဲၢ်မုၣ်ခံဂၤန့ၣ်နီၤ ဒီးမိၤဆိဒီပုၢ်ဝဲၢ်ခံဂၤန့ၣ် သံကွၢ်သံဒိးဝဲပှၤဒူဖိတဝီဖိန့ၣ် ကိးဖှိၣ်ရိဖှိၣ်ဝဲပှၤဒူဖိတဝီဖိန့ၣ် တဲထီၣ်ဝဲဒ်လဲၣ် မုၢ်ဂၤဖါတံၢ်သ့ၣ်ဧၢ တဲဝဲ ဖဲနသုနူၢ်ထီပြးသးပူၤအံၤနီၤ မ့ၢ်တၢ်ကဲထီၣ်သးလီၤတူၢ်လီၤဆီဒိၣ်ဒိၣ်မုၢ်မုၢ်တမံၤဧါဒီး ခဲန့ၣ်လီၤ ပှၤဒူဖိတဝီသ့ၣ်တဖၣ်န့ၣ် ဒ်သိးတူၢ်ဘၣ်န့ၣ်တဲဝဲန့ၣ်နီၤ ခီၣ်ထံးခီၣ်ဘိန့ၣ် လဲၤသးဒ်အံၤ စးထီၣ်ဖဲစီၤပၤတဂၤဒုးခါဝဲဖိမုၣ်ဝံၤအလီၢ်ခံန့ၣ်နီၤ ပျၢ်လီၤပျဲၢ်ဒုးဒီဒူၣ်လီၤ လဲၤထီၣ်လၢမုၢ်ထီၣ်တခီန့ၣ် လီၤမၢ်တဲဝဲ ပျၢ်လီၤတဒူၣ်ဒူၣ်ဒီးလီၤမၢ်နီၤ မ့ၢ်ဘၣ်ယိၣ်မနုၤလဲၣ်တဲတဘၣ်ဘၣ်. အံၤစးထီၣ်အံၤအိၣ်တ့ၢ်က့ၤလီၢ်ခံဒီး ပှၤဒူဖိတဝီဖိစီၤပၤဘျဲၣ်ဘီၣ်သ့ၣ်တဖၣ်လီၤမၢ်ယီၤတနၤတဂၤခံဂၤ တနၤတဂၤခံဂၤန့ၣ် ဃုအဆၢတဘၣ်ဘၣ်တဲဝဲ. သနာ်က့ထံၣ်ဝဲတၢ်ခီၣ်လီၢ်တခါ တၢ်ခီၣ်လီၢ်တခါအံၤနီၤ မ့ၢ်ဝဲ မ့ၢ်ဘီၣ်သိၣ်ဧါ မ့ၢ်ပကတဲမး ခ့ယုၢ်ဧါဒုးထံၣ်ယၤတဘၣ်ဘၣ်တဲဝဲ. ခံန့ၣ် ဖိၣ်ဃဲဒီပုၢ်ဝဲၢ်မုၣ်ခံဂၤန့ၣ်ဒီး မိၤဆိန့ၣ်သ့ၣ်ညါဝဲလံနီၤ ကဘၣ်မ့ၢ်ဝဲခ့ယုၢ်ဝံနါစီၤပၤဒုလီၤနီၤ. ခံန့ၣ်နၤ ဖိၣ်ဃဲမုၣ်နီၤ နီၢ်ဆၢန့ၣ်တဲထီၣ်ဝဲဒ်လဲၣ်န့ၣ် ကဲ အဝဲအံၤနီၤ မၢစီၤပၤပျဲၢ်စီၤပၤဘီၣ်နီၤ လၢသုနာ်အီၣ်ဘူၣ်သ့ၣ်တဖၣ်န့ၣ်နီၤ မၢတဲအီၤဒ်လဲၣ်န့ၣ် တဲအီၤကဲ ကၢ်စီၤပၤဧၢ ပှၤအဲၣ်ဒိးထံၣ်နၤတဂၤနီၤ တဲအီၤဒ်န့ၣ်ကဲလီၤတဲဝဲ. သနာ်က့န့ၣ် စီၤပၤန့ၣ်အနီၢ်ကီၢ်န့ၣ် တမ့ၢ်ပှၤကညီဘၣ် မ့ၢ်ဝဲခ့ယုၢ်ဝံနါနီၤ. ပှၤဒူဖိတဝီသ့ၣ်တဖၣ်န့ၣ် ကနၣ်တၢ်တဂၤ တဂၤတဂၤ ပှၤဘၣ်ဒီးကမ့ၢ်နၤဖိဒိၣ်နတဲဒၣ်အံၤ လီၤတူၢ်လီၤဆီရၤမး စီၤပၤထီၣ်ကဲတဂၤအံၤတဲဝဲ. ပှၤအမါဒီးသံလီၤဆီနီၤ စီၤပၤကစၢ်ဒီးအမါပူၤကလဲၣ်ညါန့ၣ် သံဒီးလီၤဆီလီၤယ့ၢ်တဲဝဲ. တၢ်ဂ့ၢ်ဝဲန့ၣ်ယၤဧၢ ပှၤဒူဖိတဝီသ့ၣ်တဖၣ်လၢတၢၣ်ပီၣ်တၢၣ်ပီဝဲဒီးသုးခိၣ်သုးနၢ်အိၣ်တ့ၢ်သ့ၣ်တဖၣ်န့ၣ် ပူၤဂၤပူၤဂၤနီၤ လၢနာ်အီၣ်ဘူၣ်သ့ၣ်တဖၣ်န့ၣ်နီၤ တဲလံၣ်န့ၢ်အီၤ တဲဝဲန့ၣ်စီၤပၤန့ၣ် တမ့ၢ်ပှၤကညီဘၣ်နီၤ. လဲၤတဲလံၣ်န့ၢ်အီၤဟးထီၣ်ဝဲတၢ်ချၢန့ၣ် တဲအီၤလၢပှၤအဲၣ်ဒိးထံၣ်နၤတဂၤ တဲအီၤဒ်န့ၣ်တဲဝဲ. ခံန့ၣ်ဘျီဒီးသုးခိၣ်သုးနၢ်သ့ၣ်တဖၣ်န့ၣ်နီၤ ပှၤက့ၤတဲကျၢၤဘၣ်ဝဲခ့ယုၢ်လီၤ ခ့ယုၢ်န့ၣ် တပလီၢ်သးဘၣ်နီၤ. စးထီၣ်ဖဲန့ၣ် ဖိၣ်ဃဲဒီပုၢ်ဝဲၢ်လွံၢ်ဂၤန့ၣ်နီၤ ကတီၤသးလၢနူၢ်ထီပြးသးဃၢၤန့ၣ် ကတီၤသးဒီးနီၣ်ဂီၤတပိၢ် ပကတဲအထံအိၣ်ဖဲဝၣ်ကျုၢ်မီၤန့ၣ် ready လံနီၤ. ပှၤတကၠိဖိနၤဧၢ ဒိၣ်တၢ်ဂ့ၤသံဝါသံနၤဧၢ ပှၤအီၣ်ဘၣ်ဝဲတၢ်မၤသးဝံၣ်ဝံၣ်ဘဲဘဲဖဲနူၢ်ထီပြးသးပူၤနီၤ အီၣ်ဘၣ်ပှၤကညီညၣ်ဒ်န့ၣ် ပှၤဖံးညၣ်ဒုးဒိၣ်တၢ်ဂ့ၤန့ၣ်လီၢ်ဒံးနၤ. ဟဲထီၣ်ဝဲနၤတဘူးတယံၤဘၣ်ဘျီန့ၣ်နီၤ ဖိၣ်ဃဲဒီပုၢ်ဝဲၢ်ခံဂၤန့ၣ်နၤ ထုးထီၣ်ဝဲဒီးနီၣ်ဂီၤတပိၢ်အထံန့ၣ်တဲဝဲ လူၤဃီၤဝဲနီၣ်ဂီၤတပိၢ်ထံဝဲဝၣ်ကျုၢ်မီၤန့ၣ်နီၤ ဘၣ်ဝဲဒၣ်ဖဲတၢ်ပိာ်ခွါဖိခ့ယုၢ်တဒုန့ၣ်နၤ တဲတဂ့ၤနၤတဲဝဲ အဝဲကဲထီၣ်က့ၤလၢခ့ယုၢ်ဖးဒိၣ်တဒုတပြံဘၣ်နၤ ပှၤမၤကဲထီၣ်သးလၢပှၤကညီတန့ၢ်လၢၤဘၣ်နၤ ပှ့ၢ်တကၠိပှၤဒူဖိတဝီကလၢာ်ထီၣ်လံနၤဧၢ. စီၤပၤပျဲၢ်စီၤပၤဘီၣ်သ့ၣ်တဖၣ်န့ၣ် အိၣ်ခိးတၢ်သ့ၣ်တဖၣ်န့ၣ် ကိးပူၤအီၤမးယ့ၢ်လီၤ အ့ဟ့နၤ တၢ်အံၤလၢဃၢၤဝဲစီၤပၤဒီးအဖိဒီးကသံဝဲသု တၢ်အံၤတမ့ၢ်ပှၤကညီအမၤတဂၤအံၤတၢ်ခ့ယုၢ်ဝံနါဧဲနၤ. ပှၤတကၠိနၤဧၢ နီၢ်ဆၢဒီးပုၢ်န့ၣ် ခးဒီးပျၢ်ကွံာ်ဒီးဘီနၤဧၢ မိၤဆိခံဂၤန့ၣ် ခးဒီးပျၢ်ယံၤလီၤနၤ. တ့ထီၣ်ဝဲပှၤဒူဖိတဝီဒ်လဲၣ်နၤ ခးကွံာ်နၤ ပှၤလၢခးကွံာ်လီၤနၤ ပှၤနီၢ်ဒူၣ်နီၢ်ထီယါန့ၣ် တဘူးဘူးတယံၤယံၤ ပှၤကွံာ်ဒီးဘီနၤဧၢ နီၢ်ဘၣ်နီၢ်နီၢ်ဒုး ပှၤတ့ထီၣ်ဝဲညၣ်စှၤသ့ၣ်တဖၣ်န့ၣ် တကျၢၤကျၢၤကျၢၤ ပှၤကွံာ်တစှၤတကထၢတဲဝဲ. ပှၤနၤခးယၤခးနၤကွံာ်ယၤကွံာ်တဖျၢၣ်လီၤန့ၣ်နီၤ ခ့ယုၢ်ဝံနါတဒုန့ၣ် သံဝဲန့ၣ်လီၤ. ခ့ယုၢ်ဝံနါတုၤလၢသံလီၤန့ၣ်နၤ ကွၢ်လီၤဒ်ကစၢ်ဧၢ တၢ်တပြံတဒုလီၤနီၤ ခံမဲာ်အိၣ်လိာ်နၤဧၢတဲဝဲ. ခံန့ၣ်လီၤန့ၣ်နၤ နီၢ်ဆၢန့ၣ်တဲထီၣ်ဒ်လဲၣ် အံၤအဝဲအံၤနီၤ စးထီၣ်ဖဲအဝဲထံၣ်ဘၣ်ဝဲစီၤပၤဖိမုၣ်နီၤ ကအဲၣ်ဘၣ်ဝဲစီၤပၤဖိမုၣ် ကဒုးတ့ဒုးဖျီသးဒီးစီၤပၤဖိမုၣ်အဆၢကတီၢ်န့ၣ်နီၤ ဝ့ၤကံၣ်တိၤလီၤဝဲအမဲာ်လီၤ. အံၤ ဝ့ၤကံၣ်တိၤလီၤဝဲအမဲာ်လီၤန့ၣ်နီၤ အံၤနကွၢ်ဒ်အမဲာ်တအိၣ်ဘၣ်န့ၣ်ဧါ တၢ်ဒ်အမဲာ်တိၤလံတဲဝဲ. ပှၤဒူဖိတဝီဖဲ စီၤပၤနူၢ်ထီပြးသး စီၤပၤပျဲၢ်ဘီၣ်လၢဃုာ်ဒီးဒိၣ်ဆံးပြံသွါ ကွၢ်ဒ်န့ၣ် ကိးပူၤအီၤမးတဂၤ တဂၤတဂၤနီၤ တဂၤမးတဲတၢ်တဘၣ်နီတမံၤလၢၤဘၣ်နီၤ. စးထီၣ်ဖဲန့ၣ် ခ့ယုၢ်ဝံနါဒုန့ၣ်နီၤ ပှၤဒီပြံဒီပြါအီၤလီၤန့ၣ် ပှၤကုၢ်လၢာ်ထီၣ်က့ၤအီၤန့ၣ်လီၤ. တုၤလၢပှၤဒီပြံဒီပြါ ပှၤကုၢ်လၢာ်က့ၤအီၤလီၤဒီးနီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤကဃုထီၣ်ထုးထီၣ်စီၤပၤဖဲန့ၣ် တအိၣ်နီတဂၤဘၣ်နီၤ. ပှၤဃုထုးထီၣ်စီၤပၤဖဲတအိၣ်နီတဂၤလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဖိၣ်ဃဲဒီပုၢ်ဝဲၢ်လၢအဒိၣ်တဂၤန့ၣ်နီၤ ကဘၣ်ထီၣ်က့ၤဝဲစီၤပၤန့ၣ်လီၤ. ဖိၣ်ဃဲဒီပုၢ်ဝဲၢ်လၢအဒိၣ်တဂၤန့ၣ် က့ၤထီၣ်က့ၤဝဲစီၤပၤပၢထံအီၣ်ကီၢ်လီၤန့ၣ်နီၤ က့ၤကိးက့ၤဝဲဒၣ်အပှၤဒူဖိတဝီဖိတဲဝဲဒၣ်လၢ အိၣ်တ့ၢ်ဝဲတဝီပှၢ်ပူၤသ့ၣ်တဖၣ်န့ၣ်နီၤ ဟးက့ၤအိၣ်က့ၤဖဲနူၢ်ထီပြးသးပူၤန့ၣ်တဲဝဲ အိၣ်က့ၤဝဲမုာ်ခုၣ်ခုၣ်နီၤ ဘၣ်ဃးလၢတၢ်ဒီပုၢ်ဝဲၢ်မုၣ်ခံဂၤန့ၣ်နီၤ ကဘၣ်ကဲထီၣ်က့ၤဝဲစီၤပၤအစုဒုၣ်စုတီၤနီၤ ဘၣ်ဃးလၢတၢ်ဒုးတၢ်ယၤ ဘၣ်ဃးလၢထံကၠိကွၢ်ကၠိတၢ်ဖျါမ့ၢ်နီၤ နီၢ်ဆၢန့ၣ်တဲဝဲ မ့ၢ်ပှၤကညီတဂၤလၢတၢ်လၢ်အိၣ်ဖျဲၣ်လီၤနီၤ သ့ၣ်ညါဆိပာ်စၢၤတၢ်တဲဝဲနီၤ. စးထီၣ်ဖဲန့ၣ်နီၤ ခူပူၤဝ့ၢ်ဖိမ့ၢ်ဂ့ၤ တဝီဘိတဝီယံၤမ့ၢ်ဂ့ၤနီၤ စးထီၣ်ဖဲဖိၣ်ဃဲဝဲလဲၣ်နီၤ မိၤဆိဒီပုၢ်ဝဲၢ်ခံဂၤကဲထီၣ်စီၤပၤန့ၣ်တဲဝဲ ပှၤထံကီၢ်သ့ၣ်တဖၣ်န့ၣ် ပှၤသူအီၣ်တၢ်ဖျါအီၣ်တၢ်န့ၣ်နီၤ ဘၣ်ဆၢဘၣ်ကတီၢ်တဲဝဲ တၢ်ဖံးတၢ်မၤလဲၤထီၣ်လဲၤထီ ခံမံၤတမံၤဒီးန့ၣ်နီၤ စီၤပၤအဒိၣ်အဆံးမ့ၢ်ဂ့ၤနီၤ ရ့လိာ်သးလၢတၢ်သူဖျၢၣ်ဃီဖျၢၣ်ဃီ အိၣ်ဒီးတၢ်တိစၢၤမၤစၢၤလိာ်သးနီၤ ထံကီၢ်လဲၤထီၣ်လဲၤထီတဲဝဲ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ အိၣ်ပှဲၤမးဒီးတၢ်မုာ်တၢ်ခုၣ်န့ၣ်လီၤ. Okay ဒီပုၢ်ဒီဝဲၢ်နီၤ ဘၣ်ဃးလၢဖိၣ်ဃဲဒီပုၢ်ဝဲၢ်မုၣ်ခံဂၤဒီး ဘီအဝဲခ့ယုၢ်ဝံနါအံၤနီၤ ပ ပှၤသးပှၢ်တဂၤဒီး ဆၢထၢၣ်န့ၢ်ယၤတုၤဒၣ်ဖဲလီၤနီၤ. လီၤတူၢ်လီၤဆီတအိၣ်နီတမံၤဘၣ်နီၤ. တနံၤညါအံၤ တဲဒၣ်မ့ၢ်လီၤတူၢ်လီၤတဲာ်လဲၤသးမ့ၢ်ဘျ့တစီဘၣ်န့ၣ်နီၤ ဃ့ဝံသးစူၤပှၤဒိကနၣ်တၢ်ဖိခဲလၢာ်နီၤ. မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီၣ်ဘၣ်နီၤ. မ်သုကမၤန့ၢ်အီၣ်က့ၤ ပူၤဒုၣ်ပူၤဒါနီၤ. မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. တၢ်ဘျုး.